ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, ဒီးတၢ်တဲတၢ်လၢပျၢၤတယုၢ်န့ၣ် မ့ၢ်ဝဲဒၣ်လၢမိၤဆိဖးဒိၣ်ဒီးတၢ်အူတၢ်ပီ ဘၣ်ဃးလၢမိၤဆိဖးဒိၣ်ဒီးတၢ်အူတၢ်ပီအဂ့ၢ်အကျိၤဒုးကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်ဒုးပတတဲထီလၢၤဘၣ်နီၤ, ဒီးအဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိမိၢ်ပၢ်ပုၢ်ဝဲၢ်နီၤ, လၢအကနၣ်တၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤတ့ၢ်လံယၤသ့ၣ်တဖၣ်, ဒီးတကးဒံးဘၣ်ဒီး ပှၤလၢမ့ၢ်တ subscribe ဘၣ်ဒံးဘၣ်သ့ၣ်တဖၣ် ဝံသးစူၤဟ့ၣ်ဂံၢ်ဟ့ၣ်ဘါလၢ subscribe နီၤ, တကးဒံးဘၣ် သုတံၤဖိသုသကိးဖိလၢကနၣ်တၢ်တဲတၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆၢဒုးကနၣ်ဘၣ်ဆူသုတံၤဖိသုသကိးဖိသ့န့ၣ်လီၤ. ဒီးအဃိန့ၣ်ဒုး ပတတဲထီလၢၤဘၣ်နီၤ, ကလဲၤဝဲဒၣ်လၢမိၤဆိဖးဒိၣ်ဒီးတၢ်အူတၢ်ပီအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီနီၤ, ဒီးတၢ်ဂ့ၢ်တၢ်ကျိၤခါကဲဝဲဒၣ်တၢ်နီၢ်ကီၢ်လီၤနီၤ, ကဲဝဲဒၣ်လၢယဖုသ့ၣ်တဖၣ် ယဖုအစိၤနီၤ, ယဖံယဖုသ့ၣ်တဖၣ်န့ၣ်အစိၤန့ၣ်, ဒီးတဲဝဲဒၣ်ဖဲန့ၣ်န့ၣ်နီၤ, လၢသဝီတဖျၢၣ်အပူၤနီၤ, သဝီတဖျၢၣ်န့ၣ်န့ၣ် မ့ၢ်ဘၣ်တဲန့ၣ် ဟံၣ်ခိၣ်ကိးဝဲဒၣ်ဖျၢၣ် 30 နီၤ, ဒီးတကးဒံးဘၣ်သဝီတဖျၢၣ်န့ၣ်အပူၤ ဖဲသဝီတဖျၢၣ်န့ၣ်အကပၤန့ၣ်နီၤ, ဖဲနမ့ၢ်လဲၤဘၣ်ဝဲဒၣ်ဖဲ 1 မံးနံး 2 မံးနံး 3 မံးနံး 5 မံးနံး ကျဲဘၢၣ်စၢၤဖဲန့ၣ်, သဝီတဖျၢၣ်န့ၣ်အကပၤန့ၣ် ပှၤအိၣ်ဒီးမိၤဆိတဂၤနီၤ, မိၤဆိဖါတံၢ်မိၤဆိတဂၤန့ၣ် ဘၣ်တၢ်ကိးဝဲဒၣ်မံၤလၢတံခိၣ်ဖၢ တံခိၣ်ဖၢနီၤ, တၢ်လၢတံခိၣ်ဖၢတဂၤန့ၣ် ပှၤအဝဲန့ၣ်ဒုးမ့ၢ်မိၤဆိနီၢ်ကီၢ်တဂၤလီၤနီၤ, ဟးဃုခးအီၣ်ဃးအီၣ်ဒၣ်န့ၣ်ဒုး ပှၤမ့ၢ်ဘၣ်တဲန့ၣ် အဝဲလုၢ်အီၣ်သးသမူလၢဃုအီၣ်ဃးအီၣ်ဒၣ် ဟးဃုခးအီၣ်ဆၣ်ဖိကီၢ်ဖိသ့ၣ်တဖၣ်ဒီး မ့ၢ်ဘၣ်တဲန့ၣ်နီၤ, အကစၢ်န့ၣ်ဘုၣ်အီၣ်ဆါအီၣ်ကီးဒ်သိးထိးဖိဆီဖိ ဒီးကျီၢ်ပနၢ်န့ၣ် အိၣ်ကီးဒီးသၢဒုလွံၢ်ဒုနီၤ, ဒီးပနၢ်မိၢ်ဖိအိၣ်ကီးဒီးဒုခံဒုနီၤ, ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ တၢ်လၢမိၤဆိဖးဒိၣ်ဝဲဒၣ် တံခိၣ်ဖၢတဂၤန့ၣ် အဝဲန့ၣ်အိၣ်ဒီးဟံၣ်ဖိဃီဖိက့နီၤ, အိၣ်ဝဲဒၣ်ဒီးအမါတဂၤနီၤ, မ့ၢ်ဘၣ်တဲအဖိန့ၣ် တအိၣ်နီတဂၤဒံးဘၣ် ဖဲန့ၣ်ဆၢကတီၢ်န့ၣ်, ဒီးတၢ်လၢတံခိၣ်ဖၢတဂၤန့ၣ် အဝဲန့ၣ် ကအိၣ်ဝဲဒၣ်လၢနံၣ် 40 ဘျဲၣ်ဃၣ်ဃၣ်လံနီၤ, ဒီးအဖိန့ၣ်တအိၣ်ဒံးဘၣ် အမါန့ၣ်နီၤ, မ့ၢ်ဘၣ်တဲအမါနာ်က့န့ၣ် ဒၢထီၣ်ဝဲတန့ၢ်ယဘၣ်နၤ, ဒီးဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲလၢတံခိၣ်ဖၢတဂၤန့ၣ် ထီဘိန့ၣ် အဝဲမ့ၢ်လဲၤဃုအီၣ်ဃးအီၣ်ဒၣ် ဃုခးအီၣ်ဆၣ်ဖိကီၢ်ဖိ ဃုခးအီၣ်တၢ်မံၤလၢ်သ့ၣ်တဖၣ်န့ၣ်နီၤ, အဝဲန့ၣ်ဟးတဘျီန့ၣ် တ့တၢ်ဒီနွံတဲဝဲဒၣ်, မ့ၢ်တ့တၢ်ဒီနွံဘၣ်နာ်က့န့ၣ် စှၤကတၢၢ်န့ၣ် 2 သီဒီး 3 သီန့ၣ် ဟးန့ၣ် တ့တၢ်လီၤနီၤ. ဒီးအဝဲဟးဘျီန့ၣ် ဒ်သိးခးန့ၢ်ဆၣ်ဖိကီၢ်ဖိမ့ၢ်ဂ့ၤ, ထိးမံၤမ့ၢ်ဂ့ၤ, ထိးတံၢ်မ့ၢ်ဂ့ၤ, တၤဟိမ့ၢ်ဂ့ၤ, တၤဃီၤမ့ၢ်ဂ့ၤ, လံၣ်ဘီမ့ၢ်ဂ့ၤ, ဆီထိၣ်ဂ့ၤဆီမံၤသ့ၣ်တဖၣ်မ့ၢ်ဂ့ၤနီၤ, အဝဲန့ၣ်ကၢ်ဃ့လိဃ့ဃာ်ဝဲဝံၤမးဘျီန့ၣ် ဟဲက့ၤကၠီဝဲနီၤ. ဒီးမ့ၢ်တုၤလၢအမ့ၢ်ဟဲက့ၤဘျီန့ၣ်ယါ တဲဝဲဒၣ်, အဝဲန့ၣ်ဟဲက့ၤတုၤလၢဖဲအဟံၣ်န့ၣ်နီၤ, ဒီးမ့ၢ်ကဘၣ်လဲၤဆါက့ၤဒ်သိး အဆၣ်ဖိကီၢ်ဖိအတၢ်ညၣ်ဃ့သ့ၣ်တဖၣ်န့ၣ် အဝဲကဘၣ်လဲၤဃီၤလၢသဝီန့ၣ် တ့တၢ် ဒ်သိးမံးနံး 10, 15 မံးနံး ကအိၣ်ညါကန့ၣ်ညါနီၤက့နီၤ. တၢ်အဝဲန့ၣ်တအိၣ်တီတီဒီးလၢသဝီခၢၣ်သးသဝီပူၤယံၢ်ဘၣ်နီၤ, အိၣ်လၢသဝီဃၢၤနီၤ တဲဝဲဒၣ်ဖဲန့ၣ်. ဒီးမ့မ့ၢ်လၢဆီအိၣ်အိၣ်သ့ၣ်တဖၣ်န့ၣ် ဒ်ဆီအိၣ်နနၢ်ဟူလီၤ. ဒီးထိၣ်ကိးဆီကိးန့ၣ်နီၤ နနၢ်ဟူလီၤ တဲဝဲဒၣ် တမ့ၢ်ညါလၢ ကၠီၤစုယံၤဒိၣ်ဒိၣ်ယံၢ်ဘၣ်နီၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢတံၤခိၣ်ဖၢၣ်န့ၣ်နီၤ, အဝဲန့ၣ်ဘၣ်တနံၤန့ၣ် အဝဲလဲၤလၢပှၢ်ပူၤဟဲက့ၤဘျီန့ၣ် ဟဲက့ၤကၠီဒီးတၢ်ညၣ်ဃ့သ့ၣ်တဖၣ်ဒီဒူၣ်ဒီး မ့ၢ်ဘၣ်တဲနၤမါတဲဟီ ဖုပှၢ်ဧၢနီၤ, ပကပာ်ဃာ်အီၣ်ကီးတနီၤနီၤ, ပကအီၣ်ကီးနီၤ. အဃိန့ၣ်ဒုးဒီး မါနာ်က့အဲၣ်ဒိးအီၣ်ဘၣ်သးလၢတၢ်ညၣ်ကၢ်ဃ့ အဃိန့ၣ်ဒုး မါပာ်တ့ၢ်န့ၢ်ကီး အမုၢ်ပှၢ်တနီၤနီၤ. ဒီးဖဲန့ၣ်ဘျီဒီးတံၤခိၣ်ဖၢၣ်တဲဒီး ယမါ ကွၢ်လၢနအဲၣ်ဒိးအီၣ်ယၤ, ကွၢ်လၢနအဲၣ်ဒိးဟံးအီၣ်န့ၣ် နအဲၣ်ဒိးဟံးအီၣ်လၢ အဝဲ ထိၣ်ဂ့ၤမံၤဂ့ၤဃ့ဧါ, ဆီမံၤညၣ်ဃ့ဧါ, ကွၢ်နကဟံးအီၣ်န့ၣ်နီၤ. လၢအမါန့ၣ်ဒုးကွၢ်ဝဲဒၣ် အဝၤတဂၤနာ်က့နီၤ, လဲၤလၢခိခိၣ်ပှၢ်ပူၤဒီး မ့ၢ်ဘၣ်တဲတီတီန့ၣ် လဲၤလၢပှၢ်ပူၤန့ၣ်နီၤ, လီၤဘှံးလီၤတီၤအံၤနီၤ. ဒီးတကးဒံးဘၣ်ဒီး မၤတၢ်န့ၢ်ယါဒီး တအဲၣ်ဒိးအီၣ်ယံၢ်ဘၣ်, တဘျီန့ၣ် အတဲအဝၤန့ၣ် ဝၤဧၢနီၤ, လဲၤဆါအီၣ် တဲဝဲဒၣ်, လဲၤဆါအီၣ်တကးဘၣ်န့ၣ် လဲၤခီလဲအီၣ်ဒီး ဘုဘ့ၣ်ဟုသးန့ၣ် မ့တမ့ၢ်ဘၣ်န့ၣ်, ဒီးအဝၤတဲအီၤဒီး မုၢ်ပှၢ်ဧၢ မ့ၢ်ကန့ၣ်န့ၣ် ခဲမုၢ်ဆ့ၣ်မးန့ၣ် ယကလဲၤဃုခးအီၣ်ယက့ၤနၤတၢ်လၢအသီနီၤ. ဒီးဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢတံၤခိၣ်ဖၢၣ်န့ၣ် အဝံထီၣ်ဒီးတၢ်ညၣ်ဃ့နီၤ, ဒီးထိးမံၤညၣ်ဃ့သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် အဝဲလဲၤဝၢ်ဃီၤဆူသဝီပူၤဘျီန့ၣ်နီၤ, လဲၤဆါဝဲနီၤ, လဲၤခီလဲအီၣ်ဒ်သိး လဲၤခီလဲအီၣ်ဒီး ကၢ်တကၢ်သ့ၣ်မ့ၢ်ဂ့ၤ ထီတညဲးသ့ၣ်တဖၣ်မ့ၢ်ဂ့ၤ, ခီလဲအီၣ်ဒီးဘုဘ့ၣ်ဟုသးနီၤ, ပှၤတနီၤနီၤန့ၣ်ဒုးဟးလၢပှၢ်ပူၤဒၣ်, ဒ်သိးတမ့ၢ်မိၤဆိဘၣ်အဃိန့ၣ် ဟးဃုအီၣ်ဃးတၢ်နာ်က့နီၤ, အဝဲတထံၣ်အီၣ်ဆၣ်ဖိကီၢ်ဖိယ့ၢ်ဘၣ်နီၤ, မ့ၢ်ထံၣ်ဆၣ်ဖိကီၢ်ဖိဒီးခးဝဲတန့ၢ်ယ့ၢ်ဘၣ်နီၤ. မ့ၢ်ဘၣ်တဲလၢတံၤခိၣ်ဖၢတၢ်န့ၣ် အဝဲမ့ၢ်လဲၤဃီၤလၢသဝီပူၤန့ၣ်နီၤ, ပှၤဒူဖိသဝီဖိဟဲရိၣ်ဖှိၣ်အဝးအဂီၤကျီၢ်နီၤ ပှၤတဲဝဲဒၣ်. ဖဲန့ၣ်ဘျီန့ၣ် ပှၤအါဒံအါဂ့ၤန့ၣ်တဲ မိၤဆိဧၢ, ပှၤကိးလၢတံၤခိၣ်ဖၢ တံၤခိၣ်ဖၢ, နကမၤလၢစ့မ့ၢ် နကမၤလၢဘုဘ့ၣ်ဟုသးမ့ၢ် နကမၤလၢမတၤလဲၣ် တံၤခိၣ်ဖၢတဲဒၣ် အိၣ်ခိး ပကရှဲဆိတဂၤတဂၤနီၤ, ပကမၤဆိတဂၤတဂၤနီၤ, ပှၤညီအါဂၤယါဟီဒီး မ့ၢ်ဘၣ်တဲန့ၣ် ကနၣ်သုဒ်သိးတၢ်သီၣ်ဝံသီၣ်ဝါအါတလၢအဃိန့ၣ် ကနၣ်ယၤတဘၣ်ယဘၣ်နီၤ, အဃိန့ၣ် ပကမၤဆိတဂၤတဂၤ. ဖျီန့ၣ်နီၤ မ့ၢ်ဘၣ်တဲတံၤခိၣ်ဖၢန့ၣ်တဲဝဲဒၣ် အံၤ ဒိၣ်ဖုပှၢ် နဲမး, နကဟံးမနုၤလီၤ, နခီလဲအီၤဒီးမနုၤလီၤ. ဒီးမနုၤဂၤတဲဝဲဒၣ် ဒိၣ်ဖုဧၢ, နမ့ၢ်မၤလၢစ့ဒီး ကဟ့ၣ်နၤလၢစ့လီၤနီၤ, ဒီးတံၤခိၣ်ဖၢတဲ နမ့ၢ်ဟ့ၣ်ပှၤလၢစ့ဒီး ပကမၤလၢစ့တနီၤက့နီၤ. ဒီးပှၤဟ့ၣ်လီၤကီ 10-20နီၤ, ဖဲန့ၣ် တၢ် 10-20န့ၣ် ပှၤတဲဝဲဒၣ်ဖဲန့ၣ် ကိၤနာ်က့ နပှ့ၤအီၣ်ပှ့ၤအီၣ်ဒၣ်န့ၣ် န့ၢ်ဒီဒူၣ်ဒံးနီၤ. အီၣ်ကးကးလီၤ, နအိၣ်လီၤဒီမိၢ်ဝၤခံဂၤန့ၣ် နစ့မိၢ် 20-30န့ၣ် နလဲၤပှ့ၤအီၣ်ဒၣ်တဘျီန့ၣ် နီတူၢ်လၢတသီခံသီညါက့နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲတံၤခိၣ်ဖၢန့ၣ်ဒုး ဆါဝဲဒၣ်န့ၣ် ဒ်သိးတၢ်ညါဃ့ဧါ, ဆါလီၤတနီၤနီၤန့ၣ် အဝဲန့ၣ် ခီလဲဝဲဒၣ်ထီတညဲး မ့ၢ်ဝဲဒၣ်ခီလဲဝဲဒၣ်ဒီး အဝဲကၢ်တကၢ်တပီၢ်ဂၤန့ၣ်မး, ပှၤခီလဲနီၤ, တနီၤဒုးပှၤမၤန့ၢ်ကီးဒီး ဘုဘ့ၣ်ဟုသး, ဘုသးတတလီၤဧါ ခံတလီၤဧါ ဘုသးလွံၢ်တလီၤဧါ ယဲၢ်တလီၤဧါ ပှၤခီလဲန့ၢ်အီၤန့ၣ် ဘျီန့ၣ်နီၤ မ့ၢ်ဘၣ်တဲလၢတံၤခိၣ်ဖၢန့ၣ် မၤအီၣ်ဒၣ်တၢ်ယါန့ၣ် တနံၤဘၣ်တနံၤ လုၢ်အီၣ်သးသမူကန့ၣ်လီၤနီၤ. မ့မ့ၢ်လၢအမါန့ၣ်နီၤ အိၣ်လၢဟံၣ်န့ၣ် ခိးကွၢ်ဝဲဒၣ်ဒီးအထိၣ်ဖိဆီဖိ အထိၣ်ဖိထိးဖိသ့ၣ်တဖၣ်နီၤ. ဒီးတကးဒံးဘၣ်န့ၣ်နီၤ ကွၢ်ဟုၣ်ဒီးအကျီၢ်ဒီး အပနၢ်အိၣ်ကီးလွံၢ်ဒုယဲၢ်ဒုယါန့ၣ်, မ့မ့ၢ်လၢတံၤခိၣ်ဖၢန့ၣ် အဝဲန့ၣ်ခိးတူၢ်ဆါသးလၢဟးဃုခးတၢ်န့ၣ်လီၤ. ဒီးဖဲသဝီတဖျၢၣ်န့ၣ်အပူၤနာ်က့ တဲဝဲဒၣ် ဖုသးပှၢ်တဂၤနၤဧၢ, ဖုသးပှၢ်တဂၤန့ၣ်ဒုး တမ့ၢ်လၢအသးပှၢ်ဒိၣ်ဒိၣ်ယဲၢ်ဘၣ်နၤ, ဖုတဂၤန့ၣ် ကအိၣ်ဝဲဒၣ်ဖဲပှၤနံၣ် 60 ယါန့ၣ်နီၤ. ဖုဖဲန့ၣ်တဂၤနၤဧၢ, ပှၤကိးဝဲဒၣ်ဖုတဂၤန့ၣ် အမံၤလၢဖုဒ့ၣ်ဘီ, ဖုဒ့ၣ်ဘီနီၤ. တၢ်လၢဖုဒ့ၣ်ဘီတဂၤန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၤ အဝဲန့ၣ်ထီဘိန့ၣ်နီၤ မ့ၢ်ထံၣ်ဘျီလၢတံၤခိၣ်ဖၢဟဲဆါအီၣ်ဝဲဒၣ် မ့ၢ်ဘၣ်တဲ ဒ်သိးဆၣ်ဖိကီၢ်ဖိတၢ်မံၤလၢအဃ့န့ၣ်နီၤ အဝဲန့ၣ်အဲၣ်ဒိးအီၣ်ယဲၢ်လီၤ. ဒီးဖဲတၢ်တနံၤလၢတံၤခိၣ်ဖၢလဲၤဆါတၢ်တနံၤန့ၣ် ဝံၤလီၢ်ခံန့ၣ်နီၤ, ဖုဒ့ၣ်ဘီန့ၣ် အဝဲန့ၣ်လဲၤဆူပှၤဒၢးတဖျၢၣ်နီၤ. အလဲၤဝဲဒၣ်ဆူဒၢးတဖျၢၣ်န့ၣ် ပှၤကိးမိၢ်ကိးပၢ်ဝဲဒၣ်လၢကၠီၤလူၤန့ၢ်မိၢ် ကၠီၤလူၤန့ၢ်ပၢ်နီၤ. ဒီးအဝဲလဲၤဝဲဒၣ်လၢကၠီၤလူၤန့ၢ်မိၢ် ကၠီၤလူၤန့ၢ်ပၢ်ဟံၣ်ဘျီန့ၣ် ဖုဒ့ၣ်ဘီန့ၣ် လဲၤဃ့အီၣ်ဝဲဒၣ်လံၣ်ဘီတဒုတဲဝဲဒၣ်. ဖဲန့ၣ်ကၠီၤလူၤန့ၢ်မိၢ် ကၠီၤလူၤန့ၢ်ပၢ်နာ်က့ ဒီးမိၢ်ဝၤခံဂၤနီၤ, အမ့ၢ်ဘၣ်တဲ အဝဲအပှ့ၤအီၣ်ဝဲဒၣ်တံၤခိၣ်ဖၢအလံၣ်ဘီန့ၣ် န့ၣ်အိၣ်တဒု, ဒီးပှ့ၤဝဲဒၣ်ဒီးထိးမံၤညၣ်ဃ့တလိၣ်ခံလိၣ်နီၤ. ဒီးပှ့ၤဒီးထိးမံၤညၣ်ဃ့တလိၣ်ခံလိၣ်ဒီး အဝဲလံၣ်ဘီတဒုဒီး ခီလဲအီၣ်ဝဲဒၣ်ဒီး မ့ၢ်ဘၣ်တဲခီလဲဝဲဒၣ်ဟုသးယါန့ၣ်မး, တတလီၤခံတလီၤယါန့ၣ်, မ့မ့ၢ်လၢတဲဝဲဒၣ်ဖုဒ့ၣ်ဘီဒီး အဝဲလဲၤဖဲန့ၣ်ဘျီန့ၣ် လဲၤဃ့ဝဲဒၣ်လၢကၠီၤလူၤန့ၢ်မိၢ် ကၠီၤလူၤန့ၢ်ပၢ်အိၣ်န့ၣ် တဲဝဲဒၣ် ဖိဒိၣ်မုၣ်ဖိဒိၣ်ခွါသ့ၣ်နီၤ, အဝဲဖုအဲၣ်ဒိးအီၣ်ဘၣ်သးလၢလံၣ်ဘီညၣ်ကသူတကပၤအံၤနီၤ, အဃိန့ၣ် ဖဲမဟါကန့ၣ်မ့ၢ် နလဲၤတဂၤဃီဝဲဒၣ်လၢပှၤကိးလၢတံၤခိၣ်ဖၢၣ်တဂၤန့ၣ်အဟဲဆါဝဲဒၣ်လံၣ်ဘီန့ၣ်နီၤ, မ့ၢ်နတပှ့ၤအီၤဘၣ်နီတဒုယါနီၤ. ကၠီၤလူၤန့ၢ်မိၢ်ဒုးကွၢ်လီၤဝၤမဲာ်တဲဝဲဒၣ်ဒီး ဖိပၢ်နကမၤအံၤလီၤ, နလံၣ်ဘီတဒုဒီး ဖုဒ့ၣ်ဘီတဂၤဒီး ဟဲဃ့အီၣ်ကီးဒၣ်နီၢ်ခဲနီၢ်ခီၣ်ဒီး ပှၤကၠီၤလူၤန့ၢ်ပၢ်ဒုးတဲဝဲဒၣ် မုၢ်ပှၢ်ဒီး ပလံၣ်ဘီတဒုကီးလီၤတၢ်အံၤ, မ့ၢ်ဒၣ်ဒီး လၢဖုဒ့ၣ်ဘီန့ၣ် မ့ၢ်ဟ့ၣ်လီၤအီၣ်လၢထိးမံၤညၣ်ဃ့တလိၣ်မး, လံၣ်ဘီတဒုဒီး ဝဲပအဲၣ်ဒိးအီၣ်က့နီၤ, ပခးတန့ၢ်ဘၣ်ဒီး ပလဲၤခီလဲအီၣ်န့ၣ်ဒီး ပခီလဲအီၣ်ဒီး မ့ၢ်ဘၣ်တဲန့ၣ်နီၤ, ဒီးပဘုသးတတလီညါက့နီၤ, ပဘုသးဃိးဘ့ၣ်ညါနီၤ, အဃိန့ၣ်ဒီး ဖဲလီၤန့ၣ် ဖုဒ့ၣ်ဘီတဲဝဲဒၣ်နီၤ, အါ တၢ်လံၤဖိသ့ၣ် ဖိဒိၣ်မုၣ်ဖိဒိၣ်ခွါသ့ၣ်နီၤ, မ့တမ့ၢ်ဟီဒုဒီး ဖုကဟ့ၣ်ကနၤ အဝဲ ဖုသးဃိးဘ့ၣ်န့ၣ် တတလီန့ၣ်ဒီး ဖုကဟ့ၣ်နၤ ဖုဘုသးဃိးဘ့ၣ်ဒီး ခီလဲအီၣ်ဒီးလံၣ်ဘီတဒုန့ၣ်နီၤ. ပှၤကၠီၤလူၤန့ၢ်ပၢ်ဒုး အဝဲကွၢ်ဂၤမါမဲာ်တဲ မုၢ်ပှၢ်ဝဲနာ်က့ ပအဲၣ်ဒိးအီၣ်ယံၤကီးလီၤဒီး ဒီးလံၣ်ဘီမ့ၢ်ဘၣ်န့ၣ် တဲဘၣ်ဖုန့ၣ် တဲအီၤလၢ ခဲမုၢ်ဆ့ၣ်ကၢမး ခဲမုၢ်ဆ့ၣ်ကၢဧါ ခဲတဆ့ၣ်ကၢဧါ တခီခံခီမးန့ၣ် တမ့ၢ်လၢတံၤခိၣ်ဖၢၣ်န့ၣ် မ့ၢ်ဟဲဆါဒီးတၢ် မ့ၢ်ဟဲဆါဒီးလံၣ်ဘီတဘျီန့ၣ် ပကဟံးန့ၢ်အီၤ တလိၣ်ဘၣ်ဟ့ၣ်ပှၤဘုဘ့ၣ်ဟုသးဘၣ်. ဖဲန့ၣ်ဘျီဒီး မ့ၢ်ဘၣ်တဲကၠီၤလူၤန့ၢ်မိၢ်နၤကနၣ်တၢ်လၢဒီးအနၢ်လိၤဒီးက့နီၤ, လဲၤတဲဘၣ်ဖုဒ့ၣ်ဘီန့ၣ် တဲဖုဧၢ ဒီးတမ့ၢ်ဘၣ် လံၣ်ဘီဒုးအိၣ်တဒုလီၤ ဘၣ်ဆၣ်နာ်က့ဒီး ယဖိပၢ်တဲဝဲဒၣ်လၢ ကဖီဝဲတဟါညါအံၤက့လီၤ. အဃိန့ၣ်န့ၣ် မ့ၢ်နကဟံးအီၣ်လၢထိးမံၤညၣ်ဃ့တလိၣ်ခံလိၣ်ဧါနီၤ. ဖဲလီၤန့ၣ် ဖုဒ့ၣ်ဘီတဂၤဒုးန့ၣ်နီၤ, အဝဲန့ၣ်ဒုးပှၤမဲာ်သၣ်န့ၣ်နီၤ, ဒ်သိးတမုာ်လၢၤဘၣ်နီၤ, မဲာ်သၣ်န့ၣ် မွဲထီၣ်ဒၣ်တဘျီဃီဘျီန့ၣ်နီၤ, ကၠီၤလူၤန့ၢ်မိၢ်န့ၣ်တဲအီၤ, ဖုဧၢ မ့တမ့ၢ်အဃိန့ၣ် ခဲမုၢ်ဆ့ၣ်ကီးတသီခံသီမးန့ၣ် ဘၣ်ဃးလၢတံၤခိၣ်ဖၢၣ်န့ၣ် ထီဘိန့ၣ် သၢသီတဘျီ လွံၢ်သီတဘျီ မ့တမ့ၢ်န့ၣ် ယဲၢ်သီတဘျီန့ၣ် ထီဘိန့ၣ် အဝဲဒၣ်န့ၣ်နီၤ, ဟဲဆါဝဲဒၣ်တၢ်ဖံးတၢ်ညၣ်ဃ့သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တုၤမ့ၢ်လၢနမ့ၢ် အဝဲဒၣ်ကၠီၤလူ အဝဲတံၤခိၣ်ဖၢၣ်န့ၣ်နီၤ မ့ၢ်ဟဲဆါဒီးဝဲဒၣ်လီၢ်ခံတဘျီတခီန့ၣ်န့ၣ် ယကလဲၤဟံးန့ၢ်နၤ ယကလဲၤခီလဲန့ၢ်ဒၣ်ဝဲနၤလၢယဘုဘ့ၣ်ဟုသးဒၣ်ဝဲ, တဘၣ်နီတမံၤဘၣ် တဘၣ်ဟ့ၣ်လီၤနဲတၢ်နီတမံၤတဂ့ၤဖု, တဘၣ်နီတမံၤဘၣ်နီၤ, အိၣ်ခိးကနၣ်ဘၣ်စၢၤတဲဝဲဒၣ်. ဖဲလီၤဒုးပှၤနီၤ ကၠီၤလူန့ၢ်မိၢ်န့ၣ် ကဟ့ၣ်လီၤဝဲဒၣ်လၢထိးမဲာ်ညၣ်ဃ့တလိၣ်ခံလိၣ်န့ၣ် ဖုဒ့ၣ်ဘီန့ၣ်တအီၣ်ဝဲဘၣ်နီၤ. ဖုဒ့ၣ်ဘီန့ၣ် မဲာ်သၣ်န့ၣ် လဲၤဘှဲၣ်ဝါထီၣ်လီၤ တဲဝဲဒၣ် သးပှံၢ်ထီၣ်တဘျီဃီန့ၣ် တၢ်ကၢထီၣ်ခံက့ၤလီၤနီၤ. တုၤမ့ၢ်လၢဖုဒ့ၣ်ဘီက့ၤပူၤဟါလီၤခီဘျီန့ၣ်ယါနီၤ တဲဝဲဒၣ်ကၠီၤလူန့ၢ်ပၢ်န့ၣ်ဒီး အဟုးဖၢဆါထီၣ်လီၤနီၤ. ကၠီၤလူန့ၢ်ပၢ်န့ၣ် ဟုးဖၢဆါထီၣ်လံနၤဧၢ တၢ်တဘျီညါဒီး ဟုးဖၢဆါတခါန့ၣ်နီၤ တမ့ၢ်ဆါဖိဆါကဲလၢၤဘၣ် ကိးဝဲတသ့ ကိးဝဲတဘၣ်လၢၤဘၣ်နီၤ. ဒီးမဲာ်ထံဒီးမဲာ်နိန့ၣ် ကအုညါချုချုနၤ ကိးပသူညါန့ၣ် မၤစၢၤ မၤစၢၤနီၤ မၤစၢၤ မၤစၢၤနၤ ပှၢ်တဘျီန့ၣ်ဒုး ပှၤသဝီဖိသ့ၣ်တဖၣ်န့ၣ်လဲၤလံနၤဧၢ, လဲၤဆူတဲဝဲဒၣ်ကၠီၤလူန့ၢ်မိၢ်ကၠီၤလူန့ၢ်ပၢ်ဟံၣ်န့ၣ် ပှၤတဲဒီး ဒီးကၠီၤလူန့ၢ်မိၢ်ကၠီၤလူန့ၢ်ပၢ်ဧၢ, သုနတၢ်န့ၣ်ဘၣ်မတၤလဲၣ်နၤ, ဒီးပှၤတဲ ကၠီၤလူန့ၢ်မိၢ်န့ၣ်တဲဝဲဒၣ် တသ့ၣ်မး တသ့ၣ်ညါကီးဘၣ်နီၤ, ယဖုပှၢ်တၢ်ဒီးတဟါညါဒီး အီၣ်မ့ၤအီထံဒီးယၤဝံၤဒီး ဟါလီၤခီတဟါညါဒီး စးထီၣ်ဟုးဖၢဆါန့ၣ်နီၤ ကိးပသူထီၣ်လီၤနီၤ. ကိးမးကိး ကိးမးကိးန့ၣ် ကိးပသူတၢ်တခါဒုး ကိးဝဲတကဲ ကိးဝဲတကီလၢၤဘၣ် ကပၢၤခးကနံၣ်ခး ကပၢၤယွၤနီၤ. တုၤဒၣ်လဲာ်လၢမၤဝဲတပ့ၢ်မၤတပီလၢၤဘၣ်နီၤ. တုၤဒၣ်လဲာ်လၢတဲဝဲဒၣ်လၢပှၢ်သးအဲၣ်ဒိးသံလီၤနီၤ, သးအဲၣ်ဒိးသံလီၤနီၤ. အဃိန့ၣ်ဒီးပှၢ်တဘျီန့ၣ်နီၤ ကၠီၤလူန့ၢ်မိၢ်နာ်က့ဒုး တုၤမ့ၢ်လၢအဝၤန့ၣ် ပှၢ်ဆိးက့ဆါဘီဒီးဟုးဖၢဆါထီၣ်န့ၣ်ဘျီန့ၣ်နီၤ, ပှၤအါဒံအါဂၤဖဲသဝီတဖျၢၣ်နၤပူၤဒုး ပှၤမၤစၢၤအီၤတဘၣ်နီတဂၤလၢၤဘၣ်. ပှၤဒုးအီကသံၣ် ပှၤဒုးအီကသီ ပှၤဒုးအီကသံၣ်ကသီသ့ၣ်ဂံၢ်ဝၣ်ကဲနၤ ပှၤဒုးအီမျိုးမျိုး ပှၤမၤကလုာ်ကလုာ်နီၤ. ပှၢ်နၤ တၢ်ဆါတခါန့ၣ်ဒုးတဘျါဘၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖဲသဝီတဖျၢၣ်န့ၣ်ပူၤဒီး ပှၢ်တၢ်နၤန့ၣ် ကၠီၤလူန့ၢ်ပၢ်န့ၣ် ကိးပသူညါ, ကိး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 တုၤလၢမုၢ်နၤယီၢ်ကအိၣ်ညါတုၤလၢ ဒ်သိးမုၢ်ဘၣ်ထီၣ်တနၣ်ရံၣ်ခံနၣ်ရံၣ်န့ၣ် ကိးလီၤနီၤ. ကိးကိးကိးဝဲန့ၣ်ဘျီန့ၣ် တၢ်တဲဝဲဒၣ်လၢမိၤဆိဖးဒိၣ်တံၤခိၣ်ဖၢၣ်န့ၣ်နီၤ, အဝဲမံလၢမုၢ်နၤခီတၢ်နၤန့ၣ် တၢ်တနၤန့ၣ် အမံဝဲတန့ၢ်အါအါဘၣ်နီၤ. မံဝဲတန့ၢ်ဘၣ်အါအါဘၣ်ဘျီန့ၣ် အဝဲကနၣ်ဝဲတၢ်ပှၤကိးပသူထီၣ် မၤတပ့ၢ်လၢၤဘၣ်နီၤ. မၤစၢၤ, မၤစၢၤ, မၤစၢၤနီၤ. ပှၢ်တံၤခိၣ်ဖၢၣ်ဒီးကနၣ်ကၠိလံနၤဧၢ, မၤစၢၤမၤစၢၤတၢ်တခါဒီး တၢ်သီၣ်တခါဒီး သီၣ်ဖးယံာ်ဖးယီၤဒီး မ့ၢ်မတၤလဲၣ် လၢသဝီပူၤဒီး တၢ်အံၤမတၤလဲၣ် တကၠိဖိဘျီန့ၣ် တံၤခိၣ်ဖၢၣ်ကနၣ်လၢမုၢ်နၤခီတၢ်သီၣ်တခါဒီး ပှၢ်ကဘၣ်လဲၤကွၢ်ဝဲတဘျီနီၤ. ဖဲန့ၣ်ဘျီန့ၣ်နီၤ တံၤခိၣ်ဖၢၣ်န့ၣ် ဝံထီၣ်ဃီဒီးအထၢၣ်ဖိတဖျၢၣ်ဒီးတဘျုးထၢၣ်တဖျၢၣ်န့ၣ်နီၤ, ဒီးဒ်အမ့ၢ်မိၤဆိတၢ်န့ၣ် ကၠီဒီးအကျိတကျီၢ်န့ၣ်နီၤ ဖျီလီၤလီၤနီၤ. ဒီးမ့ၢ်ဘၣ်တဲန့ၣ်နီၤ တံၤခိၣ်ဖၢၣ်န့ၣ် အဝဲန့ၣ်လဲၤလီၤ လဲၤလၢပှၤကိးပသူသီၣ်တဖျၢၣ်န့ၣ် ပှၤဟံၣ်တဖျၢၣ်န့ၣ်န့ၣ် အဝဲလဲၤလဲၤလဲၤဒီးကနၣ်ဟ့ၣ်ဒီး ပှၤဒၢးတဖျၢၣ် တၢ်သီၣ်ပှၤကိးပသူသီၣ်ဒၢးတဖျၢၣ် လီၤဂာ်လၢကၠီၤလူၤန့ၢ်မိၢ်ကၠီၤလူၤန့ၢ်ပၢ်ဒၢးဃီလဲၣ်နၤ သီၣ်လူၤဃီလဲၣ်န့ၣ်တကပၤဃီလဲၣ်. ပှၢ်မိၤဆိဖးဒိၣ်တံၤခိၣ်ဖၢၣ်န့ၣ် အဝဲလဲၤဃီသွါလီၤနီၤ. ထီဘိန့ၣ် တံၤခိၣ်ဖၢၣ်န့ၣ် အဝဲဖၢၣ်ဒီးအခိၣ်တဘ့ၣ်မးမးလီၤနီၤ. ဖၢၣ်ဒီးအခိၣ်န့ၣ် လၢပျၢၤလၢကစၢၤန့ၣ် တံၤခိၣ်ဖၢၣ်တဂၤန့ၣ် အဝဲန့ၣ် မ့ၢ်ဘၣ်တဲဖိသၣ်ခွါခးမ့ၢ်ဂ့ၤ, တုၤမ့ၢ်လၢပှၤဘၣ်ကိးန့ၢ်အမံၤလၢတံၤခိၣ်ဖၢၣ်န့ၣ်နီၤ အဝဲဖၢၣ်ခိၣ်ဖၢၣ်န့ၣ်မးမးလီၤနီၤ. လုၢ်ထံလုၢ်နိမ့ၢ်ဝံၤန့ၣ်နီၤ, မၤသူၣ်ထီၣ်အခိၣ်ဝံၤန့ၣ် ဖၢၣ်ထီၣ်အခိၣ်လီၤထီဘိန့ၣ်. ဒီးဖဲန့ၣ်တံၤခိၣ်ဖၢၣ်န့ၣ်နီၤ အဝဲန့ၣ်လဲၤဝဲဒၣ်လၢကၠီၤလူၤန့ၢ်မိၢ်ကၠီၤလူၤန့ၢ်ပၢ်ဟံၣ်န့ၣ် တၢ်တနၤအံၤန့ၣ် အဝဲလဲၤထီၣ်လၢဟံၣ်ပူၤလီၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ပှၢ်ဖဲသဝီတဖျၢၣ်န့ၣ်အပူၤဒီး ပှၤပိာ်သကိးတဲသကိးလံနီၤ. ပှၢ်တၢ်တခါဒီး ပမၤစၢၤတဘၣ်လၢၤဘၣ်နၤ တၢ်အံၤဒုး ပဝဲသ့ၣ်တဖၣ်ဒီး ဘၣ်ဃးလၢပတၢ်သ့တၢ်ဘၣ်အိၣ်ဒီးပှၤလၢ ဘၣ်ဃးလၢသ့ၣ်ဂံၢ်ဝၣ်စဲလၢဘ့ဒီတကပၤကါအံၤဒီး ပဟးဃုသ့ၣ်ဂံၢ်ဝၣ်စဲလၢပမၤညီနုၢ် ပပှၤဟုးဖၢၣ်ဆါညီနုၢ်ရၢန့ၣ် ပဒုးအီၣ်ကသံၣ်ကသီန့ၣ်ဒီး ပဒုးအီၣ်ဝံၤလံနီၤ တဘျုးတဘျီဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲပှၤသဝီဖိသ့ၣ်တဖၣ်န့ၣ် တူၢ်စိလံနီၤ. ဖဲလီၤဒီးကၠီၤလူၤန့ၢ်ပၢ်န့ၣ်န့ၣ် ပှၢ်ကလုၢ်လီၤဆံးလီၤလံနီၤ ကိးပသူလၢသးအိၣ်သူနာ်က့န့ၣ် လီၤဂာ်လၢအဂ့ၢ်လၢာ်လံနီၤ. ဖဲန့ၣ်ဘျီန့ၣ်ယါနီၤ တံၤခိၣ်ဖၢၣ်န့ၣ် အဝဲန့ၣ်လဲၤထီၣ်ဝဲဒၣ်လၢကၠီၤလူၤန့ၢ်မိၢ်ကၠီၤလူၤန့ၢ်ပၢ်ဟံၣ်ပူၤန့ၣ်လီၤ. လဲၤထီၣ်လီၤဒီးကၠီၤလူၤန့ၢ်ပၢ်န့ၣ်နီၤ ပှၢ်တဘျီန့ၣ်ဒုးမၤတပ့ၢ်လၢၤဘၣ်နီၤ ထးခိၣ်ဃ့ထီ ထးခိၣ်ပျ့ၤကီၢ်ပူၤဃ့ထီနီၤ. ကၠီၤလူၤန့ၢ်မိၢ်ဒုးထံၣ်ထီၣ်ဝဲဒၣ်တံၤခိၣ်ဖၢၣ်တဘျီဃီန့ၣ်နီၤ ပှၢ်အဝဲနာ်က့ဒ်သိးအသူၣ်ခုသးခုဘၣ်အီၤက့နီၤ. တံၤခိၣ်ဖၢၣ်တဲအီၤဒီး ဖိဒိၣ်မုၣ်ဒီး တၢ်န့ၣ်လဲၤလိၣ်ယၤလဲၣ်ဒ်တဲ, ဒီးသုတၢ်န့ၣ်လဲၤလိၣ်ယၤလီၤဒီး ဖဲန့ၣ်ဘျီန့ၣ် ကၠီၤလူၤန့ၢ်မိၢ်န့ၣ် တဲကၠီၤဝဲဒၣ်တံၤခိၣ်ဖၢၣ်န့ၣ်နီၤ. တဲဝဲဒၣ်ဖါတံၢ်ဧၢနၤ, ဘၣ်ဃးလၢယဖုပှၢ်တဂၤဒုးဒီး ဖဲမဟါကီန့ၣ်ဒုး အီၣ်မ့ၤတယၤဒီး အီၣ်ဝဲဒၣ်နလံၣ်ဘီညၣ်ဝံၤဒီး စးထီၣ်ဖုဖၢဆါလီၤ. ဘျီန့ၣ်တံၤခိၣ်ဖၢၣ်သံကွၢ်ဝဲဒၣ်နၤ, တမ့ၢ်ဘၣ် လၢတချုးဒီးလၢ တၢ်တဟါမ့ၢ်ဧါ ဟးပိာ်အါတဲအါလိာ်သးဒီး ပှၤကူပှၤကညီ ဟးတဲဆူးတဲဆါလိာ်သးမ့ၢ် ဒီးဟးအ့ၣ်လိာ်ဆိးက့လိာ်သးဒီး ပှၤကူပှၤကညီဝဲဒၣ်အံၤ. တံၤခိၣ်ဖၢၣ်န့ၣ် ဂုၤဃီၤသးဆူ တဲဝဲ ကၠီၤလူၤန့ၢ်ပၢ်အိၣ်ဘူးထီၣ်ဘူးထီၣ်လၢ ဂုၤအခံစွါစွါလီၤန့ၣ် ဖီၣ်န့ၢ်ဝဲဒၣ်ကၠီၤလူၤန့ၢ်ပၢ်ဟုးဖၢန့ၣ်နီၤ. ပှၢ်တံၤခိၣ်ဖၢၣ်ဖီၣ်လီၤထံဃီန့ၣ်ယါနီၤ, တံၤခိၣ်ဖၢၣ်န့ၣ် ပလၢၢ်ဘၣ်ဒ်သိးလၢအစုကိၢ်ထီၣ်နၤဧၢ တဲဝဲ. တံၤခိၣ်ဖၢၣ်န့ၣ် ပလၢၢ်လီၤဒၣ်တထံၣ်ပှၢ်ဖၢဘၣ်ညီအသးနီၤ, အစုဒ့လဲၤကိၢ်နီၤ. ပှၢ်တဘျီန့ၣ်ယါ တံၤခိၣ်ဖၢၣ်တဲဝဲဒၣ်, ကၠီၤလူၤန့ၢ်ပၢ်ဧၢ, နတၢ်အံၤဒုး တမ့ၢ်လၢ နဟုးဖၢဆါယိယိဘၣ်မးလဲၣ်, အ့ၣ် နတၢ်တခါဒုး ကိၢ်အူကိၢ်ကဖးတၢ်လဲၣ်, နတၢ်အံၤဒုးနကိးန့ၢ်ဝဲလဲၣ်နၤ. ဖဲဘျီန့ၣ်နီၤ, တံၤခိၣ်ဖၢၣ်န့ၣ် သံကွၢ်ဝဲဒၣ်ကၠီၤလူၤန့ၢ်မိၢ်ဒီးလီၤနၤ, မ့ၢ်မဟါကၢတၢ်လဲၤလိၣ်ကလဲၣ်, တၢ်ဘၣ်ဃးလၢနဝၤတၢ်ခါအံၤန့ၣ် တမ့ၢ်တၢ်ကလီကလးဘၣ်. မ့ၢ်ဝဲတၢ်ဝဲဒုး မ့ၢ်ဝဲဒၣ်ပှၤလိၣ်ပှၤညီပှၤအူပှၤညီန့ၣ်လီၤ. အါ ကၠီၤလူၤန့ၢ်မိၢ်န့ၣ် ကွၢ်ဃီၤဝဲဒၣ်တံၤခိၣ်ဖၢၣ်မဲာ်တဲဝဲဒၣ်နီၤ, အလၤဖါတံၢ်ဧၢနၤ, တမ့ၢ်ဘၣ်နၤ, ဖဲမဟါကၢန့ၣ်လီၤ. ဘၣ်ဃးလၢပှၤဟဲသီ ပှၤဟဲက့ၤအိၣ်သီဖဲသဝီတဖျၢၣ်အပူၤ ပှၤကိးလၢဖုဒ့ၣ်ဘီ ဖုဒ့ၣ်ဘီတၢ်န့ၣ်, ဟဲဃ့အီၣ်လံၣ်ဘီတဒုနၤ မဟါကၢန့ၣ်. အဝဲန့ၣ် ဟဲဃ့အီၣ်လံၣ်ဘီတဒုနီၤ, ဒီးဖဲန့ၣ်ဆၢကတီၢ်န့ၣ် ပဟံးအီၣ်လံၣ်ဘီလၢနအိၣ်ဒီးတဒုကလီနီၤ. ဒီးမ့ၢ်ဘၣ်တဲယဝၤန့ၣ် တၢ်ပာ်လီၤသးလၢတၢ်တဟါန့ၣ် ကဖီလံၣ်ဘီဒီး တၢ်စုၣ်လီၤဃာ်ညီဆိဝဲလံ. အဃိန့ၣ်ဒီးကဖီဝဲဘျီဒီး မ့ၢ်တဲလၢဖုဒ့ၣ်ဘီတၢ်န့ၣ် ဟဲဃ့အီၣ်ဝဲန့ၣ်, ဟဲဃ့အီၣ်ဝဲဘျီဒီး မ့ၢ်ဘၣ်တဲလၢ ယဝၤန့ၣ်နီၤ ယဝၤတဲအီၤလၢ အၢ ဒီးဖုဧၢ တမ့ၢ်ဒံးအဂုၤအဂၤဘၣ်. ဒီးလံၣ်ဘီတဒုဒု ပဆိကမိၣ်လၢကဖီတဟါညါအံၤအဃိန့ၣ်ဒီး နမ့ၢ်အဲၣ်ဒိးအီၣ်လၢထိးမံၤညၣ်ဃ့ဟီဒီး ထိးမံၤညၣ်ဃ့န့ၣ် အိၣ်တဘျုးလီၤညါအဃိန့ၣ် ပကဒုးအီၣ်နၤလၢထိးမံၤညၣ်ဃ့နီၤ. ဒီးဖဲန့ၣ်ဝံၤလီၤဒီး တၢ်ယဝၤန့ၣ် မ့ၢ်ဘၣ်တဲန့ၣ်နီၤ တဟ့ၣ်လီၤဘၣ်န့ၣ်, တဟ့ၣ်လီၤဘၣ်ဝံၤဘျီန့ၣ် ယကွၢ်ဝဲဒၣ်ဖုဒ့ၣ်ဘီတၢ်န့ၣ် အမဲာ်သၣ်န့ၣ်လဲၤမှဲတဘျီဃီဒီး အမဲာ်သၣ်န့ၣ်လဲၤဘှဲၣ်ဝါယၤ, လီၤဂာ်ဒ်သိးလၢအပှံၢ်တၢ်ဒီးသူၣ်တမုာ်သးတမုာ်ဘၣ်န့ၣ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် တၢ်က့ၤလၢဟံၣ်ဘျီ ဟါလီၤခီယဝၤအီၣ်မ့ၤအီထံဝံၤ ဟါလီၤခီတယံာ်တမီၢ်န့ၣ် စးထီၣ်ဟုးဖၢဆါလီၤနီၤ. အလါ တံၤခိၣ်ဖၢၣ်တဲဝဲဒၣ်, ဖိဒိၣ်မုၣ်ဧၢ, တၢ်လၢပှၤသူၣ်အၢသးသီယၤန့ၣ်ဒုး တဂ့ၤဘၣ်နၤ. နဘၣ်ဃးလၢနဝၤန့ၣ် တမ့ၢ်ပှၤဂုၤပှၤဂၤဘၣ်. နတၢ်န့ၣ်ဒုးကဘၣ်မ့ၢ်ဝဲဒၣ်ဖု နကိးလၢဖုဒ့ၣ်ဘီတၢ်လီၤ. ယတထံၣ်ဘၣ်နီၢ်ခဲနီၢ်ခီမး ဟဲအိၣ်က့ၤဖဲဖးယံာ်လံဧါနီၤ. ဒီးမ့ၢ်ဘၣ်တဲန့ၣ်ဒုး ကဘၣ်မ့ၢ်ဒၣ်ဖုဒ့ၣ်ဘီတဂၤအံၤလၢ အအူဝဲဒၣ်နဝၤန့ၣ်လီၤနီၤ. ပှၢ်စးထီၣ်ဖဲန့ၣ်ဘျီန့ၣ်ယါနီၤ, မ့ၢ်ဘၣ်တဲန့ၣ်နီၤ, ကၠီၤလူၤန့ၢ်ပၢ်ဒုး ပှၢ်တဘျီန့ၣ်ဒုး ဟုးဖၢဆါညါနီၤ. ပှၢ်တံၤခိၣ်ဖၢၣ်န့ၣ် တဲဘၣ်ဝဲဒၣ်ကၠီၤလူၤန့ၢ်မိၢ်န့ၣ် တဲဝဲဒၣ်အိၣ်ခိးနီၤ ဖိဒိၣ်မုၣ်, အဖါတံၢ်ကက့ၤလၢဖါတံၢ်ဟံၣ်တစဲးဖိနီၤ, ဖါတံၢ်ဒုးသးပ့ၤနီၣ်တၢ်တမံၤ တမ့ၢ်လၢဖါတံၢ်ဟံၣ်ယံၤယ့ၢ်ဘၣ်နီၤ, ဒီးဖါတံၢ်တပာ်သူၣ်ပာ်သးနီတမံၤယ့ၢ်ဘၣ်အဃိန့ၣ် ဖါတံၢ်ဟဲကဒါက့ၤနီၤ. ဖဲန့ၣ်တပျၢ်ဖိယါနီၤ, တံၤခိၣ်ဖၢၣ်န့ၣ် က့ၤကဒါလၢအဟံၣ်လၢတၢ်တနၤန့ၣ်န့ၣ် ပှၢ်ဆီဖါအိၣ်အိၣ်ထီၣ်လံ တဲဝဲဒၣ်. ပှၢ်ကၠီၤလူၤန့ၢ်ပၢ်ဒုးန့ၣ် ကိးလံတဘျီဒုး ကသံလီၤ ကသံလီၤ ကိးပသူညီကသံလီၤ ကသံလီၤနီၤ. တံၤခိၣ်ဖၢၣ်န့ၣ် က့ၤကရီလီၤနီၤတဘျီန့ၣ်, က့ၤကရီကဒါန့ၣ် အဝဲန့ၣ်က့ၤဟံးန့ၢ်ဝဲဒၣ်ဒ်သိး ထံတကိးဟံၣ်နီၤ. ထံတကိးန့ၣ်ဒုး မ့ၢ်ဘၣ်တဲန့ၣ်ဒုး တမ့ၢ်လၢထံကလီကလးဒ်သိးလၢ မုၢ်ဆ့ၣ်မုၢ်ဂီၤဒ်သိးနၤပအီထံပအီ နၤအီထံယၤအီထံယၤတမ့ၢ်ဘၣ်နီၤ. ထံတကိးန့ၣ်ဒုး မ့ၢ်ဝဲဒၣ်လၢတၢ်အူတၢ်ပီအစိကမီၤအထံတကိးဟံၣ်လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ တံၤခိၣ်ဖၢၣ်န့ၣ် အဝဲန့ၣ် ဟဲကဒါဝဲဒၣ် လၢတၢ်ကရီကဒါပူၤန့ၣ် ဟဲကရီဝဲဒၣ်ဆူ တဲဝဲဒၣ်ကၠီၤလူၤန့ၢ်ပၢ်ဟံၣ်န့ၣ်လီၤနီၤ. အဝဲဟဲက့ၤတုၤ ဟဲတုၤလၢကၠီၤလူၤန့ၢ်ပၢ်ဟံၣ်ဘျီန့ၣ် အဝဲန့ၣ် ဟဲဆ့ၣ်နီၤဂီၤကံၣ်လီၤဃဲနီၤ. စးထီၣ်ပဒိးရၣ်လံ တဘျီန့ၣ် စးထီၣ် ဒ်သိးအတၢ်သ့တၢ်ဘၣ်န့ၣ် စးထီၣ်ပဒိးဒၣ်ပတဲပတဲ ဂံၢ်ထီၣ်တၢ်ဒွးထီၣ်တၢ်ရိးထီၣ်တၢ်နီၤ. ဖဲန့ၣ်ဆၢကတီၢ်န့ၣ် အဝဲလူလီၤဒၣ် အဝဲထံတကိးန့ၣ်နီၤ. ထံမ့ၢ်သိလၢတသ့ၣ်ညါအံၤဘၣ်နီၤ ဘၣ်တဲနာ်က့ဒ်သိးပှၤသးပှၢ်တဲဝဲလၢတၢ်ထံတကိးလီၤနီၤ. ဒီးဖဲန့ၣ်ဘျီန့ၣ် အဝဲန့ၣ် ဖီၣ်ထီၣ်တၢ်ထံတကိးန့ၣ် ဖူလဲၤလီၤဝဲဒၣ်လၢ တဲဝဲဒၣ်ကၠီၤလူၤန့ၢ်ပၢ်ဟုးဖၢလိၤန့ၣ် ဖူလီၤဝံၤဝဲနီၤ. ဖူလီၤဝံၤဝဲဒၣ်စွါ စွါ စွါ နွံထံၣ်တဲဝဲဒၣ်. ဖူလီၤကွံာ်ဝဲဒၣ်နွံထံၣ်ဖဲန့ၣ်ဝံၤဘျီန့ၣ်ယါနီၤ ပှၢ်ကၠီၤလူၤန့ၢ်ပၢ်ဒုးပလၢၢ်ဘၣ်ဒ်သိးလၢအသးအဟုးဖၢပူၤန့ၣ် တၢ်သူၣ်အသးကိၢ်အူသးကိၢ်ကဲၤဟုးဖၢ ကိၢ်အူဟုးဖၢကိၢ်ကဲၤဟုးဖၢဆါသ့ၣ်တဖၣ်န့ၣ်နီၤ လီၤဘျါဒ်သိးလီၤခုၣ်လီၤနၤ ခုၣ်လီၤစွဲ ကနၣ်ဖဲန့ၣ်ဝံၤဘျီန့ၣ်ယါနီၤ ကအုထီၣ်ဝဲနီၤ ခုၣ်လီၤညါ တဲဝဲဒၣ်. ယဟုးဖၢတဖျၢၣ်ဒုးခုၣ်လီၤညါ တဲဝဲဒၣ်. ဖဲဘျီန့ၣ် တံၤခိၣ်ဖၢၣ်တဲဝဲဒၣ်ခုၣ်လီၤလီၤ ဘၣ်ဆၣ်နာ်က့ဒုး တဘျါတဘျီဃီဘၣ်နီၤ အိၣ်ခိးတကၠိဖိ မံအိၣ်ဘှံးအိၣ်သါစၢ်ခီမုၢ်မုၢ်ခီနီၤ. ဖဲန့ၣ်ဘျီန့ၣ် ပှၢ်ထံခိၣ်ဖၢၣ်ဒုးဖူလဲၤလီၤန့ၢ်ဝဲဒၣ်ဖဲန့ၣ်ဝံၤဝံၤန့ၣ်ဘျီ စးထီၣ်အူရိးထီၣ်တၢ်အူတၢ်ပီဝံၤလီၢ်ခံဝံၤဘျီန့ၣ်နီၤ ကၠီၤလူၤန့ၢ်ပၢ်န့ၣ် လၢတၢ်ကီတၢ်ဆိးတၢ်ဆါဖီခိၣ်န့ၣ်ဒီး ပှၢ်အဂံၢ်ဘါန့ၣ် ပှၢ်ဘၣ်တဲတၢ်ဒီးအိၣ်လၢယွၢ်နီၤ တဘျီန့ၣ် အဝဲမံဘၣ်သးနီၤ. ပှၢ်ကၠီၤလူၤန့ၢ်မိၢ်ဒုးဒွဲၣ်ထီၣ်ဒီးဆိတဆိန့ၣ် လၢဒီးမ့ၣ်အူဖးဆါ မ့ၣ်အူလၢဖးကွၢ်ထံန့ၣ်နီၤ ခီဝဲဒၣ်ဝၤဒီနၤန့ၣ် တမံဘၣ်လီၤနီၤ. ဖဲန့ၣ်ဘျီန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်ယါနီၤ ကၠီၤလူၤန့ၢ်ပၢ်န့ၣ်ဒုး ပှၢ်တူၢ်ဘၣ်ဒ်သိးလၢပှၢ်သးဖှံထီၣ်က့ၤဒ်သိးမုၢ်ဆ့ၣ်မုၢ်ဂီၤတူၢ်ဘၣ်ဝဲမုာ်ထီၣ်က့ၤလံနီၤ. ဖဲန့ၣ်ဘျီန့ၣ်ယါနီၤ ဘၣ်တဲထံခိၣ်ဖၢၣ်ဒုး တုၤမ့ၢ်လၢအဝဲန့ၣ် ဟဲက့ၤဆူအဟံၣ်ဘျီန့ၣ် ဟဲက့ၤမံအိၣ်ဘှံးအိၣ်သါက့ၤလီၤနီၤ. တၢ်ဝဲဒ်သိးဒီတနၤတမံဘၣ်နီၤ အဃိန့ၣ် ထံခိၣ်ဖၢၣ်န့ၣ် ဟဲက့ၤမံဝဲဒၣ်လၢ အဟဲက့ၤမံဒၣ်လၢအဟံၣ်ဝံၤဘျီန့ၣ်ယါနီၤ မ့ၢ်ဘၣ်တဲဖဲန့ၣ်ဘျီဒုးန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ လၢမ့မ့ၢ်လၢဖုဒ့ၣ်ဘီဒုးန့ၣ် ကနၣ်ဝဲနၤ မ့ၢ်ပှၤတဂၤဒုးဘှ့ၣ်လံဒုးကဘၣ်သံလံနီၤ. ဖုဒ့ၣ်ဘီန့ၣ် ဆ့ၣ်ဝဲဒၣ်လၢကၠီၤလူၤန့ၢ်ပၢ်န့ၣ်လၢသံလီၤမးဒၣ်န့ၣ် ဖုဒ့ၣ်ဘီဒုးဒွးလၢပှၤအံၤဒုး နဒိၣ်ဖုဝဲဒုး တုၤလၢဘှ့ၣ်လံယါဒုးသံလံနီၤ. တၢ်ထီဘိန့ၣ်နီၤ အဝဲမ့ၢ်အူမ့ၢ်လိၣ်ဘၣ်ညီန့ၣ် အါတက့ၢ်လၢပှၤသံလီၤနီၤ. ဖဲန့ၣ်ဘျီန့ၣ်ယါနီၤ မုၢ်ဆ့ၣ်ထီၣ်ဘျီန့ၣ် ကၠီၤလူၤန့ၢ်ပၢ်န့ၣ်နီၤ လဲၤလီၤလုၢ်ထံလဲၤလီၤလုၢ်နိ လဲၤဒၢၣ်အီထံလၢဒၢၣ်အီနိဃဲဃဲန့ၣ် ဒီးဖဲန့ၣ်ဖုဒ့ၣ်ဘီဒီးနာ်က့လဲၤဝံအီထံန့ၣ်နၤဧၢ လဲၤဝံအီထံဃဲဃဲနၤ ပှၢ်ဖဲန့ၣ်ဆၢကတီၢ်န့ၣ် ကၠီၤလူၤန့ၢ်ပၢ်ထံၣ်ထီၣ်ဒၣ်ဖုဒ့ၣ်ဘီတၢ်ရဲၣ်နၤ အဝဲပှံၢ်ထီၣ်နၤဧၢ ပှံၢ်ထီၣ်နာ်က့ကလဲၤမၤဝဲန့ၣ်နီၤ ပှၢ် လဲၤမၤဝဲသးတလီၤယံၤဘၣ်နီၤတၢ်န့ၣ် မ့မ့ၢ်လၢဖုဒ့ၣ်ဘီန့ၣ် ကွၢ်ဃီၤတဘျီနီၤ ပှၢ်နၤအံၤနတသံဒ်လဲၣ်နီၤ မ့ၢ်မတၤလၢ ဖဲသဝီ မ့ၢ်မတၤလၢအဂဲၤတၢ်သ့ လၢအဖံးတၢ်သ့အိၣ်တဂၤလဲၣ်န့ၣ် မ့ၢ်မတၤတဂၤလဲၣ်နၤ ဒီးဖုဒ့ၣ်ဘီန့ၣ် အဖုးဘၣ်သးတစဲးဖိယဲနၤဧၢ တဘျီညါန့ၣ်ဒုး ဒီးဖဲန့ၣ်ဘျီန့ၣ်ယါနီၤ တဲဝဲဒၣ်ကၠီၤလူၤန့ၢ်မိၢ်န့ၣ် တဘျီန့ၣ်ဒီး ဟးတဲဘၣ်ပှၤဒူဖိသဝီဖိလီၤ. ဟးတဲဘၣ်ပှၤဒူဖိသဝီဖိန့ၣ် ဟးတဲဘၣ်ပှၤဒူဖိသဝီဖိတဂၤတဂၤတဂၤ ဒီးတဖျၢၣ်တဖျၢၣ်တဖျၢၣ်လီၤ ဟးတဲဝဲဒၣ် ဘၣ်ဃးလၢဖုတဂၤန့ၣ်ဒုး အဟဲအိၣ်ဖဲပသဝီန့ၣ် အဟဲက့ၤအိၣ်သီလီၤ. မၤဘူးမၤတံၢ်အီၤဖဲဘၣ် ပှၤတဲအီၤ လၢကၠီၤလူၤန့ၢ်မိၢ်န့ၣ် ဟးတဲဘၣ်ပှၤကူပှၤကညီန့ၣ် ပှၢ်ဖဲမနၤကန့ၣ် အူပသ့ယဝၤန့ၣ်နီၤ မ့တမ့ၢ်လၢထံခိၣ်မိၤဆိဖးဒိၣ်ထံခိၣ်ဖၢၣ်ဘၣ်ဒ်န့ၣ် ယဝၤန့ၣ်သံလံဝဲဒၣ်အံၤဒုး ဘၣ်အူမုၢ်ကမဲလါထးဒီးဟီဒၣ်အံၤဒုး ဖဲလီၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကနၣ်ဝဲဒၣ် ပှၤနၢ်ထူၣ်လိာ်ခီၣ်ထီၣ်ကိးဂၤဒဲး ပြးအံၤလီၤနၤဧၢတဘျီန့ၣ် တုၤမ့ၢ်လၢပှၤနၢ်ထူၣ်လိာ်ထီၣ်ကန့ၣ်ဘျီန့ၣ်ယါနီၤ ပှၤကၠီထံဝဲဒၣ်ဖုဒ့ၣ်ဘီလီၤနၤ. ဖဲဘျီဒုးမ့မ့ၢ်လၢထံခိၣ်ဖၢၣ်န့ၣ်နီၤ အဝဲန့ၣ် ဒ်အမ့ၢ်ဝဲဒၣ်မိၤဆိတဂၤအသိးန့ၣ် ဟးဃုခးတၢ်လီၤနီၤ. ဟးဃုခးဝဲဒၣ် ဟးဃုခးဝဲဒၣ် ဟးဃုခးတၢ်ဘျီန့ၣ် ပှၢ်ဟးတဘျီန့ၣ် တ့တၢ်ဒီနွံနီၤ. တ့တၢ်ဒီနွံတၢ်နွံညါန့ၣ် ဟဲက့ၤဘျီန့ၣ်နီၤ ပှၢ်မုၢ်ဘၣ်တဲန့ၣ်ပၣ်ဒီးလံနီၤ ဒီးတၢ်ဖံးတၢ်ညၣ် တၢ်ဖံးတၢ်ညၣ်ဃ့သ့ၣ်တဖၣ်န့ၣ် ဒီးတုၤလၢတၢ်ဖံးတၢ်ညၣ်ဃ့ပၣ်ဘျီန့ၣ်ယါနီၤ တၢ်တဘျီညါန့ၣ်ဒုး မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤနီၤ. ဒီးမ့ၢ်ဘၣ်တဲန့ၣ်နီၤ သဝီတဖျၢၣ်န့ၣ်အပူၤလီၤနၤ. ဒီးမုၢ်ဂၤအိၣ်တဂၤက့နီၤ အိၣ်ဝဲဒၣ်ဒီးအဃီၤတထူၣ်နီၤ. တၢ်အဝၤတအိၣ်ဒီးမုၢ်ဂၤတဂၤန့ၣ် အကဲမုၢ်ကမဲအံၤလီၤမး. ဘျီန့ၣ်အိၣ်ဒီးအဃီၤတထူၣ်နၤနီၤ. အဃီၤတထူၣ်န့ၣ်ဒုးဒီး မ့ၢ်ဘၣ်တဲနၤ တဒိတထီကီးဖဲထဲန့ၣ်တယံာ်ဘၣ်နာ်က့ဒီး အိၣ်ဒီးအသူးအသၣ်နီၤ. အသၣ်ဃ့ဒီးအိၣ်ဝဲဒၣ်တချုးခံချုးနီၤ. ဖဲန့ၣ်န့ၣ် တဲဝဲဒၣ်တၢ်တနံၤညါန့ၣ်နီၤ ထံခိၣ်ဖၢၣ်န့ၣ်နီၤ အဝဲန့ၣ်လဲၤဆါဒီးတၢ်မံၤလၢ်ဒီးလံနီၤ လဲၤဆါဒီးတၢ်ညၣ်ဃ့သ့ၣ်တဖၣ်နီၤ. အဝဲလဲၤဆါဒီးတၢ်ညၣ်ဃ့သ့ၣ်တဖၣ်န့ၣ်လၢသဝီဘျီန့ၣ်နီၤ ပှၢ်ပှၤဒံးအဂၤဒုးန့ၣ် ဟဲဝဲလီၤဒီးလံနီၤ ဟဲဝဲအီၤနီၤ. ဒီးဖဲန့ၣ် မုၢ်ဂၤမုၢ်ကမဲတဂၤနာ်က့ဒုး ပှၢ်အဝဲဒၣ်န့ၣ် လၢပှၤကျါနာ်က့ဒၣ် အဝဲနာ်က့အဲၣ်ဒိးအီၣ်ဘၣ်တၢ်ဖံးတၢ်ညၣ်အံၤနီၤ အဖိအဝၤ အဝၤတအိၣ်ဘၣ်နီၤ. အဝၤသံသဒၣ်အဃိန့ၣ် အဝဲန့ၣ်မ့ၢ်ဘၣ်တဲန့ၣ်နီၤ အဲၣ်ဒိးဟဲခီလဲအီၣ်ကီးဝဲဒၣ်တၢ်ဖံးတၢ်ညၣ်ဒီး အဘုဘ့ၣ်ဟုသးန့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲမုၢ်ဂၤမုၢ်ကမဲတဂၤနာ်က့ အဟဲဃီၤနၤဧၢ အဝဲဟဲဃီၤန့ၣ်နီၤ တချုးတုၤလံလီၤလၢ တချုးတုၤလၢထံခိၣ်ဖၢၣ်အဝဲဟဲပာ်လီၤအတၢ်ညၣ်ဃ့လီၢ်ဒံးဘၣ်န့ၣ်နီၤ. ဖဲန့ၣ်န့ၣ် မုၢ်ဂၤတဂၤန့ၣ်န့ၣ်နီၤ အဝဲဟဲဃီၤလၢကျဲန့ၣ် ဖဲဟဲဃီၤဖဲအဟံၣ်ကပၤလီၤန့ၣ် ပှၤကိးလၢမံၤလၢဖုဒ့ၣ်ဘီတဂၤန့ၣ် ဟဲဃီၤလၢအအိၣ်နီၤ. တၢ်တဲဝဲဒၣ်ဖိဒိၣ်မုၣ် တမ့ၢ်ဘၣ်, ဃီၤထူၣ်အံၤနဃီၤဧါ. မ့မ့ၢ်နဃီၤဒီး ဒုးအီၣ်ဂီၢ်ယၤတတိၢ်မး. ဒီးမ့ၢ်ဘၣ်တဲနီၤ မုၢ်ဂၤမုၢ်ကမဲတဂၤန့ၣ် တဲဘၣ်ဝဲဒၣ် ဖုဒ့ၣ်ဘီန့ၣ် တအၢဒီး နအဲၣ်ဒိးအီၣ်ဒီးထီၣ်မး တဲဝဲဒၣ်. ယဲဒုးယထီၣ်ဃီၤတသ့ဘၣ်နီၤ ဒ်ယမ့ၢ်ယမုၣ်ပှၢ်အသိးန့ၣ် ယဝၤနာ်က့တအိၣ်ဘၣ်နီၤ ယၤယဝၤသံလံနီၤ အဃိန့ၣ်န့ၣ် နမ့ၢ်အဲၣ်ဒိးအီၣ်ဘၣ်သးန့ၣ် နကစၢ်ထီၣ်အီၣ်တဘၣ်နီတမံၤဘၣ် ဖုတဲဝဲဒၣ် ဖါတံၢ်တဲဝဲဒၣ်န့ၣ် ဖုဒ့ၣ်ဘီတဂၤဒုန့ၣ်နီၤ မ့ၢ်ပှၤလၢအသူၣ်က့ၣ်အသးကါနၤ, ပှၤမုၣ်ပှၢ်လီၤဒီး ထီၣ်ဃီၤတသ့ဘၣ်န့ၣ်နီၤ အဝဲနာ်က့ဒုး သးပှံထီၣ်ဒံးပှၤမုၣ်ပှၢ်ဒံးနီၤ. ပှၤကညီလၢအသူၣ်က့ၣ်သးကါန့ၣ်အိၣ်တကလုာ်နၤ, ပှၤဖးဆါနီၤ တၢ်တကလုာ်ဒုး ဖးနး, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်မုၣ်ပှၢ်န့ၣ်တဲ မုၢ်ဂၤမုၣ်ကမဲန့ၣ် တဲဝဲဒၣ်ဖုဒ့ၣ်ဘီန့ၣ်ဘျီန့ၣ် အဝဲန့ၣ် မုၢ်ဂၤမုၣ်ကမဲန့ၣ် လဲၤဃီၤဆူသဝီလၢ နၢ်ဟူလၢပှၤအတဲဝဲဒၣ်လၢတံၤခိၣ်ဖၢၣ်ဟဲဆါတၢ်ဖံးတၢ်ညၣ်ဘျီန့ၣ် အဝဲန့ၣ် လဲၤကၠီကီဒီးဟုသးဒီးလဲၤဃီၤလီၤယၤ, လဲၤဘျီန့ၣ် လဲၤခီလဲအီၣ်ဝဲဒၣ်ဒီး မ့ၢ်ဘၣ်တဲထိၣ်ဂ့ၢ်ဖိတဘ့ၣ်ယ့ၣ်နီၤ, လဲၤခီလဲဝဲဒၣ်ထိၣ်ဂ့ၢ်ဖိတဘ့ၣ်ဒီးအဟုသးန့ၣ်, ဒီးမ့ၢ်ဘၣ်တဲတံၤခိၣ်ဖၢၣ်န့ၣ် မၤလုၢ်အီၣ်သးသမူယါန့ၣ်နီၤ, မ့ၢ်ဘၣ်တဲဖဲန့ၣ်န့ၣ် ဖုဒ့ၣ်ဘီန့ၣ်နီၤ, အဝဲဟဲဃီၤလၢပှၤကျါအံၤနၤဧၢ တဘျီန့ၣ်, ဟဲဃီၤလၢပှၤကျါဘျီန့ၣ်ယါနီၤ ဟဲကွၢ်တၢ်တဘျီတဘျီဖဲန့ၣ်ဒီး မ့ၢ်ကၠီၤလိၤန့ၢ်ပၢ်ဒ်န့ၣ်နီၤ, ထံၣ်ထီၣ်ဒၣ်ရဲၣ်ဖုသးပှၢ်တၢ်န့ၣ် အဝဲပှံၢ်ထီၣ်ဒၣ်ရဲၣ်လီၤနၤ, လၢပှံၢ်ထီၣ်ဒၣ်ရဲၣ်န့ၣ်နီၤ, ပှၢ်အိၣ်ဝဲတသ့အိၣ်ဝဲတဘၣ်လၢၤဘၣ်န့ၣ် အဲၣ်ဒိးလဲၤမၤဒၢးမၤလီၤဝဲဒၣ်ဖုသးပှၢ်န့ၣ်လီၤနၤ, နာ်က့ဒီးအပျံၤဝဲယ့ၣ်နီၤ, မ့ၢ်လဲၤမၤဝဲန့ၣ်နီၤ ဖုသးပှၢ်တၢ်ဒီး ကအူအီၤကလိၣ်အီၤကနးန့ၢ်ဒံးအလီၢ်န့ၣ်နီၤ အဝဲပျံၤဝဲနီၤ ဖဲလီၤန့ၣ် ကၠီၤလိၤန့ၢ်ပၢ်န့ၣ် အဝဲလဲၤဃီၤလၢတံၤခိၣ်ဖၢၣ်န့ၣ်, လဲၤဃီၤလၢတံၤခိၣ်ဖၢၣ်အကပၤန့ၣ် ခွဲးတံၢ်ဝဲထဲထဲထဲ တဲဝဲဒၣ် ဖါတံၢ်, တံၤခိၣ်ဖၢၣ်, တၢ်သးပှၢ်တဂၤအံၤန့ၣ် နကွၢ်လၢန့ၣ် လၢန့ၣ် လၢန့ၣ်, တၢ်သးပှၢ်တဂၤလီၤ, တၢ်သးပှၢ်ဖဲဟဲဃ့အီၣ်လံၣ်ဘီလၢယအိၣ်တန့ၢ်ဘၣ်န့ၣ် အံၤအံၤ, ဘှဲၣ်မဲာ်တဒုလီၤ ဘှဲၣ်မဲာ်တဂၤလီၤ, တၢ်သးပှၢ်တဂၤသူၣ်တဂ့ၤသးတဝါဘၣ် သူၣ်အၢသးသီလီၤ အလါ ဖဲန့ၣ်ဘျီန့ၣ် မိၤဆိဖးဒိၣ်တံၤခိၣ်ဖၢၣ်န့ၣ် ကွၢ်ဃီၤတဘျီနီၤ, ကျ့ၣ်ဃီၤလၢအခိၣ်ဖၢၣ် အလီၢ်ခံကျ့ၣ်ဃီၤဝဲန့ၣ် ကွၢ်ဃီၤတၢ်လၢအဃၣ်အခိၣ်ကျ့ၣ်ဃီၤဝဲလၢအမဲာ်တူၢ်ခံန့ၣ်တဘျီနီၤ, ဖဲလီၤန့ၣ်ဒုး တံၤခိၣ်ဖၢၣ်ဒုး ဒ်သိး တပာ်သ့ၣ်ညါသးဝဲဒၣ် တပာ်ထံၣ်ဝဲဒၣ်လၢဖုဒ့ၣ်ဘီဒံးဘၣ်နီၤ, အဝဲန့ၣ်ဒုး ဒ်သိးတၢ်ပှၤအါဒံအါဂၤဟဲခီလဲအီၤဒီး ကၢ်တကၢ်အိၣ် ပှၤဟဲခီလဲအီၤဒီး ဘုဘ့ၣ်ဟုသးအိၣ်ယါန့ၣ်ဒီး အဝဲန့ၣ်ခီလဲလီၤနီၤ, ဒီးမ့ၢ်တဲပှၤမ့ၢ်ဟ့ၣ်အီၤလၢကျိၣ်လၢစ့ဒီး အဝဲမၤဝဲန့ၣ် ဖဲန့ၣ်ဘျီန့ၣ်ယီၤ တဲဝဲဒၣ်တၢ်မုၣ်ပှၢ်တဂၤန့ၣ် အဝဲကၠီထီၣ်ဒီး အဝဲထိၣ်ဂ့ၤတဘ့ၣ်န့ၣ်နီၤ ဟဲခီလဲဒီးဘုသးလၢတၢ်မုၣ်ပှၢ်မုၢ်ဂၤမုၣ်ကမဲန့ၣ် ဖီထိၣ်ဂ့ၤတဘ့ၣ်လီၤက့ၤဃီၤနီၤ, က့ၤဃီၤဖဲန့ၣ်ဝံၤဘျီန့ၣ်ယါ, မ့ၢ်ဘၣ်တဲလၢဖုဒ့ၣ်ဘီန့ၣ် ဟဲကွၢ်တၢ်ဖဲန့ၣ်လံဝးလံဝးလီၤန့ၣ် က့ၤဃီၤပိာ်ကၠိဝဲဒၣ်လၢတၢ်မုၣ်ပှၢ်န့ၣ်လီၤနီၤ, က့ၤပိာ်ကၠိဝဲဒၣ်တၢ်မုၣ်ပှၢ်န့ၣ်ဘျီန့ၣ် မ့မ့ၢ်လၢကၠီၤလိၤန့ၢ်ပၢ်ဒုး လူၤကွၢ်စူၣ်ဝဲဒၣ်လံတဘျီညါန့ၣ်, အံၤနသးပှၢ်တဂၤမ့ၢ်နကမၤနၢၤအီၣ်မုၢ်ဂၤမုၣ်ကမဲဒီး အဝဲ မုၢ်ဂၤမုၣ်ကမဲတဂၤန့ၣ်ဟီနၤတၢ်အံၤလၢ ကၠီၤလိၤန့ၢ်ပၢ်ဒုးရီလံနၤ, လဲၤကွၢ်စူၣ်ဃီၤကယီကယီ လဲၤကွၢ်ဖဲ မ့ၢ်ဘၣ်တဲကွၢ်ဖျါကွၢ်ဖျါန့ၣ်, လဲၤကွၢ်တၢ်နၤ, ဒီးဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ ဖုဒ့ၣ်ဘီတဂၤန့ၣ်နီၤ, အဝဲန့ၣ် တဲဝဲဒၣ်တၢ်မုၣ်ပှၢ်လၢတဂၤဃီလၢမုၢ်ဂၤမုၣ်ကမဲတဂၤန့ၣ်အီၤ, တဲဝဲဒၣ် ဟဲကၠီလံ တဲဝဲဒၣ်, ဘၣ်ဃးလၢနတၢ်ညၣ်ဃ့တခါန့ၣ် ဟဲကၠီလံ တဲဝဲ, ဟဲကၠီဟဲဒုးအီၣ်ယၤလံန့ၣ်, ယကဟ့ၣ်နၤလၢယဘုဘ့ၣ်ဟုသးမး တဲဝဲဒၣ်, ဒီးဖဲလီၤန့ၣ် မုၢ်ဂၤန့ၣ်တဲအီၤနီၤ ဒီးဖါတံၢ် တမ့ၢ်ဘၣ် ဖု, တမ့ၢ်ဘၣ် နမ့ၢ်အဲၣ်ဒိးဘၣ်သးလၢ နမ့ၢ်အဲၣ်ဒိးသးတၢ်ညၣ်ဃ့န့ၣ် နလဲၤဃီၤလၢပှၤဆါ လၢတံၤခိၣ်ဖၢအိၣ်န့ၣ်, လဲၤဃီၤ, တၢ်ညၣ်ဃ့အိၣ်ဒီဒူၣ်, ဆီမံၤညၣ်ဃ့အိၣ် ထိးမံၤညၣ်ဃ့အိၣ်, လံၣ်ဘီညၣ်ဃ့အိၣ်နီၤ, ထိၣ်ဂ့ၤညၣ်ဃ့ ထိၣ်ဂ့ၤညၣ်ဃ့အိၣ်ခဲလၢာ်လီၤ နလဲၤဃီၤနလဲၤဟံးအီၤန့ၣ်, နဘၣ်လဲၤခီလဲဒီးဟုသးမး မ့ၢ်ဘၣ်န့ၣ် နလဲၤပှ့ၤအီၤန့ၣ် အလါ ဖဲန့ၣ်ဖုဒ့ၣ်ဘီတဲဒၣ် ဟ့ၣ် ဟဲဟ့ၣ်လီၤလံ တဲဝဲဒၣ်, ဟ့ၣ်လီၤ နမ့ၢ်တဟ့ၣ်လီၤဘၣ်ဒီး တညီဘၣ်နီၤ တဲဝဲဒၣ်, ဖဲန့ၣ်ဝံၤလီၤန့ၣ် ဖုဒ့ၣ်ဘီန့ၣ် တဲဒၣ်န့ၣ်ဝံၤန့ၣ်နီၤ ဖုဒ့ၣ်ဘီန့ၣ် အမဲာ်သၣ်လဲၤဘှဲဝါလီၤနီၤ, ပှ့ၤဝဲဒၣ်လံနီၤ ဃ့အီၣ်ဝဲတန့ၢ်ဘၣ်နၤ, တဲဝဲဒၣ် မ့ၢ်မုၢ်ဂၤမုၣ်ကမဲတဂၤန့ၣ်ဒုး တဟ့ၣ်လီၤအီၣ်ဝဲဘၣ်လံတက့ၢ်လီၤ, က့ၤထီၣ်ဆိအဒီးဝဲန့ၣ် ပ့ၤအကြဲးဖိနီၤ ဖဲန့ၣ်ဘျီန့ၣ်ယါ ဖုဒ့ၣ်ဘီန့ၣ်ဒုး က့ၤထီၣ်လၢအဒၢးန့ၣ် က့ၤထီၣ်ညါချ့ယုၢ်နီၤ က့ၤထီၣ်ညါရူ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 နီၤ, က့ၤထီၣ်တုၤဝဲဒၣ်လၢအဒၢးဝဲန့ၣ်, မ့ၢ်ဘၣ်တဲဒီးလံနီၤ ဟါလီၤခီလံ တၢ်တဟါန့ၣ်ဒုး ပှၤမုၢ်ဂၤမုၣ်ကမဲတဂၤန့ၣ်အီၤနီၤ တဘျီန့ၣ်တူၢ်ဘၣ်ဝဲဒၣ်လံ, ဟုးဖၢဆါထီၣ်ဒီးလံနီၤ, ဟုးဖၢဆါထီၣ်န့ၣ် တမ့ၢ်ဟုးဖၢဆါကလီကလီဘၣ်နီၤ ဟုးဖၢဆါဒ်သိးဝဲဒၣ်လၢ ကၠီၤလူၤန့ၢ်ပၢ်ကိးပသူန့ၣ်န့ၣ် ကိးပသူနီၤ, ဖဲန့ၣ်ဝံၤဘျီန့ၣ် ကၠီၤလူၤန့ၢ်ပၢ်ဒုးပှၢ်လၢတၢ်အဲၣ်ဘၣ်ဝဲဒၣ်ဒ်သိး အဒူသဝီဖိအသိးန့ၣ်နီၤ, အဝဲန့ၣ်ဖုလီၤကၠိနီၤ, လဲၤဝဲဒၣ်ဆူၣ်တဲဝဲဒၣ်လၢ မိၤဆိဖးဒိၣ်တံၤခိၣ်ဖၢန့ၣ် တဲဝဲဒၣ် ဖါတံၢ်ဧၢနၤ, တမ့ၢ်ဘၣ်, မုၢ်ဂၤမုၣ်ကမဲတဂၤဒုးဘျးဒီးလံ ဒ်သိးယၤလီၤ, တၢ်အံၤသ့ၣ်ညါလံ ဖုဒ့ၣ်ဘီန့ၣ်ဒုး တမ့ၢ်လၢပှၤကိးလၢဖုဒ့ၣ်ဘီတဂၤန့ၣ် ပိာ်ထီၣ်အခံဒီးဃ့အီၣ်တၢ်တဂၤန့ၣ် တန့ၢ်ဘၣ်ဒုးန့ၣ် ယဒွးဘၣ်လံ ပှၤကိးပသူတဂၤဒုး လီၤတံၢ်လီၤ ဒ်သိးယၤလီၤ ဖုဒ့ၣ်ဘီကျဲၤဒီးလံတဂၤလံ, ကန့ၣ်ဧါနၤ, မိၤဆိဖးဒိၣ်တံၤခိၣ်ဖၢန့ၣ် တဲဝဲဒၣ် အၢ ဒီးမ့ၢ်ကန့ၣ်ဒီး ဘၣ်လဲၣ်ဒီးလီၤတၢ်အံၤဒုးတၢ် တမ့ၢ်ပှၤဂုၤပှၤဂၤဒီး မ့ၢ်ဒၣ်ယဒူဖိသဝီဖိဝဲန့ၣ်ဒုး ယကဘၣ်လဲၤမၤစၢၤလီၤနီၤ မ့ၢ်ဘၣ်တဲတၢ်တနၤအံၤဘျီန့ၣ်နီၤ, တံၤခိၣ်ဖၢန့ၣ်ဒုး အဝဲန့ၣ် လဲၤကၠီဒၣ်ဒီး အသိတကိးအထံတကိးန့ၣ်နီၤ, လဲၤကၠီဒၣ်ဒီးထံတကိးန့ၣ်တဘျီဃီဘျီန့ၣ် လဲၤလီၤန့ၣ်, လဲၤဝဲဒၣ်လၢမုၢ်ဂၤမုၣ်ကမဲတဂၤန့ၣ်ဟံၣ်န့ၣ်, လဲၤထီၣ်ဒီးဘျီန့ၣ်နီၤ လဲၤထီၣ်ဒီး လဲၤတဲဒီးဝဲဒ်န့ၣ်လီၤနၤ လဲၤသံကွၢ်တၢ်ဂ့ၢ်တၢ်ကျိၤလီၤဒီး ဘၣ်တဲန့ၣ်နီၤ မုၢ်ဂၤမုၣ်ကမဲန့ၣ် တဲကၠီဒ်သိးလၢတၢ်ဂ့ၢ်တၢ်ကျိၤဒ်သိးလၢဖုဒ့ၣ်ဘီဟဲဃ့အီၣ်တၢ်ယါန့ၣ်ကန့ၣ်နီၤ ဖဲန့ၣ်ဝံၤဘျီဒုန့ၣ် အလါ မိၤဆိဖးဒိၣ်တံၤခိၣ်ဖၢန့ၣ် တဲဝဲဒၣ် ဒီးမၤတဘၣ်ဘၣ်တၢ် ပှၤတဂၤဒုးအသူၣ်ဖးက့ၣ်သးဖးက့ၣ်ညါလဲၣ်နီၤ ပှၤသူၣ်က့ၣ်သးက့ၣ်ညါဒုး တၢ်အိၣ်မူတထၢဘၣ်နီၤ တံၤခိၣ်ဖၢတဲဝဲဒၣ်ယါန့ၣ် ဖဲလီၤတံၤခိၣ်ဖၢန့ၣ်ဒီး အဝဲဖီၣ်ဒီးသိတကိးန့ၣ်နီၤ ဖူလဲၤလီၤဒီးနွံထံၣ်တဲဝဲဒၣ် ဖူလဲၤလီၤဝဲခီခီန့ၣ်နီၤ ဖူလဲၤလီၤဝံၤန့ၢ်ဝဲဒၣ် ဖူလီၤဝဲတကပၤနီၤ ဖူလီၤဝံၤန့ၢ်ဝဲဒၣ်ဒ်သိးအဟုးဖၢ မုၢ်ဂၤတဂၤလၢအဟုးဖၢဆါန့ၣ်နီၤ ဖဲန့ၣ်န့ၣ် တဲဝဲဒၣ် မုၢ်ဂၤမုၣ်ကမဲနီၤ တူၢ်ဘၣ်ဒ်သိးအဟုးဖၢန့ၣ်အခုၣ်လီၤနီၤ တူၢ်ဘၣ်ဒ်သိးမုာ်ထီၣ်က့ၤလံ တဘျီညါန့ၣ် ဒီးမ့ၢ်ဘၣ်တဲန့ၣ်နီၤ တံၤခိၣ်ဖၢန့ၣ်ယါနီၤ အဝဲန့ၣ်ဒုးတဲဘၣ်ဝဲဒၣ် အဝဲမုၢ်ဂၤမုၣ်ကမဲန့ၣ် တဲဝဲဒၣ် ဒိၣ်မုၢ်ပှၢ်ဧၢ မံစၢ်ခီမုၢ်မုၢ်နီၤ ဘၣ်ကိၢ်ရ့ၣ်တဲဝဲဒၣ် မံဟီၣ်လိၣ်ဘၣ် မံဟီၣ်နၤ ခဲကၢန့ၣ် မုၢ်ဆ့ၣ်ထီၣ်န့ၣ်နီၤ အဘျါလီၤနီၤ ဖဲန့ၣ်န့ၣ် မုၢ်ဂၤန့ၣ် မ့ၢ်ဘၣ်တဲ မုၢ်ဂၤမုၣ်ကမဲန့ၣ် စံးဘျုးစံးဖှိၣ်ဒၣ်တံၤခိၣ်ဖၢန့ၣ်ဖးဆါနီၤ ပှၤစံးဘျုးစံးဖှိၣ်လၢတံၤခိၣ်ဖၢန့ၣ် ဟဲက့ၤမုၢ်မံလီၤမုၢ်ဝါဆါနီၤ ပှၤဖုဒ့ၣ်ဘီဒီး ဆိကမိၣ်ဒီးလံနၤ ပှၤတဒူၣ်ဒီးယအူသံ ပှၤသဝီဖိတဖျၢၣ်ယအူအီၤတသံနီတဂၤလဲၣ် မ့ၢ်ဆ့မုာ်ဧါနၤ မ့ၢ်မတၤတဂၤလဲၣ်နၤ မတၤတဂၤညီလၢ အကၠိဆူၣ်ညီတဂၤလဲၣ်နၤ ဖုဒ့ၣ်ဘီန့ၣ်ဒုးတဘျီန့ၣ် ဟးဃုသ့ၣ်ညါတၢ်လံနၤဧၢ တဲဝဲဒၣ် ဟးလၢပှၤဟံၣ်ပှၤဃီန့ၣ်နီၤ ပာ်ဂ့ၤသူၣ် ပာ်သူၣ်ဂ့ၤသးဝါသးနီၤ ဟးဘျီဒီးဟးကွၢ်တၢ်လၢသဝီပူၤတနံၤဘၣ်တနံၤ တနံၤဘၣ်တနံၤဘျီန့ၣ်ဒီး တဲဖုဒ့ၣ်ဘီစးထီၣ်ဖဲန့ၣ် ပာ်သူၣ်ဂ့ၤသးဝါထီၣ်အသးယ့ၢ်နီၤ တဲဝဲဒၣ်ဖဲန့ၣ်တပျၢ်န့ၣ် ဖဲန့ၣ်ဘျီန့ၣ်ယါ တဲဝဲဒၣ်တံၤခိၣ်ဖၢဒီး အဝဲတၢ်ဒိးတဘျီန့ၣ်နီၤ အဝဲလဲၤဃုခးတၢ်ဒီးလီၤ ဟဲက့ၤဒီးမၤဒီးတကန့ၣ်န့ၣ် တဘျီန့ၣ်ယါနီၤ ဖုဒ့ၣ်ဘီဒီးကွၢ်ထီၣ်ဝဲဒၣ်တံၤခိၣ်ဖၢန့ၣ် မဲာ်တဘျီတဘျီနီၤ အဝဲလဲၤလံနီၤ တၢ်ဘျီညါ လဲၤခီလဲဝဲဒၣ်ဟုသးနၤဧၢ လဲၤခီလဲဝဲဒၣ်ဟုသးန့ၣ်နီၤ ပှၤ လၢဟုသးတတလီၤလၢ ဖုဒ့ၣ်ဘီဟ့ၣ်လီၤဝဲဒၣ်တတလီၤန့ၣ်နီၤ တံၤခိၣ်ဖၢန့ၣ် တလူလီၤဃုလၢဟုသးကျါဘၣ်နီၤ ကဲတံၢ်ထီၣ်ဝဲဒၣ်မူနီၢ်နီၤ ကဲတံၢ်ထီၣ်ဝဲဒၣ်ဟုသး ဟုသးတတလီၤန့ၣ် ကဲတံၢ်ထီၣ်ဝဲဘိၣ်ဘံထီၣ်ဝဲမူနီၢ်ပာ်ဝဲဒၣ်လီၤဆီသးသးလီၤနီၤ တၢ်လၢတံၤခိၣ်ဖၢန့ၣ်နီၤ အဝဲန့ၣ်အိၣ်ဒီးတၢ်ပလီၢ်အံၤနီၤ ဘၣ်ယိၣ်ဒၣ်လၢ ဖုဒ့ၣ်ဘီတဂၤန့ၣ် ကကျဲၤအီၤန့ၣ်နီၤ အဝဲန့ၣ်အိၣ်ဒီးတၢ်ပလီၢ်မူနီၢ်လီၤ. ဖဲန့ၣ်တဘျီန့ၣ်ယါနီၤ တံၤခိၣ်ဖၢန့ၣ်န့ၣ် ပှၤ အဝဲန့ၣ်တုၤမ့ၢ်လၢဆါတၢ်တၢ်နံၤညါန့ၣ်ဝံၤန့ၣ် ဘၣ်ဃးလၢဟုသးတတလီၤန့ၣ် ဒ်တဲဘၣ်မါန့ၣ် မုၢ်ပှၢ်ဧၢနီၤ ဘၣ်ဃးလၢဟုသးတတလီၤအံၤဒုး ဒုးအီၣ်ပှၤကူပှၤကညီနီတဂၤတဂ့ၤ, နကစၢ်ဒၣ်လဲာ်န့ၣ်အီၣ်တဂ့ၤနီၤ, ပာ်ဃာ်ကအံၤ ပာ်ဃာ်ဖဲအံၤနီၤ တဘၣ်ဖီတဂ့ၤ, ဒီးတဘၣ်ဒုးအီၣ်ပှၤကူပှၤကညီနီတဂၤတဂ့ၤနီၤ, တၢ်ဘၣ်ဃးလၢဟုသးတတလီၤအံၤဒုး တမ့ၢ်ဟုသးဂ့ၤဟုသးဝါဘၣ်နီၤ, အဃိန့ၣ်ဒုးဒီး မၤတဘၣ်ဘၣ်တၢ်အံၤဒုး, ဒီးဖဲသဝီပူၤဖဲအံၤန့ၣ်နီၤ, ပှၤမံဝဲဒၣ်လၢဖုဒ့ၣ်ဘီန့ၣ်အိၣ်တဂၤ ဟဲက့ၤအိၣ်ဖဲဒူသဝီဖဲန့ၣ် တယံာ်တမီၢ်ဒံးဘၣ်, အဃိန့ၣ်န့ၣ် မုၢ်ပှၢ်ဧၢနီၤ, ဘၣ်ဃးလၢဖုဒ့ၣ်ဘီတဂၤအံၤန့ၣ် တဲဝဲဒၣ် ပှၤတဂၤန့ၣ်နီၤ ပှၤသူၣ်တဂ့ၤသးတဝါဘၣ်ဂဲၤဝဲဒၣ်ပဒူဖိသဝီဖိန့ၣ်ခံဂၤလံနီၤ, အဃိန့ၣ်ဒုး တသံမးအိၣ်တ့ၢ်လီၤနီၤ, ပှၤခံဂၤန့ၣ် မ့တမ့ၢ်လၢယၤဘၣ်ဒုး မုၢ်ပှၢ်ဧၢ, ပှၤခံဂၤပသဝီဖိခံဂၤန့ၣ်ဒုးသံလံနီၤ, ဒီးအမါန့ၣ် စးသံကွၢ်ဒီးဖုပှၢ်ဒီး လၢအမၤဝဲခံဂၤန့ၣ် မတၤခံဂၤန့ၣ်လဲၣ် တဲဝဲဒၣ် စးသံကွၢ်ဝဲန့ၣ်, ဒီးတဲဒီးအၢဒီးနဖိဒိၣ်ကၠီၤလူၤန့ၢ်ပၢ်န့ၣ်မး, ဒီးလၢအဝဲတဂၤန့ၣ် မုၢ်ဂၤမုၣ်ကမဲ ပှၤကိးလၢမုၢ်ဂၤမုၣ်ကမဲ မုၢ်ဂၤမုၣ်ကမဲတဂၤန့ၣ်န့ၣ်, တၢ်ခံဂၤန့ၣ်လီၤနီၤ, ဒီးဖဲန့ၣ်တဘျီန့ၣ်ယၤနီၤ ပှၤ မၤတတံၤခိၣ်ဖၢအမါန့ၣ်ဖုးဘၣ်သးလံနၤဧၢ ဖဲန့ၣ်ဘျီန့ၣ် တံၤခိၣ်ဖၢအမါန့ၣ်နီၤ, အဝဲကွၢ်လီၤဝဲဒၣ်ပှၤမဲာ်ဖုပှၢ် မ့ၢ်ကန့ၣ်န့ၣ်ဟုသးတတလီၤန့ၣ် ယကဖီထီၣ်ယနၤ တဲဝဲဒၣ်. ပှၤတံၤခိၣ်ဖၢအမါန့ၣ်န့ၢ်ယနၤဧၢ, တံၤခိၣ်ဖၢအမါန့ၣ်နီၤ ဖီထီၣ်ဟုသးတတလီၤန့ၣ်ဘျီန့ၣ်နီၤ အဝဲန့ၣ်ကျဲထီၣ်န့ၢ်ဝဲမူနီၢ်နီၤ, မၤထီၣ်န့ၢ်ဝဲဒီးတၢ်ဖံးတၢ်ညၣ်မူနီၢ် လဲၤပာ်လီၤဝဲဒၣ်လၢ အဒၢးခီၣ်ထံးန့ၣ် ဒွးလၢကဒုးအီၣ်အထွံၣ်မး. တံၤခိၣ်ဖၢဒုးအီၣ်ဒၣ်ဝဲ ဒုးအီၣ်အမါ တဲအမါန့ၣ် မ့ၢ်ဒုးအီၣ်ဒုးအီၣ်နီၤ. ဖဲန့ၣ်ဘျီယၤနီၤ တံၤခိၣ်ဖၢအမါန့ၣ် လဲၤဒုးအီၣ်ဝဲဒၣ်ထွံၣ်ဆၣ်န့ၣ်နီၤ. တဲဝဲဒၣ်ထွံၣ်ဟဲနၢလီၤဒၣ်ရဲၣ် ဘုသးလၢပှၤဖီအဖီဃာ်မ့ၤဝံၤခါန့ၣ်နီၤ. ထွံၣ်ဟဲနၢလီၤဒၣ်ရဲၣ်နီၤ ထွံၣ်ကၢထီၣ်ခံထွံၣ်ဖျိလီၤနီၤ ထွံၣ်တအီၣ်နီတစဲးဘၣ် ထွံၣ်လ့ဘၣ်ထွံၣ်တလ့ဘၣ်နီၤ. တမီၢ်န့ၣ်ညါ တဲဝဲဒၣ် ဆူၣ်ဧါတဆူၣ်ဧါန့ၣ်နီၤ. ဒီးတၢ်တဲဝဲဒၣ်လၢဆၣ်ဖိကီၢ်ဖိဒ်သိးထွံၣ်နာ်က့ၤသ့ၣ်န့ၣ်နီၤ ပှၤသ့ၣ်ညါတၢ်က့လီၤလၢကျီလၢကျါန့ၣ် ပှၤမၤတဂ့ၤအီၤ တဲဝဲဒၣ်တၢ်လၢထွံၣ်န့ၣ်န့ၣ် မ့ၢ်ဘၣ်တဲတီတီန့ၣ် သ့ၣ်ညါတၢ်ဖးဂ့ၤညါက့နီၤ. တုၤဒၣ်လဲာ်လၢထွံၣ်မးတအီၣ်ဘၣ်နီၤ ပှၤဖဲန့ၣ်န့ၣ် တံၤခိၣ်ဖၢအမါန့ၣ် တဲဝဲဒၣ်ဖုပှၢ်ဧၢ, ထွံၣ်မးတအီၣ်ဘၣ်ဒီး ပမ့ၢ်ဒ်သိးနၤပှၤပမ့ၢ်အီၣ်ဒီး ပမၤပ့ၢ်ဝဲလဲၣ်နီၤ, ပသံဝဲသု. အတံၤခိၣ်ဖၢဒီးတမ့ၢ်တၢ်ညီဘၣ်, ဘၣ်ဃးလၢပှၤတဂၤအံၤဒီး အတၢ်ဂဲၤတၢ်ခါဒီး အတၢ်ဂဲၤဖးဒိၣ် ဂဲၤဖးဒိၣ်တၢ်လီၤ. ဖဲန့ၣ်လီၤန့ၣ် တံၤခိၣ်ဖးအမါန့ၣ် တကျီလီၤဝဲဒၣ် မ့ၤဒီကပၤန့ၣ်နီၤ, တကျီလီၤဝဲလၢအဝဲဒၣ်ထွံၣ်ကျိးဝဲန့ၣ် တကျီကွံာ်ဝဲဒၣ်လၢတၢ်ကပၤန့ၣ်, တဲဝဲဒၣ်ထီၣ်, မ့မ့ၢ်လၢထီၣ်သ့ၣ်မနုၤသ့ၣ်ဒီး ဟဲအီၣ်ဟဲဒုးဟဲအီၣ်ဟဲလၢနၤ, တအီၣ်ဘၣ်လီၤထွံၣ်တခါလီၤနၤ. မ့မ့ၢ်လၢဆီသ့ၣ်မနုၤသ့ၣ်အီၣ်ဒီး အ့စ့လီၤတဘၣ်နီတမံၤ တၢ်ဆၢဖိကီၢ်ဖိလၢန့ၣ်ကျါဒီး မ့ၢ်နီၤ ထွံၣ် မ့မ့ၢ်လၢထွံၣ်တဒုန့ၣ်ဒုး, လၢတဲဝဲတံၤခိၣ်ဖၢအထွံၣ်တဒုန့ၣ် တအီၣ်ဝဲဘၣ်လံတက့ၢ်နီၤ. ဒီးတကးဒံးဘၣ်န့ၣ် တဲဝဲဒၣ်တယံာ်တမီၢ်ဖဲထီၣ်တရၢၢ်န့ၣ် လၢအအီၣ်ဘၣ်မ့ၤတရၢၢ်န့ၣ်နီၤ, ထီၣ်တရၢၢ်န့ၣ်ဒၣ်လဲာ်န့ၣ် ထီၣ်တရၢၢ်န့ၣ်သံဒံးလီၤ. တမီၢ်န့ၣ်ညါ တဲဝဲဒၣ် အဃိန့ၣ်န့ၣ် မ့ၢ်ဘၣ်တဲဖဲလီၤတံၤခိၣ်ဖၢဒီးဒွးဘၣ်လံ ပှၤတဒုတမ့ၢ်ပှၤသူၣ်ဂ့ၤသးဝါဘၣ်နီၤ. ဖဲန့ၣ်ဘျီဒီး ဘၣ်လဲၤတဲ ဘၣ်လဲၤအိၣ်ကိးဘၣ်ဒီးသဝီသးပှၢ်လီၤ တံၤခိၣ်ဖၢန့ၣ် ပာ်လီၤသးနီၤ. တံၤခိၣ်ဖၢန့ၣ် လဲၤဝဲဒၣ်ဆူသဝီသးပှၢ်အအိၣ်နီၤ တဘျီညါန့ၣ်, လဲၤတဲဝဲဒၣ်သဝီသးပှၢ်ဧၢ တဲဝဲဒၣ်, နသဝီပူၤဒီး နမ့ၢ်ပျဲအိၣ်ဝဲဒၣ်တၢ်သးပှၢ်တဂၤဖဲသဝီပူၤဖဲဒုးန့ၣ် နဒူဖိသဝီဖိဒီး ကအိၣ်ဘၣ်အိၣ်ဘၣ်မုာ် ကအိၣ်ဘၣ်ခုၣ်အဂီၢ်ဒီးတညီဘၣ်နီၤ. တကးဒံးဘၣ်န့ၣ် နဒူဖိသဝီဖိန့ၣ်ဒီး ကဘၣ်ဆိးဘၣ်ဆါတကးဒံးဘၣ် နဒူဖိသဝီဖိန့ၣ် ကသံဝဲဒၣ်အါအဂီၢ်န့ၣ်လီၤ. ဒီးဖဲန့ၣ်သဝီသးပှၢ်န့ၣ် သံကွၢ်ဒီး စံးဆၢကဒါက့ၤဝဲဒၣ်တံၤခိၣ်ဖၢန့ၣ်ဒီး အၢဒီး ဘၣ်မနုၤလီၤ, ဘၣ်မနုၤလဲၣ်, နတဲယစၢ်ကွၢ်ယၤတကဲနီၤ တၢ်ဂ့ၢ်တၢ်ကျိၤန့ၣ်, အလါ, သဝီသးပှၢ်ဧၢ, ဘၣ်ဃးလၢတၢ်တခါအံၤဒုး တမ့ၢ်တၢ်ဂဲၤလိာ်ကွဲဘၣ်နၤ, အံၤ, ပှၤသီတဂၤဃီဖဲလၢအဟဲအိၣ်ဝဲဒၣ်ဖဲသဝီပူၤတဂၤအံၤန့ၣ်, ပှၤမံၤလၢဖုဒ့ၣ်ဘုတဂၤအံၤန့ၣ်နီၤ, ဟးအူဟးလိၣ်ဝဲဒၣ်နဒူဖိသဝီဖိတကးဒံးဘၣ်န့ၣ်, အဝဲတနၤန့ၣ် ယါဝဲဒၣ်ကၠီၤလူၤန့ၢ်ပၢ်န့ၣ်နီၤ ကသံအိၣ်တ့ၢ်လီၤ. ဒီးကၠီၤလူၤန့ၢ်ပၢ်ကိးပသူဒီတနၤဒီးနၢ်ဟူယၤနီၤ, အါ သဝီသးပှၢ်ဒီးသ့ၣ်ညါဝဲသ့ နၢ်ဟူဝဲသ့နၤ ဒီးအလီၢ်ခံတဟါန့ၣ် ဒီးအလီၢ်ခံတဘျီကဒီးနာ်က့န့ၣ်နီၤ, တဲဝဲဒၣ်လၢမုၢ်ဂၤမုၢ်ကမဲနာ်က့န့ၣ်, တၢ်ဟဲဝဲဒၣ်ဆူ ဖုဒ့ၣ်ဘီတဂၤန့ၣ်အိၣ်လီၤ. ဖုဒ့ၣ်ဘီန့ၣ် ဂဲၤကဒီးအီၤလီၤနီၤ. ပှၢ်သဝီသးပှၢ်ဒီးဖဲန့ၣ်ဘျီဒီး ကၠီၣ်ထံသးယ့ၢ်နၤဧၢ, တမ့ၢ်လၢမိၤဆိဖးဒိၣ်တံၤခိၣ်ဖၢလဲၤတဲဝဲဒၣ်ယၤဘျီန့ၣ်နီၤ အဝဲကၠီၣ်ထံသးယ့ၢ်နၤ, အါ ဆိကမိၣ်ဝဲနၤဧၢ, ပှၢ်ပှၤတဂၤအံၤဒုး တမ့ၢ်ကလီကလါယ့ၢ်မုၢ်နၤ, တံၤခိၣ်ဖၢတဂၤအံၤနီၤ, ပှၢ်ပှၤတဂၤအံၤဒုး ဖးကျၢၤညါက့ၤနီၤ ပှၤတဂၤအံၤဒုး ဒီးတၢ်တဲဝဲဒၣ်ဖဲန့ၣ်တယံာ်တမီၢ်ဘျီန့ၣ်နီၤ သဝီသးပှၢ်န့ၣ် ဒိတကျီတၢ်လီၤနီၤ. ဒိတကျီတၢ်ကျၢ ကျၢ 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 လၢသဝီတဖျၢၣ်နၢ်ပူၤန့ၣ်နီၤ. အါ ပှၤတဲလံ သဝီသးပှၢ် ဒိတကျီတၢ်ဒီး တၢ်ဂ့ၢ်တၢ်ကျိၤဂ့ၢ်ဂီၢ်အိၣ်တမံၤမံၤဧါသၢ ပှၤဟဲအိၣ်ဖှိၣ် ပှၤလဲၤအိၣ်ဖှိၣ်ပှီၤပှီၤနီၤ. ဖဲနာ်က့ဒီး မိၤဆိဖးဒိၣ်တံၤခိၣ်ဖၢဒီးအမါန့ၣ်နီၤ, ဒီးမိၢ်ဝၤခံဂၤန့ၣ် လဲၤသွါအံၤလီၤနၤဧၢ. အါ လဲၤဆ့ၣ်နီၤလၢတၢ်လီၢ်ခံန့ၣ် အိၣ်ဃဲကနၤနီၤ. ဖဲန့ၣ်ဘျီဒီး ဖုဒ့ၣ်ဘီနာ်က့ ဟဲထီၣ်လံနၤဧၢ လၢတၢ်ကပၤန့ၣ် ဟဲထီၣ်ဃဲဃဲနီၤ, ဟဲထီၣ်အိၣ်ဖှိၣ်အံၤလံနီၤ. ဖဲဘျီဒီး သဝီသးပှၢ်ဒီး အဝဲဆၢတဲာ်တၢ်လၢတၢ်မ့ၢ်တၢ်တီလီၤနီၤ. ဘၣ်မနုၤဃိလဲၣ်န့ၣ် အဝဲဘၣ်အိၣ်ဝဲဒၣ်လၢကၠီၤပီၢ် ကၠီၤပီၢ်သၣ်န့ၣ် ကဘၣ်အိၣ်ဝဲဒၣ်လၢဘၣ်ဘၣ်လီၤနီၤ. အိၣ်ဒီးလၢတခီဒီး ကၠီၤပီၢ်သၣ်မ့ၢ်လၢတခီဒီး လၢအဝဲတခီဒီး မ့ၢ်ဘၣ်တဲဒီးလီၤပှီၤလီၤနီၤ. အဃိန့ၣ်န့ၣ် သဝီသးပှၢ်ဒီးတဲဘၣ်ဒူဖိသဝီဖိလံနၤ. အါ ဒူဖိသဝီဖိသ့ၣ်ဧၢနီၤ, ဘၣ်မနုၤလဲၣ်နၤ, အဲၣ်ဒိးတဲဘၣ်သုတၢ်တမံၤ, ဘၣ်ဃးလၢပှၤဟဲအိၣ်သီ ပှၤဟဲက့ၤအိၣ်သီဖဲတဂၤန့ၣ် အမံၤလၢ ဖုဒ့ၣ်ဘီလၢဟဲဖျါထီၣ်လံန့ၣ်ဂၤန့ၣ်န့ၣ်, ဝဲဒၣ်အံၤဒုး ပတတူၢ်လၢပဒူဖိသဝီဖိလၢၤဘၣ်. ဒီးတကးဒံးဘၣ်န့ၣ် ပှၤအံၤဒုးတမ့ၢ်လၢမၤဂ့ၤမၤဝါပဒူဖိသဝီဖိဘၣ်, မ့ၢ်တနာ်ဘၣ်န့ၣ် ကးလၢကၠီၤလူၤန့ၢ်ပၢ်ဒီး မုၢ်ဂၤမုၢ်ကမဲန့ၣ်, အဝဲသ့ၣ်တဖၣ်န့ၣ် တူၢ်ဘၣ်တၢ်လၢပှၤအူအလိၣ်အဃိန့ၣ်န့ၣ် အါ ဒူဖိသဝီဖိသ့ၣ်တဖၣ်န့ၣ်ဒုး ပိာ်သကိးတဲသကိးတၢ်ပှီၤပှီၤ ပှၤတဲမ့ၢ်ကၢ်န့ၣ်ဒုး ပတတူၢ်လိာ်ဘၣ်လၢသဝီပူၤဒုး, သဝီသးပှၢ်ဝဲန့ၣ် ပတတူၢ်လိာ်ဘၣ်နီၤ. အိၣ်လၢတဲယၤန့ၣ်ဝံၤနီၤ ဖုဒ့ၣ်ဘီန့ၣ် ဟဲထီၣ်တုၤလၢပှၤကျါအံၤလီၤနၤဧၢ တဘျီန့ၣ် တုၤမ့ၢ်လၢဖုဒ့ၣ်ဘီန့ၣ် ဟဲဆ့ၣ်နီၤလၢပှၤကျါဖဲန့ၣ်ဝံၤဘျီန့ၣ် သဝီသးပှၢ်တဲအီၤဒ်အံၤနီၤ. အါ ဖုဒ့ၣ်ဘီဧၢ နဲဒၣ်အံၤဒုး နဟဲအိၣ်ဒီးပှၤလၢပဒူပသဝီပူၤဖဲဒုး ပတအဲၣ်ဘၣ်. ပကဟ့ၣ်နၤတၢ်ဆၢကတီၢ်သၢသီလီၤ. ပကဟ့ၣ်နၤတၢ်ဆၢကတီၢ်သၢသီဝံၤန့ၣ် နကဘၣ်ဟးထီၣ်ဝဲဒၣ်လၢပဒူပသဝီပူၤဖဲလီၤ. တဘျီန့ၣ်န့ၣ် ဖုဒ့ၣ်ဘီတဂၤဒုးန့ၣ်ဒီး ဆိလီၤခိၣ်ဃဲနီၤ, အမဲာ်သၣ်ချံလဲၤဘှဲၣ်ဝါကနၤ, တပိာ်အါတဲအါဝဲလီၤ ဂဲၤဆၢထၢၣ်န့ၣ်ဖျိးသွါလီၤနီၤ. ဂဲၤဆၢထၢၣ်ဖျိးဘျီန့ၣ်နီၤ, ဖဲန့ၣ်ဒုးမ့ၢ်ဘၣ်တဲလၢတံၤခိၣ်ဖၢၣ်ဒီး အဝဲန့ၣ်ဂဲၤဆၢထၢၣ်ဒဲကုနၤဧၢ, ဘၣ်နီၢ်ဟးထီၣ်လီၤ. အဝဲတံၤခိၣ်ဖၢၣ်န့ၣ် အဝဲအိၣ်ဃူထီၣ်ခါဝဲဒၣ်လၢသဝီသးပှၢ်န့ၣ်, ဘၣ်နီၢ်ဟးထီၣ်လီၤ. ပှၤသးပှၢ်ကအံၤဒုး မ့ၢ်တနီၢ်ဟးထီၣ်ဘၣ်ဒုး ပဒူဖိသဝီဖိဒုး တူၢ်ဝဲဒၣ်တပ့ၢ်ဘၣ် တဲဝဲဒၣ်. ပဘၣ်နီၢ်ဟးထီၣ်လီၤ. စးထီၣ်လၢဖုဒ့ၣ်ဘီတဂၤန့ၣ်ဒုး က့ၤလီၤကွၢ်ထီၣ်တၢ်တဘျီ, လီၤကွၢ်က့ၤအလီၢ်ခံတဘျီတဘျီ, ကွၢ်ထီၣ်လီၢ်ခံတဘျီတဘျီနီၤ. ဖဲလီၤန့ၣ် ဖုဒ့ၣ်ဘီန့ၣ် က့ၤဝဲဒၣ်ဆူအဟံၣ်န့ၣ်လီၤနီၤ. ဖဲလီၤဒီး ဒူဖိသဝီဖိသ့ၣ်တဖၣ်န့ၣ် ပှၤနီၣ်ဟးထီၣ်ဝဲဒၣ်န့ၣ် ဒီးတကးဒံးဘၣ်ဒီး တဝီသူၣ်က့သးပှၢ်သ့ၣ်တဖၣ်န့ၣ် နီၣ်ဟးထီၣ်ဝဲဒၣ်ဖုဒ့ၣ်ဘီတဂၤအံၤလီၤနီၤ. ပှၤမ့ၢ်ဖုဒ့ၣ်ဘီဒ်န့ၣ်ယါနီၤ ပှၤတၢ်သူၣ်ဒိၣ်သးဖျိးထီၣ် တၢ်သူၣ်ပှံၢ်ထီၣ်သးပှံၢ်ထီၣ်တရၢန့ၣ် ဒုးနုာ်လီၤလၢအသးပူၤန့ၣ် ပှဲၤကတ့ၢ်ပှဲၤအ့ၣ်ဆံးပှဲၤဆံးဆိ ပှဲၤကတ့ၢ်လၢာ်လံနီၤ. တဘျီန့ၣ်ဒီး ပှံၢ်ထီၣ်ခါညါန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နီၤ. ဟါလီၤခီလံယါ ဟါလီၤခီလံယါန့ၣ် တဘျီန့ၣ်နီၤ တဝီသးပှၢ်န့ၣ်ဒုးပလၢၢ်ဘၣ်လံနီၤ. တဝီသးပှၢ်ဒုးပလၢၢ်ဘၣ်လံနၤဧၢ, စုကိၢ်အူ စုကိၢ်ကဲၤ တဲဝဲဒၣ် ခီၣ်ကိၢ်အူ ခီၣ်ကိၢ်ကဲၤ ခိၣ်ကိၢ်အူ နၢ်ကိၢ်အူ ဟုဖၢကိၢ်အူဒီဂၤနီၤ. တဘျီန့ၣ်ဒီး တၢ်တဲဝဲဒၣ်ဖဲတၢ်နၤန့ၣ်ဒီး သ့သ့ဘၣ်ဘၣ်န့ၣ်လီၤနီၤ. ဘၣ်ဃးလၢမိၤဆိဖးဒိၣ်တံၤခိၣ်ဖၢတၢ်န့ၣ် ဖဲပှၤအိၣ်ဖှိၣ်ကန့ၣ်အဝံၤန့ၣ်နီၤ, အဝဲန့ၣ် တၢ်မ့ၢ်ဘၣ်တဲန့ၣ်နီၤ, အမါန့ၣ်တဲဒီးလၢ ဖုပှၢ်ဧၢနီၤ, တၢ်တဟါဒုးတၢ်ဆၢကတီၢ်ဒံးတစဲးဖိအဃိန့ၣ်န့ၣ် အဝဲသ့ၣ်န့ၣ် ကလဲၤလူၤဃုဝဲဒၣ်ကျီၢ်ပနၢ်နၤတၢ်နၤန့ၣ် ဒီးမ့ၢ်တဲတံၤခိၣ်ဖၢဒီးအမါန့ၣ် လူၤဃုဂၤဝဲဒၣ်ပနၢ်တဒူၣ်န့ၣ်, လူၤဃုဂၤပနၢ်ဘျီန့ၣ်ယါ, ပနၢ်တဒူၣ်ဒီးမ့ၢ်လဲၤဖျိက့ၤဖျဲၣ် လဲၤဖျိက့ၤဖျီၣ် လဲၤဖျိဖးယံၤဖးစၢၤသု တၢ်န့ၣ်ဒုး, မ့ၢ်တဲဒီး မိၤဆိဖးဒိၣ်တံၤခိၣ်ဖၢဒီးအမါန့ၣ် ဟးဃုဂၤကျီၢ်ပနၢ်ဒီး တၢ်လဲၤဖျိဖးယံၤဖးစၢၤ လဲၤဖျိလၢပှၤသဝီဂၤတဖျၢၣ်ယါန့ၣ်ညါနီၤ. ဘျီခံဂၤန့ၣ် လူၤဃုတၢ်တနၤန့ၣ်ဒီး ပှၢ် မံတ့ၢ်ဝဲဒၣ်လၢပှၢ်ပူၤန့ၣ် တဲဝဲဒၣ်မိၤဆိဖးဒိၣ်ဒီးအမါခံဂၤန့ၣ်, မံတ့ၢ်ဝဲဒၣ်လၢပှၢ်ပူၤလီၤဒီး မ့ၢ်ဘၣ်တဲမ့မ့ၢ်လၢလီၢ်ခံဒုန့ၣ်နီၤ တဝီသးပှၢ်န့ၣ်ဒုးန့ၣ် ဟုးဖၢဆါလိၤဆါယီၣ်ဆါလိၤကိၢ်အူ လိၤကိၢ်ကဲၤ စုဒ့ကိၢ်အူ ခီၣ်ဒ့ကိၢ်အူနီၤ ကိးပသူညါနီၤ. တဘျီန့ၣ် ကၠီၤလူၤန့ၢ်မိၢ် ကၠီၤလူၤန့ၢ်ပၢ်မ့ၢ်ဂ့ၤ ဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤတဲ တဘၢဘၢဧါ, ဖုဒ့ၣ်ဘီတဂၤဒုး တက့ၤဒံးဒီး ဂဲၤတဝီသးပှၢ်လံကဒုး ပကလဲၤမၤသံလီၤတဲဝဲဒၣ်. ပှၢ်ကၠီၤလူၤန့ၢ်ပၢ်န့ၣ်နီၤ ထုးထီၣ်ဒီးဃဲဒီးကျါန့ၣ် ပှၤဝၢ်လီၤဒီဖှဲး ပှၤလဲၤဝဲလီၤဝဲဒၣ်လၢဖုဒ့ၣ်ဘီအဟံၣ်န့ၣ် ဝးဂီၤကျီၤနီၤ. ပှၤဝဲလဲၤဝဲလီၤဝးဂီၤကျီၤန့ၣ် ဖုဒ့ၣ်ဘီန့ၣ်နီၤ ဝၢ်လီၤဖျဲလီၤလံနၤဧၢ တဲဝဲဒၣ်. ဒီးဖိဒိၣ်ကၢ်လံၤသ့ၣ်ဒီး ယတမၤကမၣ်ဘၣ်သုတၢ်နီတမံၤဒီး တဲဝဲဒၣ်. ဒီးသုဆိကမိၣ်ယၤလီၤသုဒၣ်အံၤ, သုတဲယၤလၢသုကဟ့ၣ်ဒံးယၤတၢ်ဆၢကတီၢ်တသီခံသီဒီး တဟါညါဒီး သုကနီၣ်စံၣ်လီၤယၤလီၤယၤ. မ့ၢ်သုတၢ်သူၣ်ကညီၤသးကညီၤတၢ်မ့ၢ်တအိၣ်လၢၤယၤ လၢသုသးပူၤန့ၣ် တဲဝဲဒၣ် ဖိဒိၣ်ဖိလံၤသ့ၣ် တဲဝဲ. ဒီးတကၠိဖိန့ၣ်ယၤနီၤ ဖုဒ့ၣ်ဘီပျၢ်လီၤအူပြိလီၤဖဲန့ၣ် ထံၣ်ကထံၣ်ချုးတပျၢ်ဖိလဲၣ်. တဲဝဲဒၣ်လၢပှၤကလဲၤမၤသံအီၤတဒူၣ်န့ၣ်န့ၣ် ပှၤဒူဖိသဝီဖိဒီသဝီန့ၣ်ယၤ တဲဝဲဒၣ် နၢ်လီၤဘျံးလၢကၠီ ဝ့ၢ် ပှၢ်ဖုဒ့ၣ်ဘီတဂၤဖးဆူၣ်ညါက့ၤနီၤ. ပှၤဒူဖိသဝီဖိဒီန့ၣ် နၢ်လီၤဘျံးလၢကၠီနၤဧၢ, ပှၤကလဲၤမၤသံအီၤဒီး အဝဲဖျဲလီၤချုးထံၣ်ကထံၣ်ထံၣ် ပှၤမၤသံပှၤသးတလီၤလီၤဒီး ပှၤဟဲက့ၤနီၤ. ပှၤဟဲက့ၤနာ်က့န့ၣ် မ့ၢ်တဝီသးပှၢ်ဒီးကိးပသူလီၤနၤ. ကိးပသူမး ကိးပသူ ကိးပသူမး ကိးပသူလီၤ. ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးတဲသကိးလံ တဝီသးပှၢ်ဒုးသံလီၤသု. ပှၤလူၤဃုဝဲဒၣ်မိၤဆိဖးဒိၣ်တံၤခိၣ်ဖၢနၤဒီး ပှၤလူၤဃုတဘၣ်ဘၣ်နၤဒီး ဒီမိၢ်ဝၤခံဂၤန့ၣ် လီၤမၢ်ကဒီး ပှၤဒူဖိသဝီဖိသ့ၣ်တဖၣ်ဒုး လူၤဃုဝဲဒၣ်တံၤခိၣ်ဖၢဒီးအမါန့ၣ်နီၤ လူၤဃုဝဲတဘၣ်ဘၣ်နၤ. ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ် မုၢ်ဆ့ၣ်ထီၣ် မုၢ်ဆ့ၣ်ထီၣ်လံနီၤ. ဖဲန့ၣ်ဘျီန့ၣ် တဲဝဲဒၣ်လၢ တဝီသးပှၢ်န့ၣ် ကိးပသူကိးပသူလီၤဘှံးနီၤ. ဒီးမ့ၢ်ဘၣ်တဲသဝီသးပှၢ်န့ၣ်သံဝဲဒၣ်တချီဒီးန့ၣ် တဲဝဲဒၣ်. တမ့ၢ်လၢသဝီသးပှၢ်သံဘျီန့ၣ်နၤ ပှၢ်ဟုးဖၢဘျီန့ၣ်ဒုးဖးဒိၣ်နၤဧၢ တဲဝဲလီၤပျံၤလီၤဖုးနၤဧၢ. ဒီးဖဲန့ၣ်ဘျီဒုးမ့ၢ်ဘၣ်တဲလၢတံၤခိၣ်ဖၢဒီးအမါန့ၣ်နီၤ လူၤဃုဝဲဒၣ်ကျီၢ်ပနၢ်သ့ၣ်တဖၣ်န့ၣ်ဝံၤဘျီန့ၣ် ဟဲက့ၤလီၤနၤ. ဟဲက့ၤဒီးနၢ်ဟူလၢသဝီပူၤန့ၣ် ပှၢ်တၢ်သီၣ်ဝ့သီၣ်ဝါနီၤ ပှၤတဲအၢ ပှၤသံတဂၤလံ. လၢတၢ်တဂီၤန့ၣ်ဝံၤန့ၣ်နီၤ လၢတဲဝဲတဝီသးပှၢ်န့ၣ်သံဝံၤန့ၣ် ဖုဒ့ၣ်ဘီန့ၣ်နီၤ ဝံၤထီၣ်ဝဲဒၣ်လီၢ်အကျဲန့ၣ်နီၤ ဝံၤထီၣ်လီၢ်ကျဲန့ၣ် ဖျီဝဲဒၣ်ဆူတၢ်လီၢ်တၢ်ကျဲလၢ သဝီလၢအဂုၤအဂၤန့ၣ်လီၤနီၤ. ဖဲန့ၣ်ဘျီဒုးန့ၣ် ပှၢ်တံၤခိၣ်ဖၢဟဲက့ၤတုၤနီၤ ဒီးအမါန့ၣ် ဟဲက့ၤတုၤလီၤနၢ်ဟူလၢတၢ်သီၣ်ဝံသီၣ်ဝါန့ၣ်ဘျီန့ၣ်နီၤ ပှၢ်တံၤခိၣ်ဖၢဒီး ဘျံးလီၤထၢၣ်ဘျံးလီၤမီမးတချုးဘၣ်နီၤ လဲၤလီၤဆူသဝီလီၤနၤ လဲၤလီၤဆူသဝီဘျီဒီး လဲၤတဲဘၣ်ပှၤဒူဖိသဝီဖိဒီး လဲၤသံကွၢ်ဒူဖိသဝီဖိန့ၣ် ဘၣ်လဲၣ်တဲဝဲဒၣ်. ပှၤတဲအီၤမ့ၢ်နတဝီသးပှၢ်ဒီးဒ့ၣ်လံနၤ, နလဲၤကွၢ်န့ၣ် ဟုးဖၢတဖျၢၣ်ဒီး ပူၣ်လူၢ်ကူၣ်တပြဲၤဘၣ်. ဖဲန့ၣ်ဘျီဒီး မ့ၢ်တဲတံၤခိၣ်ဖၢန့ၣ် အဝဲလဲၤလီၤနီၤ လဲၤကွၢ်ဒၣ် ဒီးတၢ်အံၤဒီး ယတအိၣ်ဘၣ်မနၤ, ယလဲၤဃုကွၢ်အဂီၢ်ဒီး ယကျီၢ်ယပနၢ်တဒူၣ်ခံဒူၣ်ဒီး ကလဲၤအီၣ်ဘၣ်ဖုးပှၤဟု ပှၤဘုပှၤဟုယါန့ၣ် တၢ်လီၤလူၤဃုဂ့ၤကျီၢ်လူၤဃုဂ့ၤပနၢ်ကျါဒီး ဟဲက့ၤနီၤကးယီၤနၤဧၢ တဝီသးပှၢ်ဧၢ ဝံသးစူၤလီၤ တဲဝဲဒၣ်. အဝဲတံၤခိၣ်ဖၢန့ၣ် တဲဘၣ်တဝီသးပှၢ်လၢအသံတၢ်န့ၣ် ဖဲလၢပှၤတဲအၢ မၤတဘၣ်ဘၣ်တၢ် တၢ်ဝံၤဒီးဝံၤလီၤဝဲဒၣ်, နာ်က့လၢ တၢ်သးပှၢ်လၢဟးမၤတၢ်တဂၤအံၤဒီး ပကဘၣ်လူၤဃုသ့ၣ်ညါအဂ့ၢ်ဒီး ပကဘၣ်လူၤမၤသံလီၤနၤ. တံၤခိၣ်ဖၢတဲဝဲဒၣ်တလိၣ်ဘၣ်နၤ, ဒူဖိသဝီဖိသ့ၣ်, တုၤမ့ၢ်လၢမဟါထီၣ်ဖဲပဒူပသဝီပူၤဖဲဒီး ပတၢ်ကိၢ်တၢ်ဂီၤကဆံးလီၤဖးဒိၣ်နီၤ, ဒီးတၢ်သူၣ်ပျံၤသးဖုးနာ်က့လၢပဒူပသဝီပူၤန့ၣ် လီၤစှၤထီၣ်ဝဲဒၣ်. ပှၤညီကါန့ၣ် အဆိအိၣ်လီၤ. တံၤခိၣ်ဖၢၣ်တဲဝဲဒၣ်န့ၣ်, ပှၤဂ့ၤအိၣ်ဒီးအဆိ, ပှၤအၢအိၣ်ဒီးအဆိလီၤနီၤ. ပှၤဂ့ၤအိၣ်ဒီးအသကိး, ပှၤအၢအိၣ်ဒီးအသကိးလီၤ. အဃိန့ၣ်ဒီး စးဝါဝဲထံနီၤ, အဲၣ်ဒိးထံၣ်ဘၣ်ဝဲဒီးမၤဝဲဒီး မုၢ်တနံၤဒီးကထံၣ်ဘၣ်ဝဲလီၤနီၤ. ဘၣ်ဃးလၢတံၤခိၣ်ဖၢၣ်န့ၣ် တဲဘၣ်ပှၤဒူဖိသဝီဖိသ့ၣ်တဖၣ်ကန့ၣ်ဘျီန့ၣ်နီၤ, ဘၣ်တဲသဝီတဖျၢၣ်န့ၣ်အပူၤဒီး ပှၤပာ်လုၢ်ပာ်ကဲ ပှၤပာ်ဒိၣ်ပာ်ကဲဝဲဒၣ်တံၤခိၣ်ဖၢၣ်တဂၤန့ၣ် ဖးဒိၣ်နီၤ. တဘျီညါ ပှၤတဲဘၣ်က့ၤဒူဖိသဝီဖိသ့ၣ်တဖၣ်န့ၣ် ပှၤတဲ အါလါ တံၤခိၣ်ဖၢၣ်အဒုးကဲထီၣ်က့ၤလၢသဝီသးပှၢ်မး ပှၤတဂၤအံၤ, ဒီးသဝီဖိအကျါဒီးနီၤ တဲဒီးပဒုးကဲလၢသဝီသးပှၢ်န့ၣ်မ့ၢ်လံ. ပှၤတဂၤအံၤဒီးတၢ်ဟးဃုခးအီၣ်ဒၣ်ဒီးလုၢ်အီၣ်သးသမူလၢတၢ်ဃုအီၣ်ဃးအီၣ်တခါအံၤ, ဒီးဟးလၢပှၢ်ဧိၤတနွံ ဒီနွံဒီနွံလီၤ တအိၣ်လၢဒူပူၤသဝီပူၤဒီး တၢ်အံၤတၢ်ကိၢ်တၢ်ဂီၤလၢဒူပူၤသဝီပူၤ တၢ်မ့ၢ်ကဲထီၣ်သးတမံၤမံၤဒီး တအိၣ်လၢသဝီပူၤဒီး တၢ်အံၤဒီး ပလူၤဃုအီၣ်ကဘၣ်နၤ မ့ၢ်အိၣ်လၢခိခိၣ်ပှၢ်ပူၤန့ၣ်. အါ တဘျီန့ၣ် ကၠီၤလူၤန့ၢ်မိၢ်မ့ၢ်ဂ့ၤ ကၠီၤလူၤန့ၢ်ပၢ်မ့ၢ်ဂ့ၤ ဒူဖိသဝီဖိတနီၤန့ၣ်နီၤ, ဟဲဃ့ဝံသးစူၤဝဲဒၣ်လၢ တဲဝဲဒၣ်တံၤခိၣ်ဖၢၣ်န့ၣ်ယါ. အဝဲသ့ၣ်န့ၣ် ဟဲဃ့ဝံသးစူၤဝဲဒၣ်လၢတဲဝဲဒၣ်နီၤ, တမ့ၢ်ဘၣ်နၤ, အါလါ, ဖါတံၢ်ဧၢ, တံၤခိၣ်ဖၢၣ်ဧၢ နဲဒၣ်အံၤဒီး နညါပှၢ်ဒီး နညါပှၢ်ထဲန့ၣ်ဒံးက့ဘၣ် ဘၣ်ဆၣ်သနာ်က့ဒီး မၤတဂ့ၤနၤ, နမိၢ်ဝဲဖဲပဒူပသဝီပူၤဒီး ပအဲၣ်ဒိးမးလၢနကကဲထီၣ်မးလၢသဝီသးပှၢ်န့ၣ်နီၤ. ဖဲလီၤဒီး တံၤခိၣ်ဖၢၣ်တဲဝဲဒၣ်ဒီး သ့ၣ်ညါဝဲလဲၣ်, တၢ်လၢပကဲထီၣ်သဝီသးပှၢ်န့ၣ်နာ်က့ ဒိးသန့ၤဒၣ်လၢ အဝဲပသဝီဖိန့ၣ်နီၤ. မ့ၢ်ပသဝီဖိမ့ၢ်ဘၣ်သူၣ်ဘၣ်သးကိးဒံးနီၢ်ဂၤဒဲးဒီး သုမ့ၢ်ပာ်ထဲလၢသဝီသးပှၢ်ဒီး သုပာ်ထီၣ်သ့နီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ, ပှၤဒံးအဂၤဒူဖိသဝီဖိဒီး ပိာ်သကိးတဲသကိးလံနၤ, တဲဝဲဒၣ်မ့ၢ်ကန့ၣ်ခီန့ၣ်နီၤ, ဘၣ်ဃးလၢတံၤခိၣ်ဖၢၣ်န့ၣ် ပကဒုးကဲထီၣ်က့ၤလၢသဝီသးပှၢ်နီၤ. ဒီးတကးဒံးဘၣ်န့ၣ် တနံၣ်န့ၣ်နီၤ, အဒိ ဟံၣ်ဖိဃီဖိတဒူၣ်န့ၣ်နီၤ ပမ့ၢ်ဘၣ်မၤစၢၤဒ်သိးလၢဘုဘ့ၣ်ဟုသးန့ၣ် ပှဲၤနၢ်လဲၣ် ပှဲၤနၢ်လဲၣ်နီၤ. ဒီးတၢ်တဲဝဲဒၣ်သဝီတဖျၢၣ်န့ၣ် ဃူမးယဲနၤဧၢ, သဝီတဖျၢၣ်န့ၣ် ဃူမးဘျီန့ၣ် အဝဲသ့ၣ်တဖၣ် ဒူဖိသဝီဖိသ့ၣ်တဖၣ်န့ၣ် ပိာ်သကိးတဲသကိးနီၤ. အလါ, တံၤခိၣ်ဖၢၣ်မ့ၢ်ထီၣ်လၢသဝီသးပှၢ်ဒီး ပမၤစၢၤအီၤဘုဘ့ၣ်ဟုသးကဲလီၤနီၤ. အဒိဒီးတနံၣ်န့ၣ် သၢဘျီဧါ လွံၢ်ဘျီဧါ လၢမ့ၢ်လဲၤအဲၣ်ဒိးလဲၤဃုခးဒၣ်လၢပှၢ်ပူၤဒီး ပကလဲၤပိာ်အခံယဲနီၤ တဲဝဲဒၣ်. အလါ, ပှၤဒံးအဂၤ ပှၤဒူဖိသဝီဖိဒီး ပှၤတဲလိာ်သးဒၣ်ပှီၤပှီၤလၢန့ၣ် ဘၣ်သူၣ်ဘၣ်သးနီၤ. တုၤမ့ၢ်လၢပှၤဒူဖိသဝီဖိသ့ၣ်တဖၣ်န့ၣ် ဘၣ်သူၣ်ဘၣ်သးဝဲဒၣ်လၢတံၤခိၣ်ဖၢၣ်န့ၣ် ကဘၣ်ကဲထီၣ်က့ၤဝဲဒၣ်သဝီသးပှၢ်ဖဲသဝီတဖျၢၣ်န့ၣ်အပူၤန့ၣ်လီၤနီၤ. ဒီးတၢ်တဲဝဲဒၣ်တုၤမ့ၢ်လၢတံၤခိၣ်ဖၢၣ်န့ၣ် ကဲထီၣ်သဝီသးပှၢ်ဖဲန့ၣ်တယံာ်တမီၢ်န့ၣ်နီၤ ပှၤသူၣ်စၢ်သးဘီၣ်သ့ၣ်တဖၣ်နာ်က့န့ၣ် ပှၤဒိၣ်ထီၣ်မးတဲတုၤလၢပှၤသဝီပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ဒိၣ်ထီၣ်ယဲနၤဧၢ. ဒိၣ်ထီၣ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပှၤမုၣ်ကနီၤဖိသၣ်ခွါဒီဒူၣ်နီၤ တဲဝဲဒၣ်ဖဲသဝီတဖျၢၣ်န့ၣ်တဘျီညါအံၤန့ၣ် တၢ်ဟံၣ်ခိၣ်အဖျၢၣ် 30 တဘျီန့ၣ် တၢ်ဟံၣ်ခိၣ် 30 40 အိၣ်လံနီၤ. ဟံၣ်ခိၣ် 50 60 ထီၣ်အိၣ်လံန့ၣ်ညါ တဲဝဲဒၣ်ဟံၣ်ဖးသဝီဖးဒိၣ်တဖျၢၣ်လံနီၤ. ဒီးဖဲန့ၣ်န့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် အါထီၣ်ဝဲဒၣ်နီၤ. ဒီးမ့ၢ်ဘၣ်တဲဖဲအဘၢၣ်စၢၤ 3 နံၣ် 4 နံၣ်တီၢ်ပူၤဘျီန့ၣ်နီၤ ပှၤတဲဝဲဒၣ်နၤ တၢ်တဲဝဲဒၣ်လၢဖုဒ့ၣ်ဘီတဂၤန့ၣ်အီၤ အဝဲက့ၤအိၣ်လၢသဝီအသီတဖျၢၣ်နီၤ. အက့ၤအိၣ်လၢသဝီအဂၤတဖျၢၣ်ဘျီန့ၣ်ယါနီၤ တဘျီန့ၣ် အဝဲန့ၣ်မၤအီၣ်အဆၣ်န့ၣ်နီၤ တမျိုးအံၤနၤဧၢ. မၤအီၣ်အဆၣ်န့ၣ် တမ့ၢ်ဒ်သိးလၢမၤအီၣ်အဆၣ်လၢ ဟးအူသံလိၣ်သံပှၤညီယိယိလီၤဘၣ်နီၤ. ဟးပှၢ်တဲဝဲဒၣ်ဖဲအအိၣ်တၢ်လီၢ်တၢ်ကျဲဖဲန့ၣ် ပှၤမ့ၢ်ဟဲဘၣ်လၢအဒူအသဝီန့ၣ်နီၤ ဒ်သိးမၤဆိးက့မၤဆါဘီဝဲနီၤ မၤလိၣ်ဆါယီၢ်ဆါအူဝဲဒၣ်လိၣ်ဝဲဒၣ်နီၤ ဒ်သိးမၤဆိးမၤဆါဝံၤဘျီန့ၣ် ပှၤမ့ၢ်ဟဲက့ၤကဒါက့ၤအိၣ်လၢ ပှၤမ့ၢ်ဟဲဆူအအိၣ်ဘျီန့ၣ်ယါ ပှၤတဲဝဲဒၣ်လၢ တုၤမ့ၢ်လၢပှၤမ့ၢ်ဟဲကဒါဆူအအိၣ်ဘျီန့ၣ် ဃ့ဝဲဒၣ်ကျိၣ်ဃ့ဝဲဒၣ်စ့နီၤ. ဃ့ဝဲဒၣ်ကျိၣ်ဃ့ဝဲဒၣ်စ့ဘျီန့ၣ်နီၤ တဘျီန့ၣ် မၤဘျိးမၤဘျါကဒါဝဲဘျီန့ၣ် မၢပှၤက့ၤလီၤနီၤ. ဟးမၤပှၤညီယါန့ၣ် အါထီၣ်အါထီၣ်ဘျီန့ၣ်ယါနီၤ. ဒီးတၢ်တဲဝဲလၢဖုဒ့ၣ်ဘီန့ၣ် ဖဲလဲၤအိၣ်ဖဲသဝီတဖျၢၣ်န့ၣ်အပူၤန့ၣ် တဲဝဲဒၣ် အိၣ်စ့ၢ်ကီးဝဲဒၣ်ဒီးသဝီသးပှၢ်တဂၤယဲနီၤ. အဖိမုၣ်တဂၤနၤ သဝီသးပှၢ်ဖိမုၣ်တဂၤန့ၣ်ဒုး ဒိၣ်တၢ်ဂ့ၤဒိၣ်မးနီၤ. သဝီသးပှၢ်ဖိမုၣ်တဂၤန့ၣ် ဒိၣ်ပိာ်မုၣ်ဂ့ၤတၢ်ဒုး ဂ့ၤတၢ်န့ၣ်ဒုး ဂ့ၤလီၤကၠိဂ့ၤလီၤကဲနီၤ. ဂ့ၤပှၤပိာ်မုၣ်ဂ့ၤယါန့ၣ် တအိၣ်ကီ အိၣ်ဖုးပူၤဂၤပူၤဂၤနီၤ. တဲဝဲဒၣ်သဝီတဖျၢၣ်အပူၤန့ၣ် ပှၤပိာ်မုၣ်လၢအဂ့ၤဒိၣ်လီၤဆီန့ၣ် အိၣ်ပူၤဂၤပူၤဂၤနၤ. ဒီးတၢ်တဲဝဲဒၣ်လၢသဝီသးပှၢ်ဖဲ ဖုဒ့ၣ်ဘီလဲၤအိၣ်သဝီတဖျၢၣ်န့ၣ် သဝီသးပှၢ်တဂၤန့ၣ် အဖိမုၣ်န့ၣ်နီၤ ဘၣ်တၢ်ကိးန့ၢ်ဝဲမံၤလၢနီၣ်ထိၣ်ပှၢ်နၤ. တၢ်လၢနီၣ်ထိၣ်ပှၢ်တဂၤန့ၣ် ဒိၣ်ပိာ်မုၣ်ဂ့ၤဒိၣ်မးနၤဧၢ. အဃိန့ၣ်ဒီးမ့ၢ်ဘၣ်တဲန့ၣ် နီၣ်ထိၣ်ပှၢ်န့ၣ်နီၤ ပှၢ်ဒိၣ်ပိာ်မုၣ်ဖးဂ့ၤညါ. ဒီးတကးဒံးဘၣ်န့ၣ် တဲဝဲဒၣ်လၢ တံၤခိၣ်ဖၢၣ်အသဝီန့ၣ်နီၤ တံၤခိၣ်ဖၢၣ်သဝီန့ၣ် တဲဝဲဒၣ် က ကၠီလူၤန့ၢ်ပၢ်အဖိခွါလၢကိးဝဲဒၣ်မံၤလၢကၠီလူၤန့ၢ်န့ၣ် အိၣ်တဂၤအံၤနီၤ. ကၠီလူၤန့ၢ်တဂၤန့ၣ် ပှၤဒိၣ်ပိာ်ခွါဒိၣ်ထီၣ်သီန့ၣ် အဒိၣ်ပိာ်ခွါဂ့ၤဘၣ်ဂ့ၤကဲကဒီးက့, ဒီးဒိၣ်ပိာ်ခွါန့ၣ် ဘၣ်တံၤဘၣ်ခွါလီၤအဲၣ်လီၤကွံနၤနီၤ. ဒီးကၠီလူၤန့ၢ်ဂၤန့ၣ် ဒီးအဒိၣ်ပိာ်ခွါဂ့ၤတၢ်ခါန့ၣ် နာ်က့တမ့ၢ်လၢအဂ့ၤကလီကလါယံဘၣ်နၤဧၢ, ဒိၣ်ပိာ်ခွါန့ၣ် တဲဝဲဒၣ်မုၣ်ကနီၤထံၣ်မုၣ်ကနီၤစွဲပှၤတဂၤန့ၣ် ဒိၣ်ပိာ်ခွါနာ်က့ ဘၣ်ဒုၣ်ဘၣ်ဒ့ဖးဒိၣ်ဖးထီ ဒိၣ်ပိာ်ခွါဘၣ်တံၤဘၣ်ခွါလီၤအဲၣ်လီၤကွံတဂၤနီၤ. ဖဲန့ၣ်ဘျီဒုန့ၣ် အဝဲန့ၣ် မ့ၢ်ဘၣ်တဲကၠီလူၤန့ၢ်တဂၤန့ၣ်အီၤ အဝဲန့ၣ်နီၤ လဲၤပာ်အဲၣ်တီကမၣ်ဒီးဝဲဒၣ်လၢနီၣ်ထိၣ်ပှၢ်န့ၣ်နၤဧၢ. ဒီးမ့ၢ်လဲၤ အဝဲလဲၤပာ်အဲၣ်တီဒီးနီၣ်ထိၣ်ပှၢ်လီၤန့ၣ် နီၣ်ထိၣ်ပှၢ်န့ၣ်အဲၣ်အီၤနီၤ. ဘၣ်ဆၣ်သနာ်က့န့ၣ် နီၣ်ထိၣ်ပှၢ်ပၢ်န့ၣ် အမ့ၢ်ပှၤလၢသးက့ၣ်ယဲလီၤနၤဧၢ တဲဝဲဒၣ်. နီၣ်ထိၣ်ပှၢ်ပၢ်န့ၣ်ဒီးဖုဒ့ၣ်ဘီန့ၣ် တဲဝဲဒၣ်ပှၤခံဂၤန့ၣ်န့ၣ် ပှၢ်တိလိာ်သးအိၣ်ဖဲ ဖုဒ့ၣ်ဘီက့ၤအိၣ်ဖဲအသဝီပူၤန့ၣ်နီၤ. မၤဘျုးမၤဖှိၣ်ဘၣ်နီၣ်ထိၣ်ပှၢ်ပၢ်န့ၣ် ဒီဒူၣ်ညါနီၤ. အဃိန့ၣ်န့ၣ် တဲဝဲဒၣ် ပှၢ် တဲဝဲဒၣ်နီၣ်ထိၣ်ပှၢ်ပၢ်န့ၣ် နာ်က့ဒုး တမ့ၢ်လၢပှၤသူၣ်ဂ့ၤသးဝါဘၣ်နၤဧၢ ပှၤန့ၣ်, ပှၢ်ပှၤန့ၣ်နာ်က့အၢအံၤလီၤနီၤ, သဝီသးပှၢ်လၢအအၢတဂၤအံၤနီၤ. တဘျီန့ၣ်ဒုး တဲဝဲဒၣ်တုၤမ့ၢ်လၢ ကၠီလူၤန့ၢ်လဲၤပာ်အဲၣ်တီဒီးအဖိမုၣ်ဘျီန့ၣ်နီၤ, ဘၣ်တနံၤန့ၣ်ယါနီၤ, ပှၢ်နီၣ်ထိၣ်ပှၢ်ပၢ်န့ၣ် သံကွၢ်ဝဲဒၣ်ကၠီလူၤန့ၢ်န့ၣ် တဲဝဲဒၣ် တၢ်ဖိဒိၣ်ဧၢ, နဟဲပာ်အဲၣ်တီဒီးယဖိမုၣ်န့ၣ်မ့ၢ်, နမ့ၢ်နကတဲာ်ကတီၤပာ်ဃီနသးလၢနတၢ်ထိးတၢ်တီၤနကျိၣ်နစ့, နပာ်ထိး နကတဲာ်ကတီၤဃီကသးလၢနကအဲၣ်ယဖိမုၣ်လံဧါနၤ. နမ့ၢ်တကတဲာ်ကတီၤဃာ်ဒံးသးတၢ်နီတမံၤဘၣ်ဒီး ဟဲထီဘိဟဲဖီၣ်ဘိယဖိမုၣ်တဂ့ၤတဲဝဲ. ဒီးကၠီလူၤန့ၢ်တဲအီၤဒီး ဖါတံၢ်ဒီး သ့ၣ်ညါဝဲလဲၣ်နီၤ, ခဲခဲဒုးပၢ်မၤလၢ ဟဲအိၣ်ကိးနဖိမုၣ်ဒ်သိး ဟဲပာ်အဲၣ်တီယိယိသီသီဒံးလီၤနီၤ, တမ့ၢ်ဒ်လၢ ကတဲာ်ကတီၤညါလၢကဆိကမိၣ်သးလၢကဖျီသးဒီးနဖိမုၣ်အပတီၢ်ဒုးတအိၣ်ဒံးဘၣ်, ဘၣ်ဆၣ်နာ်က့ဒုးဒီး ပပာ်အဲၣ်တီဘၣ်စၢၤလီၤနီၤ ကနီၤ. နီၣ်ထိၣ်ပှၢ်ပၢ်တဲအီၤန့ၢ်ဘၣ်နၤဧၢ, ဖိဒိၣ်ခွါနမ့ၢ်မၤန့ၣ်တသ့ဘၣ်နၤဧၢ, ဖါတံၢ်တဲ, ဘၣ်ဃးလၢဖါတံၢ်အဆွေအမျိုးရဲန့ၣ် အါတက့ၢ်လၢပှၤတၢ်အိၣ်တၢ်ယၢၤပှၤကသ့ၣ်အိၣ်ကဆီအိၣ်လီၤ. နဲဒၣ်န့ၣ် နမိၢ်နပၢ်နပုၢ်နဝဲၢ်နတံၤဖိသကိးဖိ နဒူနသဝီပူၤဖဲန့ၣ် ပှၤလၢအကသ့ၣ်ကဆီ, နဘူးနတံၢ်ပှၤလၢအကသ့ၣ်ကဆီထူစ့တၢ်ထူးတၢ်တီၤမ့ၢ်ဒၣ်န့ၣ် ဟဲမၤဘူးဒီးယဖိမုၣ်နီၣ်ထိၣ်ပှၢ်တဂ့ၤ တဲဝဲဒၣ်. ဒီးဖဲန့ၣ်ဘျီဒုးမ့ၢ်ဘၣ်တဲလၢကၠီလူၤန့ၢ်န့ၣ်နီၤ, ပှၢ်အဝဲဒၣ်န့ၣ်ဒုးတၢ်တနံၤညါန့ၣ် ဖုးဘၣ်သးနၤဧၢ, တဲအဝဲကွၢ်လီၤဝဲဒၣ်နီၣ်ထိၣ်ပှၢ်မဲာ် တဲဝဲဒၣ်ဒ်မုၣ်ဧၢ, မ့ၢ်နပၢ်တၢ်ပာ်သူၣ်ပာ်သးတမီၢ်ညါအံၤဒုး ကၠီဒုးမၤဘူးနၤတဘူၣ်လၢၤဘၣ်နီၤ, ကၠီဒုးကဟဲက့ၤလီၤ. ပှၢ်ကၠီလူၤန့ၢ်န့ၣ်ဒုး အဝဲဟဲက့ၤလီၤနီၤ, ဟဲက့ၤဒီးနီၣ်ထိၣ်ပှၢ်တၢ်န့ၣ်ဒုး ပှၢ် အဝဲန့ၣ်မ့ၢ်ဘၣ်ပ့ၢ်ဝဲဒၣ်လၢကၠီလူၤန့ၢ်လၢကျဲကလဲၣ်တကွဲးလဲၣ်နီၤ. တုၤမ့ၢ်လၢအပၢ်တဲဘျီန့ၣ် အဝဲတဲဝဲဘၣ်ပၢ်န့ၣ် ပၢ်ဧၢ, နဟးတဲပှၤဒူ နဟးတဲပှၤကူပှၤကညီန့ၣ် ပှၤဖိသၣ်ခွါန့ၣ် လီၢ်ခံလီၤဒီး ပှၤဟဲအိၣ်ကိးပှၤဘူၣ်လၢၤဝဲလဲၣ်နၤ, နကဘၣ်ပာ်န့ၢ်ကီးပှၤမဲာ်သူမဲာ်သးတစဲးနမ့ၢ်အံၤသ့ၣ် နဟးတဲဒၣ်တဘၢၣ်ဘၢၣ်န့ၣ် ပကဲပှၤဟီၣ်ခိၣ်ဖိလီၤဒီး ပမ့ၢ်သံနာ်က့ဒုး နတၢ်ထိးတၢ်တီၤဒ်န့ၣ် ပက့ၤကၠီကန့ၢ်ဧါပၢ်. အဃိန့ၣ်န့ၣ် တၢ်လၢတၢ်အဲၣ်န့ၣ် အသဟီၣ်ဆူၣ်မးပၢ်, ယအဲၣ်ဒိးတဲနၤဒ်လီၤ. ယဲနၤသ့ၣ် ယအဲၣ်ဘၣ်အီၤဒီး အဝဲနာ်က့အဲၣ်ဘၣ်ယၤလီၤ. နမၤဒီးဝဲနဖိမုၣ်ဒီးမဲာ်ဆူမဲာ်ဆှးဝဲသ့ၣ်, နမၤယၤဆူမဲာ်ညါလီၤ နဖိမုၣ်နာ်က့ ပှၤဟဲအိၣ်ကိးဘူၣ်လၢၤဧါပၢ်. နီၣ်ထိၣ်ပှၢ်ပၢ်ဒုးမၤယုၢ်နၤဧၢ, ကွၢ်လီၤဖိမုၣ်မဲာ်တဲဝဲဒၣ်, နမ့ၢ်တကျၢၤသံ နမ့ၢ်တဒိးသူနသး နမ့ၢ်တကျၢၤသံနီတမံၤဘၣ်န့ၣ် အိၣ်လၢဟံၣ်ဖိလၢၤတဂ့ၤ တဲဝဲဒၣ်. နမ့ၢ်တသ့ၣ်ညါနမိၢ်နပၢ်လၢအလုၢ်ဒိၣ်ထီၣ်နၤအံၤ နကွၢ်မး နန့ၢ်န့ၢ်အံၤလံန့ၣ် နမိၢ်နပၢ်လုၢ်ဒိၣ်ထီၣ်နၤလီၤဒၣ်ဝဲန့ၣ်, နမ့ၢ်တသ့ၣ်ညါနမိၢ်နပၢ်တၢ်အဲၣ် နမိၢ်နပၢ်ဘျုးအဖှိၣ်ဘၣ်န့ၣ် ဟးလီၤဝဲလၢဟံၣ်ပူၤန့ၣ် တဲဝဲဒၣ်. ပှၢ်နီၣ်ထိၣ်ပှၢ်ဒီး ကွၢ်ထီၣ်ပၢ်မဲာ်တဲပၢ်တမ့ၢ်ဘၣ်နီၤ, နကဲပၢ်တဂၤဒုးမ့ၢ်ဒုးမ့ၢ်လီၤ, နလုၢ်ဒိၣ်ထီၣ်ယၤဒုးမ့ၢ်နီၤ, ဘၣ်ဆၣ်သနာ်က့ဒီး ဝဲပမဲာ်ဆှးသ့ကီးလီၤနီၤ. တၢ်ဖဲစိၤဖဲန့ၣ်နာ်က့မးရ့ၣ်, ပှၤလၢပှၤဖိပှၤပိာ်မုၣ်န့ၣ်နီၤ လၢမဲာ်ဆှးတနီၤနီၤန့ၣ် ကဲသံလိာ်သး, ဒီးတၢ်တဲဝဲနီၣ်ထိၣ်ပှၢ်တဂၤန့ၣ်နီၤ, တုၤမ့ၢ်လၢအပၢ်န့ၣ်နီၤ, အဝဲဟးတဲဝဲဒၣ်ပှၤပိာ်တံၤပိာ်ခွါဒ်သိးလၢ ပှၤမ့ၢ်ဟဲအိၣ်ကိးလၢအဟံၣ်အဃီ ပှၤမ့ၢ်ဟဲအိၣ်ကိးဝဲဒၣ်နီၣ်ထိၣ်ပှၢ်လၢအဟံၣ်န့ၣ်နီၤ, နီၣ်ထိၣ်ပှၢ်အပၢ်န့ၣ်နီၤ, တဲပှၤကူပှၤကညီကိးဂၤကိးဂၤဒ်သိးလၢ သုဟဲအိၣ်ကိးယဖိမုၣ်မ့ၢ် သုတၢ်ထိးတၢ်တီၤအိၣ်ဧါ, သုကျိၣ်သုစ့အိၣ်ဧါ, သုကသ့ၣ်အိၣ် သုကဆီအိၣ်ဧါနီၤ, ဟးတဲပှၤညီန့ၣ်ဘျီန့ၣ်နီၤ ပှၤဟဲတဘူၣ်နီတဂၤ ပှၤဟဲတဘူၣ်နီခဲနီခီၣ်လၢၤဘၣ်နီၤ. ဖဲန့ၣ်ဘျီန့ၣ် နီၣ်ထိၣ်ပှၢ်န့ၣ်ဒုး ပှၢ်ဝဲဖုးဘၣ်သးက့နီၤ, တဘျီညါဒုး ဆိကမိၣ်လိာ်သးလံနီၤ, တၢ်အိၣ်မူတစိၤညါဒုး ယပၢ်တဂၤဒုး တဲတၢ်တခါဒုးန့ၣ်နီၤ, ယတံၤဖိသကိးဖိဒၣ်လဲာ်န့ၣ် တအိၣ်လၢၤဘၣ်နီၤ တဘျီညါအံၤန့ၣ်. ဒီးတုၤမ့ၢ်ဝဲဒၣ်ဖဲနီၣ်ထိၣ်ပှၢ်န့ၣ်နီၤ, တုၤမ့ၢ်လၢအပၢ်န့ၣ် တဲဝဲဒၣ် အဝဲကၠီလူၤန့ၢ်ယၤန့ၣ်ဘျီန့ၣ် ဝံၤလီၢ်ခံန့ၣ်နီၤ နီၣ်ထိၣ်ပှၢ်န့ၣ်ဒုး ပှၢ်ဆိကမိၣ်လိာ်သးလီၤနီၤ, တၢ်အိၣ်မူတစိၤညါဒုး အိၣ်မူဘျဲလံနီၤ, ဟီၣ်ခိၣ်ချၢတဘ့ၣ်ချၢဃံဒုး ထံၣ်ဘၣ်တၢ်ယါဒုး ပှၢ်တမုာ်လၢၤဘၣ် တူၢ်တကဲလၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ တၢ်တနံၤညါန့ၣ် အဝဲလဲၤဝဲဒၣ်လၢ ကၠီလူၤန့ၢ်အသဝီန့ၣ် တဲဝဲဒၣ်နီၣ်ထိၣ်ပှၢ်န့ၣ် လဲၤတဂၤလီၤနီၤ. လဲၤလၢ ကၠီလူၤန့ၢ်သဝီဘျီန့ၣ် အဝဲလဲၤတုၤလၢကၠီလူၤန့ၢ်ဘျီ တဲဝဲဒၣ်ကၠီဧၢနီၤ, တဘၣ်သူၣ်ဒိၣ်သးဖျိးယၤတဂ့ၤနီၤ. အဝဲဒၣ်အံၤဒုး နမ့ၢ်သူၣ်ဒိၣ်သးဖျိးလၢယပၢ်န့ၣ် သူၣ်ဒိၣ်သးဖျိးခီနီၤ, မ့မ့ၢ်လၢယၤဒုး နတဘၣ်သူၣ်ဒိၣ်သးဖျိးယၤတဂ့ၤနီၤ, ယအဲၣ်နၤဒိၣ်မးလီၤနီၤ, ယပၢ်ဟဲတီဒီးနၤန့ၣ် ယအဲၣ်နၤတဂၤလီၤနီၤ, နဲနာ်က့န့ၣ် လၢနတၢ်အဲၣ်ဘၣ်ယၤပူၤန့ၣ် နလဲၤဟးအီၣ်ကိးယၤနီၤ, ဒီးယၤနာ်က့ဒုး ယအဲၣ်နၤလီၤနီၤ. ဖဲန့ၣ်ဘျီဒုး နီၢ်ထိၣ်ပှၢ်န့ၣ် တဲဘၣ်ကၠီလူန့ၣ်ဒ်အံၤ တဲဝဲဒၣ် ကၠီဧၢနီၤ ယပာ်လီၤယသးဒုးတၢ်အိၣ်မူန့ၣ်နီၤ, တဘျီညါဒုး ယဟဲဟးအိၣ်ကိးနၤလီၢ်ခံကတၢၢ်တဘျီလီၤနီၤ, လၢလီၢ်ခံဒုး ဘၣ်သ့ၣ်သ့ၣ်ဒုး ယတဟဲဟးကိး ယတဟဲဟးအိၣ်ကိးဘၣ်နၤလၢၤနၤလၢၤဘၣ်နီၤ. ဖဲလၢနီၢ်ထိၣ်ပှၢ်န့ၣ်ဒီး တဲဘၣ်ကၠီလူန့ၣ်ယါန့ၣ်ဝံၤဘျီဒီး ကၠီလူန့ၣ်န့ၣ်တဲအီၤဒ့မုၢ်ဧၢ, အဝဲဒီး နဟဲဟးသ့ၣ်န့ၣ်လီၤမးလဲၣ် ပကဲထီၣ်က့ၤဒီးလၢတံၤဖိသကိးဖိ ပပာ်က့ၤသးလၢတံၤဖိသကိးဖိသ့ၣ်သ့လီၤ. ဘၣ်မနုၤလဲၣ်နီၤနီၤ, ကဲနၤဒီးယၤ ပအဲၣ်လီၤပသးနာ်က့သ့ၣ်ဒ်သိး ပတလီၤကမူးလီၤကမၣ်ဒံးဘၣ်နီၤ, ပအဲၣ်လီၤသးလၢတၢ်အဲၣ်တၢ်ကွံလၢအကဆှီလီၤနီၤ. ဒီးပှၤပိာ်ခွါ ပှၤပိာ်တံၤပိာ်ခွါလၢနမိၢ်နပၢ်ဘၣ်သူၣ်ဘၣ်သးန့ၢ်နၤန့ၣ် အိၣ်ဒီဒူၣ်လီၤနီၤ. အဃိန့ၣ်န့ၣ် တဘၣ်ကိၢ်တဘၣ်ဂီၤတဂ့ၤနီၤ. ကၠီလူန့ၣ်န့ၣ် ထီဘိန့ၣ် အဝဲန့ၣ် ဟ့ၣ်ဂံၢ်ဟ့ၣ်ဘါဒၣ်နီၢ်ထိၣ်ပှၢ်တဂၤလီၤနီၤ. ဘၣ်ဆၣ်သနာ်က့နီၢ်ထိၣ်ပှၢ်န့ၣ်န့ၣ် တၢ်တနံၤညါန့ၣ်နီၤ, အဝဲန့ၣ် မ့ၢ်ဘၣ်တဲတီတီန့ၣ်နီၤ, အတအဲၣ်ဒိးက့ၤကရီလၢၤဘၣ်နီၤ. အိၣ်ဝဲဒၣ်ဒီးကၠီလူန့ၣ်န့ၣ် တုၤလၢဒီတနံၤညါ, ဒီတနံၤတကးဒိၣ်ဘၣ်ဒီတနၤညါနီၤ. ဖဲန့ၣ်ဒီတနၤညါဘျီန့ၣ် မ့ၢ်ဘၣ်တဲ ဒီးတၢ်ဟဲတီနီၢ်ထိၣ်ပှၢ်ဒီးကၠီလူန့ၣ်ခံဂၤန့ၣ်နီၤ, မ့ၢ်ဘၣ်တဲခံဂၤန့ၣ်ဒုး လီၤကမူးလီၤကမၣ်လိာ်သးယံာ်ဧါသ့ မ့ၢ်ဘၣ်တဲလၢ ဒီးတၢ်ဟဲတီအကျီအကျါန့ၣ်ဒုး ဖဲဘျီန့ၣ် နီၢ်ထိၣ်ပှၢ်န့ၣ်နီၤ မုၢ်ဆ့ၣ်ထီၣ်သီတနံၤလီၤန့ၣ် အဝဲဟဲက့ၤနီၤ, ဟဲက့ၤဒၣ်ဆူအဒူအသဝီအတၢ်လီၢ်လၢအပၢ်အိၣ်တၢ်လီၢ်န့ၣ်နီၤ. ဟဲက့ၤဘျီန့ၣ် အပၢ်တဲအီၤ, ဖိမုၣ်ဧၢ, နီၢ်ထိၣ်ပှၢ်ဧၢ နလဲၤဖဲလဲၣ်နီၤ, နလီၤမၢ်ဒီနံၤဒီနၤ နလဲၤဖဲလဲၣ်ပၢ်တဲ. နီၢ်ထိၣ်ပှၢ်န့ၣ် ကွၢ်ထီၣ်အပၢ်မ့ၢ်တတဲဆၢအပၢ်တၢ်နီတမံၤအလီၢ်န့ၣ်နီၤ, အဝဲန့ၣ်အိၣ်ကန့ၣ်လီၤ. ဒီးတကၠိၢ်ဖိလီၤန့ၣ် တဲဘၣ်အပၢ်နီၤ, ပၢ်ဧၢ တဲဝဲဒၣ်, နီၢ်ထိၣ်ပှၢ်န့ၣ် ကွၢ်ထီၣ်အပၢ်မ့ၢ်တဲဝဲ ပၢ်ဧၢ, တဘျီညါဒုး ယအိၣ်ဒီးနၤဒုး မ့ၢ်ဆံးဆံးမီၢ်လဲၣ်သ့ၣ်ညါဘၣ်, ဘၣ်ဆၣ်နာ်က့ဒုး ပှၢ် နဲဒၣ်ဒုး ယတံၤဖိသကိးဖိဟဲအိၣ်ကိးယၤဒၣ်လဲာ်န့ၣ်နီၤ, နတဲဆိအီၤဒ်သိးလၢနအိၣ်ဒီးနကျီၢ်နပနၢ် အိၣ်ဒီးနကသံၣ်နကဆီ နမ့ၢ်တထိးနမ့ၢ်တတီၤန့ၣ် ဟဲမၤဘူးယဖိမုၣ်တဂၤန့ၣ်န့ၣ် ကန့ၣ်ဒၣ်တၢ်တခါန့ၣ် ဘၣ်ဒိယသူၣ်ဘၣ်ဒိယသးဒိၣ်မးနီၤ တဲဝဲဒၣ်. ဒီးအပၢ်တဲအီၤ ယတဲနၤန့ၣ် တမ့ၢ်လၢယတဲနၤတၢ်ဒ်န့ၣ်ဘၣ်, ယတဲနၤလၢနလီၤမၢ်ဒီနံၤဒီနၤန့ၣ် နလဲၤဖဲလဲၣ်. နီၢ်ထိၣ်ပှၢ်တဲဝဲဒၣ်, ယကတဲနၤတီတီလီၤ, ယလဲၤဟးအိၣ်ကိးဝဲဒၣ်ကၠီလူန့ၣ် တဲဝဲဒၣ်. ဖဲန့ၣ်ဘျီနီၢ်ထိၣ်ပှၢ်ပၢ်တဲဝဲဒၣ် ပှံၤတၢ်ဖးညါန့ၣ်နီၤ, ကွံထုးထီၣ်ဃဲထုးထီၣ်ဒီကျီဒၣ်ဟံၣ်ထူၣ်ဟံၣ်ကပီၤကပၤကွၢ်မး တဲဝဲဒၣ်, ဘၣ်ဃးလၢထံမုၢ်ထံတၢၢ်တဘ့ၣ်လီခီန့ၣ် လီၤတဲသီၣ်ကျိၤကျိၤကျါကျါ ကျိၤကျိၤကျါကျါကလၢ်နၤဝဲန့ၣ်ဘျီဒုး ပှၢ်နီၢ်ထိၣ်ပှၢ်တကၠိၢ်ဖိနီၤ, ကွၢ်လၢအပၢ်သးခုလီၤလံဧါ ဘျီနီၢ်ထိၣ်ပှၢ်န့ၣ် အဝဲလဲၤခုဝဲဒၣ်ဒ်သိးလၢထီဘိန့ၣ်နီၤ. နီၢ်ထိၣ်ပှၢ်န့ၣ် မုၢ်မဆါလီၤဘျီန့ၣ် အလဲၤကဲက့ၤဝဲဒၣ်အကျီၢ်ပနၢ် လဲၤဃုဝဲဒၣ်ကျီၢ်ပနၢ်ဒီး အိၣ်ဝဲဒၣ်ဒီးပနၢ်ပျံၤသ့ၣ်တဖၣ်န့ၣ် တဲဝဲဒၣ်. ဖဲလီၤန့ၣ် နီၢ်ထိၣ်ပှၢ်န့ၣ် လဲၤထုးထီၣ်ဝဲဒၣ်ပနၢ်ပျံၤတဘိနီၤ. လဲၤထုးထီၣ်ပနၢ်ပျံၤတဘိလၢပနၢ်ဂၢၤပူၤန့ၣ် အဝဲန့ၣ်လဲၤကဲသံလိာ်သးသွါ တဲဝဲနီၢ်ထိၣ်ပှၢ်တဂၤန့ၣ် တုၤမ့ၢ်လၢနီၢ်ထိၣ်ပှၢ်န့ၣ် လဲၤကဲသံလိာ်သးဘျီန့ၣ်နီၤ တၢ်တဟါန့ၣ်န့ၣ် ပှၢ်ပှၤလူၤ အပၢ်လူၤကးဒီးလံနၤ နီၢ်ထိၣ်ပှၢ်ဃဲသဲမုၣ်တဂၤလဲၤဖဲလဲၣ် ကိးအဖိမုၣ်လၢဃဲသဲမုၣ်နီၤ တဲဝဲဒၣ်. အဝဲနီၢ်ထိၣ်ပှၢ်ပၢ်န့ၣ် ဟးလူၤကးအဖိဒီတဟါ တဲဝဲဒၣ် ပှၤတထံၣ်ဘၣ် ဒီတနံၤပှၤတထံၣ်ဘၣ် ဒီးလၢမုၢ်ဆ့ၣ်ထီၣ်အသီလၢတနံၤဒီးတနၤဒီးလၢအဝဲဟါလီၤခီလၢ မုၢ်ဟါလီၤဒီးအသီတကဟါန့ၣ်နီၤ. အပၢ်တဂၤန့ၣ် အပၢ်တဝီသးပှၢ်န့ၣ် ဟဲလီၤလၢပနၢ်ကရၢၢ်ပူၤ ပနၢ်ကရၢၢ်ပူၤနၤ ဟဲလီၤလၢပနၢ်ကရၢၢ်ပူၤလီၤန့ၣ်န့ၣ် အဝဲကွၢ်အဖိမုၣ်တဂၤ အကိာ်ဘိလီၤကဲလၢထး အဖိမုၣ်တဂၤမၤတဲတဒၣ် ဆ့မိၢ်ဝါတဘ့ၣ်နီၤ ပူၣ်လူၢ်ကူၣ်ထီၣ်လံ ထီၣ်ပိာ်ထီၣ်ကယီကယီလံဒီး တဘျီန့ၣ်ဒုး ပှၢ်အဝဲဒၣ်န့ၣ်ဒုး နီၢ်ထိၣ်ပှၢ်ပၢ်န့ၣ်နီၤ သူၣ်ပှံၢ်ထီၣ်သးပှံၢ်ထီၣ် သူၣ်ဘၣ်ဒိသးဘၣ်ဒိလီၤကစၢ်သးယံၤနီၤ. စးထီၣ်ဖဲန့ၣ်ဝံၤဘျီန့ၣ်န့ၣ် ပှၤခူၣ်လီၤပှၤမၤဘ့ၣ်မၤဘၢကွံာ်ဝဲဒၣ် နီၢ်ထိၣ်ပှၢ်တဂၤန့ၣ်လီၤနီၤ. ပှၢ် မ့ၢ်ကၠီလူၤန့ၣ်န့ၣ်နီၤ တုၤမ့ၢ်လၢနၢ်ဟူဝဲဒၣ်လၢနီၢ်ထိၣ်ပှၢ်ကဲသံလီၤဝဲအသးဘျီန့ၣ်နီၤ ကၠီလူၤန့ၣ်ဒုး ပှၢ်သူၣ်ဘၣ်ဒိသးဘၣ်ဒိညါနီၤ. ဘၣ်မနုၤလဲၣ် ကၠီလူၤန့ၣ်န့ၣ် အဲၣ်ဘၣ်ဝဲဒၣ်နီၢ်ထိၣ်ပှၢ်တဂၤအံၤနီၤ ဖးဒိၣ်လၢသူၣ်လၢသးလၢအသးဒီတဖျၢၣ်ညါလီၤနီၤ တၢ်တဲဝဲဒၣ်. ဘျီန့ၣ် ကၠီလူၤန့ၣ်န့ၣ် မဲာ်ထံလီၤနီၤ သူၣ်ဘၣ်ဒိသးဘၣ်ဒိဟီၣ်သံယၢၤသံနီၤ. ဘၣ်ဆၣ်သနာ်က့န့ၣ် ဘၣ်ဃးလၢကၠီလူၤန့ၣ်မိၢ် ကၠီလူၤန့ၣ်ပၢ်န့ၣ် တဲဘၣ်ဖိခွါန့ၣ် ဖိခွါဧၢ ဘၣ်ဃးဖဲသဝီတဖျၢၣ်န့ၣ် မိၢ်တဲပၢ်တဲတဘၣ်လဲၤအါတဂ့ၤ ဘၣ်မနုၤဃိလဲၣ်န့ၣ် ပှၤမံၤလၢဖုဒ့ၣ်ဘီတဂၤန့ၣ် အက့ၤအိၣ်ဖဲသဝီဖဲန့ၣ် အဃိန့ၣ် အဝဲန့ၣ် တမ့ၢ်ပှၤလၢအသူၣ်ဂ့ၤသးဝါဘၣ်, မ့ၢ်ပှၤသူၣ်အၢသးခံးလီၤ. အဃိန့ၣ် ပၢ်တဲ မိၢ်တဲ တဘၣ်လဲၤစိာ်ဝဲဒၣ်ဖဲသဝီဖဲန့ၣ်တဂ့ၤနီၤ. ကၠီလူၤန့ၣ်ဒုး တၢ်တဘျီညါဒုး တဲဘၣ်မိၢ်ပၢ်န့ၣ် မိၢ်ပၢ်ဧၢ မၤတဘၣ်လၢၤဘၣ်, နဖိဒိၣ်မုၣ်ဖဲဟဲဟးအိၣ်ကိးယၤမဟါကၢတခါန့ၣ်န့ၣ် အဝဲဒၣ်အံၤဒုး တၢ် မၤတဘၣ်လၢၤဘၣ်, အဝဲနၢ်ဟူလၢကဲသံလိာ်သးလံနီၤ. ဝ့ၢ်ကၠီၤလူၤန့ၢ်မိၢ် ကၠီၤလူၤန့ၢ်ပၢ်န့ၣ် ဖုးဘၣ်သးအံၤလီၤနၤဧၢ, မ့ၢ်ဧါ ဖိခွါ, ဒီးက့မ့ၢ်နတၢ်အဲၣ်တီမုၣ်ဒီးအဲၣ်နၤဒိၣ်မးဒီး, ကၠီၤလူၤန့ၢ်န့ၣ်နီၤ တဲဘၣ်မိၢ်ပၢ်တဲဝဲဒၣ်နီၤ, အဲၣ်ယၤဒုးယၤအဲၣ်ယၤလၢသးလီၤ တဲဝဲဒၣ်ဒ့မုၣ်နီၣ်ထိၣ်ပှၢ်န့ၣ် အဲၣ်ယၤဒိၣ်မး, ဘၣ်ဆၣ်သနာ်က့နီၤ အမိၢ်အပၢ်တဘၣ်သူၣ်ဘၣ်သးလၢယၤဘၣ်နၤ, အပၢ်တဂၤန့ၣ်န့ၣ် ပှၤသူၣ်ဂဲၤဖးခူထီဘိလီၤနၤ, ပှၤမ့ၢ်လဲၤကိးဒံနီၢ်ဂၤဒဲးန့ၣ် မၤမဲာ်ဆှးအဖိမုၣ်န့ၣ်, ကးသံကွၢ်ပှၤညီတဘျီဃီလီၤ တဲဝဲဒၣ်, နကသ့ၣ်အိၣ်နကဆီဧါ, နကျီၢ်နပနၢ်ဧါ, နအိၣ်ဒီးနကျိၣ်နစ့ဧါ, နမိၢ်နပၢ်အိၣ်ဒီးကျိၣ်ဒီးစ့တၢ်ထူးတၢ်တီၤဧါ, မ့ၢ်တအိၣ်န့ၣ် ဟဲဟးအိၣ်ကိးသးဖိမုၣ်တဂ့ၤ, ဖဲဘျီဒီး မ့ၢ်ဘၣ်တဲန့ၣ်နီၤ, အဝဲဒၣ်နီၣ်ထိၣ်ပှၢ်နာ်က့ဒီးတၢ်တုၤလၢအပၢ်န့ၣ် ပှၤပိာ်တံၤပိာ်ခွါလဲၤဟးအိၣ်ကိးအံၤဒီး သုးမုၢ်သကိးလဲၤဟးလီၤမးန့ၣ်, ပှၤ မ့ၢ်ဘၣ်တဲနနီၣ်ထိၣ်ပှၢ်အပၢ်တၢ်န့ၣ်နီၤ, ဟးတဲဒၣ်အံၤဘျီဒီး မ့ၢ်ဘၣ်တဲအဖိမုၣ်ဒီးမဲာ်ဆူးမဲာ်ဆါက့နီၤ, ဒီးတုၤမ့ၢ်လၢအဝဲဟဲဟးအိၣ်ကိးယၤဖဲမဟါကၢတဝီညါအံၤန့ၣ်, တဲယၤနီၤ သးဟဲအိၣ်ကိးယၤဒုးမ့ၢ်နၤကး လၢအလီၢ်ခံကတၢၢ်တဘျီလီၤနီၤ တဲဝဲဒၣ်, ဒီးယတပာ်သူၣ်ပာ်သးယံၣ်ဘၣ်ဒီးအက့ၤဒီး ကဲသံလိာ်သးနီၢ်ကီၢ်နၤ, ဖဲလီၤန့ၣ် ပှၤကၠီၤလူၤန့ၢ်မိၢ်ကၠီၤလူၤန့ၢ်ပၢ်ဒီး ကၠီၤလူၤန့ၢ်န့ၣ် တဲဝဲဒၣ်, ဖိခွါဧၢ မ့ၢ်ကန့ၣ်ဒုးဒီးလၢလီၢ်ခံကတၢၢ်တဘျီဒီး နလဲၤဟးကွၢ်လၢအသဝီဒံးမး နလဲၤဟးက့ၤယၤလၢလီၢ်ခံကတၢၢ်တဘျီန့ၣ်လဲၤ မ့ၢ်ဘၣ်တဲဖဲဘျီန့ၣ် ကၠီၤလူၤန့ၢ်န့ၣ် လဲၤလူၤဝဲချၢဒံးက့နီၤ, လဲၤတုၤဒၣ်ရဲၣ်န့ၣ် ပှၤလဲၤပှၤကလဲၤခူၣ်လီၤဝဲဒၣ်နီၣ်ထိၣ်ပှၢ်နီၤ ဖဲန့ၣ်ဆၢကတီၢ်န့ၣ်, ဖဲလၢပှၤကလဲၤခူၣ်လီၤဝဲဒၣ်နီၣ်ထိၣ်ပှၢ်လီၤဒီး အဝဲန့ၣ် ကၠီၤလူၤန့ၢ်န့ၣ် လဲၤလူၤပိာ်ပှၤခံချၢနီၤ, လဲၤကွၢ်ဒီး ပှၤလဲၤခူၣ်လီၤ အဝဲလဲၤခူၣ်လီၤဘၣ်ဝဲဒၣ်နီၣ်ထိၣ်ပှၢ်ဒံးနီၤ, တုၤမ့ၢ်လၢကၠီၤလူၤန့ၢ်န့ၣ် လဲၤခူၣ်လီၤဘၣ်ဝဲဒၣ် နီၣ်ထိၣ်ပှၢ်ဝံၤဘျီန့ၣ်နီၤ, အဝဲဟဲက့ၤနီၤ ဟဲက့ၤပှ့ၤက့ၤဖိဆံၣ်သၣ်ဒီးယီဘီနၤဧၢ ဖဲန့ၣ်ဝံၤဘျီဒီး ပှၢ်နီၣ်ထိၣ်ပှၢ်ပာ်ဒုးထံၣ်ထီၣ်ဝဲဒၣ်ကၠီၤလူၤန့ၢ်တဂၤန့ၣ်နီၤ, သးပှံၢ်ဝဲဒၣ်တဘျီဃီလီၤနီၤ, သးပှံၢ်ဝဲဒၣ်ဒၣ်ရဲၣ်န့ၣ်နီၤ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်န့ၣ် ဆိၣ်ထုးဒၣ်ကၠီၤလူၤန့ၢ်လီၤနၤလီၤနၤ, ဆိၣ်ထုးဝဲတကးဒံးဘၣ်န့ၣ်နီၤ, နီၣ်ထိၣ်ပှၢ်ပာ်န့ၣ် လဲၤဃီၤဆူဖုဒ့ၣ်ဘီအိၣ်ဒၣ်ရဲၣ်တဘျီဃီလီၤနီၤ. ဒီးတုၤမ့ၢ်လၢအလဲၤလၢဖုဒ့ၣ်ဘီလီၤန့ၣ် တဲဘၣ်ဝဲဒၣ်နၤ, ခီဖျိလၢတၢ်ပိာ်ခွါတဂၤအဃိန့ၣ် ယဖိမုၣ်ဘၣ်သံတဲဝဲဒၣ်, အဃိန့ၣ်န့ၣ် ဖုဧၢတဲဝဲဒၣ် ဖုဒ့ၣ်ဘီဧၢ, ဒ်နမ့ၢ်ဝဲဒၣ် အဝဲယဒူဖိသဝီဖိတဂၤအသိး နမ့ၢ်ဝဲဒၣ်ပှၤမၤသကိးတၢ်ဒီးယၤအသိးန့ၣ် ဖဲနတၢ်သ့တၢ်ဘၣ်အိၣ်အသိးန့ၣ် ကျဲၤဝဲန့ၣ်ယၤဝဲဒၣ်ကၠီၤလူၤန့ၢ်တဂၤအံၤန့ၣ် တဲဝဲဒၣ်, ခီဖျိလၢအဝဲအဃိန့ၣ် ယဖိမုၣ်န့ၣ် ဘၣ်မၤသံလိာ်သး, ခီဖျိလၢတၢ်ပိာ်ခွါတဂၤအဃိန့ၣ် ယဖိမုၣ်ဘၣ်မၤသံလိာ်သးလီၤ တဲဝဲဒၣ်. စးထီၣ်ဖဲန့ၣ်ဘျီယၤနီၤ, ကၠီၤလူၤန့ၢ်န့ၣ်ဒုးပှၢ်နီၤ အဝဲထံၣ်ထီၣ်ဝဲဒၣ်လၢ နီၣ်ထိၣ်ပှၢ်ပာ်ဆိၣ်အီၤထုအီၤဃးတအံၣ်အီၤတဲအီၤယၤန့ၣ်ဘျီန့ၣ်နီၤ, ကၠီၤလူၤန့ၢ်ဒုးလၢ တၢ်ကမၢကမၣ်အပူၤနီၤ အဝဲန့ၣ်တူၢ်ဘၣ်ယံၤလီၤနီၤ. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပှီၤပှီၤန့ၣ် ကွၢ်ဝဲဒၣ်ကၠီၤလူၤန့ၢ်တဂၤန့ၣ် ပှၤသူၣ်ကညီၤသးကညီၤဒၣ်ဟီ ကၠီၤလူၤန့ၢ်တဂၤန့ၣ် ပှၤတဲဝဲဒၣ် နီၣ်ထိၣ်ပှၢ်ပာ်တဂၤဒုး တဘၣ်ဃးလၢ ကၠီၤလူၤန့ၢ်တၢ်ဂမူၤတၢ်ကမၣ်နီတစဲးဘၣ်နၤ. ပဝဲဖဲဒူဖိသဝီဖိဖဲမးဒၣ် ပလဲၤဟးလၢနီၣ်ထိၣ်ပှၢ်ပာ်ဟံၣ်န့ၣ် တခီတဘျီန့ၣ် နီၣ်ထိၣ်ပှၢ်ပာ်မးစံးသိးဝဲဒီးအဖိမုၣ်ဒံး စံးဝဲတဲဝဲဒၣ် မ့ၢ်သုဟဲမ့ၢ်သုကျိၣ်သုစ့အိၣ်ဧါနၤ. ပှၤသ့ၣ်ညါဝဲဒၣ်နီၣ်ထိၣ်ပှၢ်ပာ်တဂၤအဂ့ၢ်အကျိၤကိးဒံးနီၢ်ဂၤဒဲး သဝီသးပှၢ်နီၣ်ထိၣ်ပှၢ်ပာ်တဂၤအံၤန့ၣ် သဝီတဖျၢၣ်န့ၣ်အပူၤန့ၣ်နီၤ ပှၤတအိၣ်ဃူအီၤနီတဂၤဘၣ်. ပှၤအိၣ်ဃူအီၤန့ၣ် အိၣ်လၢဖုဒ့ၣ်ဘီတဂၤလီၤနၤ တဲဝဲဒၣ်. ဒီးပှၤဒူဖိသဝီဖိန့ၣ် တဲသကိးတၢ်ပှီၤပှီၤ ပှၤတဲ ဖိဒိၣ်ခွါကၠီၤလူၤန့ၢ်ဧၢ နဲဒၣ်ဒီး နတၢ်ဟဲဝံၤအၢကလီနီၤ. နပၢ်ဟဲတီဘၣ်ဒီးနီၣ်ထိၣ်ပှၢ်တဂၤဒီး တယံာ်တမီၢ်နီၣ်ထိၣ်ပှၢ်န့ၣ် ခီဖျိလၢတူၢ်ဘၣ်ဝဲဒၣ်အပၢ်တၢ်ကတိၤယါန့ၣ် အါတလၢအဃိန့ၣ်နီၤ အတံၤဖိသကိးဖိတအိၣ်လၢၤဘၣ်ဘျီဒီး အဝဲန့ၣ်မၤသံလိာ်သးလီၤနီၤ. ဒီးပှၤအါဒံအါဂၤန့ၣ် ပှၤတဲလီၤနၤ တမ့ၢ်လၢကၠီၤလူၤန့ၢ်တၢ်ဂမူၤတၢ်ကမၣ်နီတဂၤဘၣ်နၤ. မ့မ့ၢ်လၢဖဲန့ၣ်ဘျီန့ၣ်ယါ နီၣ်ထိၣ်ပှၢ်ပာ်န့ၣ် တမ့ၢ်လၢလဲၤဝၢ်ဃီၤဆူဖုဒ့ၣ်ဘီဘျီန့ၣ်နီၤ မၢဝဲဒၣ်ဖုဒ့ၣ်ဘီန့ၣ် မၤဝဲဒၣ် အူဝဲဒၣ်လိၣ်ဝဲဒၣ်လူၤဝဲဒၣ်ကၠီၤလူၤန့ၢ်တဂၤန့ၣ်လီၤနီၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲလၢကၠီၤလူၤန့ၢ်န့ၣ်နီၤ အဝဲသ့ၣ်ညါလီၤသးလံနီၤ သ့ၣ်ညါလီၤသးလၢပှၤကယါအီၤဘျီန့ၣ် အဝဲန့ၣ်နီၤ ပှၤဒူဖိသဝီဖိတဲအီၤပှီၤပှီၤလီၤ က့ၤမ့ၢ်ချ့နီၤ က့ၤနီၤ က့ၤလၢနကစၢ်ဒူနကစၢ်သဝီန့ၣ် တၢ်တဟါဒုးတဘၣ်အိၣ်ဖဲသဝီပူၤဖဲလဲၣ်တဂ့ၤ. ဒူဖိသဝီဖိသ့ၣ်တဖၣ်န့ၣ် တဲအီၤပှီၤပှီၤလီၤနီၤ. ဖဲလီၤန့ၣ် ကၠီၤလူၤန့ၢ်န့ၣ်နီၤ အဝဲဒၣ်န့ၣ် အထၢၣ်အသးချုးအံၤနီၤ အဝဲန့ၣ်တဲဘၣ်သကိးဖိခံဂၤသၢဂၤဖဲပှၤသဝီဖိဖဲအသကိးဖဲသဝီဖျၢၣ်န့ၣ်အပူၤန့ၣ်နီၤ အကွဲးထီၣ်သကိးဖိသၢဂၤနီၤ တဲဝဲဒၣ်ပီၢ်သးခံနီၤ တဟါညါဒုး ဒ်လဲၣ်ဒ်လဲၣ်ဒုး သးကဘၣ်က့ၤလီၤနီၤ သးတက့ၤဘၣ်ဒုးတသ့ဘၣ်နီၤ သးကဘၣ်က့ၤဒီးအတုၤလၢသးသဝီတဟါညါအဃိန့ၣ်န့ၣ် ပီၢ်သးခံနီၤ. ဒီးသကိးဖိသ့ၣ်တဖၣ်နာ်က့ဒုးဂဲၤဃာ်ဆိနီၤ ဂဲၤဃာ်ဆိန့ၣ် ပှၤသးပှၢ်လၢညါန့ၣ် ဖဲန့ၣ်ကၠိန့ၣ် ဒၣ်မံသ့ၣ်ကအိၣ်ဒုးကအိၣ်လံနီၤ ဘၣ်ဆၣ်နာ်က့အိၣ်စှၤဒံးလီၤနီၤ. တၢ်လၢပှၤကစၢၢ်ခိၣ်ဖဲန့ၣ်ကၠိန့ၣ် အါတက့ၢ်လၢဟးလၢဆိ ဟးဒွဲၣ်ဆိသ့ၣ်ဒံးလီၤနီၤ. ဘျီန့ၣ် တဲဝဲဒၣ် ကၠီၤလူၤန့ၢ်အသကိးဖိသၢဂၤလွံၢ်ဂၤန့ၣ် နာ်က့န့ၣ် ဂဲၤဃာ်န့ၢ်ဆိနီၤ ဂဲၤဃာ်န့ၢ်ဆိ ကၠီထီၣ်ဆိဂၤဆိဂၤဆိဘျီန့ၣ် ပီၢ်ထီၣ်လိာ်သးခံလီၤနီၤ. ဂဲၤန့ၢ်ဆိဂၤဆိပီထီၣ်လိာ်သးခံဘျီန့ၣ်ယါ, တဲဝဲဒၣ်က့ၤလၢကျဲတကုာ်လီၤနၤ. ပှၤကၠီၤလိၤန့ၣ်ဒုးစးထီၣ်လံနီၤ, စုဆါခီၣ်ဆါဒ်သိးပှၤစုသးလီၤဘျ့ခီၣ်သးလီၤဘျ့နီၤ, စုကဖိတၢ်ကဖိထီၣ်ခီၣ်ကဖိထီၣ်နၤ, ဝ့ၢ်ခီၣ်ကဖိထီၣ်ဖးဒိၣ်နီၤ, စုကဖိခီၣ်ကဖိထီၣ်ဘျီန့ၣ် တကးဒံးဘၣ်န့ၣ် ပှၤစးတၢ်လိၤဆါယီၢ်ဆါဒီဂၤလီၤနီၤ တဘျီန့ၣ် စးထီၣ်ဖဲန့ၣ်ဘျီန့ၣ် ကၠီၤလိၤန့ၣ်န့ၣ်ဒုး ပှၤအဝဲန့ၣ် ဂုာ်ကျဲးစၢးက့ၤလီၤနီၤ, က့ၤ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 ဘိကတုၤလၢသဝီကပၤလံဘျီန့ၣ်နီၤ, ပှၤကွၢ်လီၤခီၣ်ဒ့အခီၣ်မုၢ်အခီၣ်နၢတရၢၢ်န့ၣ်ဒုးနီၤ ကဖိထီၣ်ကဖးထီၣ်လီၤဂာ်လၢမ့ၣ်အူဘၣ်မ့ၣ်အ့ၣ်ဘၣ်န့ၣ်နီၤ, ပှၤအစုဒ့နာ်က့ၤသ့ၣ် အစုမုၢ်ခီၣ်နၢ အစုမုၢ်ခီၣ်နၢ အခီၣ်မုၢ်သ့ၣ်တဖၣ် အစုညၣ် အစုလၢ် အခီၣ်လၢ်သ့ၣ်တဖၣ်နာ်က့ၤနီၤ, လီၤဘျိးလီၤဘျိးလီၤပှၢ်နီၤ ကွၢ်လီၤပျံၤလီၤဖုးနီၤ. ကၠီၤလိၤန့ၣ်န့ၣ် တဲဘၣ်သကိးဖိသ့ၣ်တဖၣ်လၢတၢ်ဟဲဆှၢသ့ၣ်တဖၣ်န့ၣ် တဲဝဲဒၣ် သကိးဖိသ့ၣ်, ပှ့ၤထီၣ်ယၤနီၤ, ယသဝီဒုးတယံာ်လၢၤဘၣ်နီၤ, ဆီအိၣ်သီၣ်ဟူလံအဃိန့ၣ်ဒုးတယံာ်လၢၤဘၣ်နီၤ. အသကိးသ့ၣ်တဖၣ်နာ်က့ၤလၢတၢ်အဲၣ်တၢ်ကွံတၢ်သူၣ်အိၣ်သးအိၣ်တၢ်မၤစၢၤဘၣ်ပူၤန့ၣ် အသကိးဖိသ့ၣ်တဖၣ်န့ၣ် ကၠီထီၣ်လီၤနီၤ. ကၠီထီၣ်ပအုၣ်ထီၣ်ဂၤပျၢ်ဂၤပျၢ် ကၠီထီၣ် ဘၣ်တဲက့ၤကၠီဝဲတကုာ်တကုာ်ဒီး က့ၤကၠီဝဲဒၣ်တုၤဝဲဒၣ်လၢအသဝီန့ၣ် ဖဲန့ၣ်ဘျီန့ၣ်ယါနီၤ, ပှၤကၠီၤလိၤန့ၣ်မိၢ်ကၠီၤလိၤန့ၣ်ပၢ်ဒုးတဘျီန့ၣ်ဒုး ထံၣ်ဒီးဖိခွါဘၣ်န့ၣ်ဒၣ်ဒဲးန့ၣ်န့ၣ် တလဲၤစံၣ်လၢပှၤဂုၤပှၤဂၤအိၣ်နီတဂၤဘၣ်. လဲၤစံၣ်ဒၣ်ရဲၣ်လၢမိၤဆိဖးဒိၣ်တံၤခိၣ်ဖၢၣ်အအိၣ်န့ၣ်လီၤနီၤ. ပှၤတံၤခိၣ်ဖၢၣ်န့ၣ်တဘျီညါန့ၣ်ဒုး ဟဲလီၤလံနီၤ, ဟဲကွၢ်လီၤတၢ်ဒုး ဟဲဖီၣ်လီၤဒၣ်ကၠီၤလိၤန့ၣ်ဒၣ်ရဲၣ်ဒီး ပှၤကၠီၤလိၤန့ၣ်န့ၣ် အကိၢ်ဒီတဂၤနီၤ. ဖဲန့ၣ်ဘျီန့ၣ်နီၤ တံၤခိၣ်ဖၢၣ်တဲဝဲဒၣ် အါ ဖိဒိၣ်ခွါဧၢနီၤ, ဖိဒိၣ်ခွါဧၢ ဖါတံၢ်တဲနဒၣ်ဒုး ကိးညါလၢနဟဲက့ၤတုၤဒံးနီၤ, ကိးညါလၢနသးသမူအိၣ်ဒံးနီၤ, နဒုးနဟဲက့ၤတုၤဒံးနီၤ. တကးဒံးဘၣ်န့ၣ်နီၤ, တၢ်တဲပှၤသးပှၢ်တဲဝဲဒၣ် ပှၤလၢအတသံ ပှၤလၢအတသံတဘၣ်န့ၣ် အိၣ်ဒံးဒီးသရၣ်န့ၣ် ကမ့ၢ်ဝဲဒၣ်နၤလီၤ ဖိဒိၣ်ခွါ. အဃိန့ၣ်နီၤ မ့ၢ်ဘၣ်တဲဝဲဘျီန့ၣ် တံၤခိၣ်ဖၢၣ်န့ၣ်န့ၣ်နီၤ, ပှၤတဘျီန့ၣ်ဒုးတံၤခိၣ်ဖၢၣ်န့ၣ်နီၤ မၢထီၣ်ဝဲဒၣ်ပှၤလဲၤကၠီထီၣ်န့ၣ် ကၠီၤလိၤန့ၣ်ဆူအဟံၣ်န့ၣ်လီၤနီၤ. တဘျီန့ၣ်ယၤနီၤ, ကိးဘျီကိးဘျီန့ၣ် တံၤခိၣ်ဖၢၣ်န့ၣ်လဲၤလၢပှၤဟံၣ်လီၤ. တမၤဝဲဒၣ်လၢအဟံၣ်ဘၣ်နီၤ, တဘျီညါဒုး ကၠီၤလိၤန့ၣ်န့ၣ် ပှၤကၠီထီၣ်လီၤ ပှၤက့ၤပာ်ထီၣ် ပှၤက့ၤကၠီထီၣ်ဆူ တဲဝဲဒၣ်တံၤခိၣ်ဖၢၣ်ဟံၣ်နီၤ. တံၤခိၣ်ဖၢၣ်မၢပှၤလဲၤကၠီထီၣ်ဒၣ်ဝဲဒၣ်ကၠီၤလိၤန့ၣ်န့ၣ် တဘျီန့ၣ်ယၤ တံၤခိၣ်ဖၢၣ်န့ၣ်ဒုးနီၤ တဘျီန့ၣ် အဝဲန့ၣ် အဝဲထုးန့ၢ်ဝဲဒၣ်နီၣ်က့နီၤ, ထုးနီၣ်က့ဖးထီဆှးဖးထီတဘ့ၣ်နီၤ. အဝဲတကၠိၢ်ဖိန့ၣ်နီၤ ဘီလီၤဝဲချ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 ဲတပျၢ် ပှၤတကၠိၢ်ဖိလီၤနီၤ. အဝဲဒွးဘၣ်လံ ပှၤဂဲၤတၢ်တဂၤဒုး တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဒၣ်ဖုဒ့ၣ်ဘီန့ၣ်လီၤနီၤ. ဘျီန့ၣ် အဝဲပာ်ဃာ်ဝဲဒၣ်ဆှးတက့ၢ်န့ၣ်ဃဲကနၤ, ပာ်ဃာ်ဝဲဃဲကနၤဝဲဖဲန့ၣ်ဝံၤဘျီန့ၣ်ယၤနီၤ တံၤခိၣ်ဖၢၣ်န့ၣ်ဒုး ပှၤအဝဲန့ၣ်ဒုး မ့ၢ်ဘၣ်တဲန့ၣ်နီၤ စးထီၣ်အူထီၣ်တၢ်လိၣ်ထီၣ်တၢ်ယံၤလီၤန့ၣ် တဘျီန့ၣ်ဒုး ဖူလီၤဒီးအသိဘၣ်ဃးလၢ အထံခုၣ်တကိးန့ၣ်နီၤ, ထံအူခုၣ်တကိးန့ၣ်ဒီး အဝဲဖူလီၤဖူလဲၤလီၤဝဲဒၣ်ဘၣ်ဃးလၢ တဲဝဲဒၣ်ကၠီၤလိၤန့ၣ်အစုအခီၣ်ရၢန့ၣ် အစုခီၣ်ဒ်သိးလၢလီၤဘျိးလီၤဘျးဒ်သိးလၢ ဘၣ်မ့ၣ်အူဖးဆါလီၤပျံၤလီၤဖုးဂၤန့ၣ်နီၤ. ဖဲန့ၣ်ဘျီန့ၣ်နီၤ တံၤခိၣ်ဖၢၣ်န့ၣ် အဖူလီၤဝဲဒၣ်ဒီးတၢ်ရၢန့ၣ်ဝံၤဘျီန့ၣ်နီၤ, ပှၤဖူလီၤဝဲဒၣ်ဒီးထံဃီန့ၣ် ကၠီၤလိၤန့ၣ်န့ၣ်နီၤ လီၤဂာ်ဒ်သိးလၢတူၢ်ဘၣ်ဒ်သိးခုၣ်ဘၣ်အီၤနီၤ. ခီဖျိလၢတၢ်ခုၣ်ဘၣ်အဃိန့ၣ်နီၤ အဝဲအိၣ်ဝဲမုာ်လီၤန့ၣ် မံဘၣ်အသးနီၤ. ဖဲန့ၣ်ဘျီယၤ တံၤခိၣ်ဖၢၣ်ဒုးတဘျီန့ၣ် တဲဝဲဒၣ်တမ့ၢ်လၢတံၤခိၣ်ဖၢၣ်မၤတၢ်တဘျီညါ တမ့ၢ်လၢမၤကလီကလါတၢ်ဘၣ်နီၤ, မၤတၢ်မူနီၢ်လိၣ်ကၣ်က့ၤပှၤညီအံၤလီၤနီၤ. စးထီၣ်လၢလိၣ်ကၣ်က့ၤပှၤညီတထံၣ်န့ၣ် တဲဝဲဒၣ် ကယဲၢ်မ့ၢ်တဲဝဲဒၣ်လၢကၠီၤလိၤန့ၣ်အလိၤအယီၢ်ဒ်သိးလၢ အလိၤဆါယီၢ်ဆါရၢန့ၣ်နီၤ လီၤမၢ်ဝ့လၢကၠီတဲဝဲဒၣ် က့ၤကဒါက့ၤန့ၣ် က့ၤကဒါဆူတဲဝဲဒၣ်ဖုဒ့ၣ်ဘီန့ၣ် က့ၤကဒါဆူဖုဒ့ၣ်ဘီတကးဝဲဒၣ် က့ၤဝဲဒၣ်ဆူနီၢ်ထိၣ်ပှၢ်ပာ်အိၣ်န့ၣ်လီၤနီၤ. က့ၤဘၣ်ဃုာ်ဒီးနီၢ်ထိၣ်ပှၢ်ပာ် ယဘၣ်ဃုာ်ဒီးဖုဒ့ၣ်ဘီသ့ၣ်လၢကၠီနီၤတဘျီန့ၣ် စးထီၣ်မ့ၢ်န့ၣ် ပှၤတဲတံၤခိၣ်ဖၢၣ်န့ၣ်နီၤ ဂဲၤတၢ်တဘျီညါန့ၣ် ဂဲၤဝဲဒၣ်လၢမ့ၢ်ဘၣ်တဲန့ၣ် မ့ၢ်ဘၣ်တဲဂဲၤဝဲဒၣ်လၢအတၢ်သ့တၢ်ဘၣ်လၢယလီၤနီၤ. တဲဝဲဒၣ်တံၤခိၣ်ဖၢၣ်န့ၣ် ဂဲၤတၢ်တဝီညါန့ၣ် တံၤခိၣ်ဖၢၣ်စးထီၣ်လိၣ်ကၣ်ဝဲဒၣ်ဖုဒ့ၣ်ဘီန့ၣ်ယါ တဲဝဲဖုဒ့ၣ်ဘီတဘျီန့ၣ်ဒုးန့ၣ်နီၤ ပှၤဖုဒ့ၣ်ဘီတဂၤန့ၣ်ဒုးန့ၣ် တူၢ်တကဲတူၢ်တကီ ကိးပသူဒီနံၤ ကိးပသူဒီနၤ တဲဝဲဒၣ်ဖုဒ့ၣ်ဘီမုၢ်ဂ့ၤ နီၢ်ထိၣ်ပှၢ်ပာ်မုၢ်ဂ့ၤနီၤ အဝဲသ့ၣ်တဖၣ်န့ၣ်ကဒုးကိးပသူကိးပတီၤအံၤလံနၤ တဘျီန့ၣ် ပှၤဒူပှၤသဝီဖဲန့ၣ် ပှၤတဲနၤဧၢ ဒီးဖုဒ့ၣ်ဘီတဂၤဒီးကၢ်လီၤ ကိးဘျီကိးဘျီဒီး တကိးပသူတဆိးတဆါယါနီတဘျီလံနၤ. ပှၤဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢတံၤခိၣ်ဖၢၣ်န့ၣ်နီၤ မၤဝဲဒၣ်ဖုဒ့ၣ်ဘီတုၤလၢဖုဒ့ၣ်ဘီန့ၣ် ကဘၣ်လဲၤတုၤလၢအအိၣ်နီၤ. တံၤခိၣ်ဖၢၣ်န့ၣ် ဂဲၤဝဲဒၣ်တၢ်အူတၢ်ပီလၢအဆူၣ်ကတၢၢ်တကလုာ်ဘျီန့ၣ်နီၤ ဖုဒ့ၣ်ဘီန့ၣ်နီၤ အိၣ်တကဲလၢၤဘၣ်နီၤ တဘျီန့ၣ် အိၣ်ဝဲဒၣ်ဖဲအသဝီန့ၣ် ဆိးဆါတကဲလၢၤဘၣ်နာ်က့ ကိးတကဲလၢၤဘၣ်နာ်က့ ကဘၣ်လဲၤဝဲဒၣ်တုၤလၢတံၤခိၣ်ဖၢၣ်လီၤနီၤ. ဖဲန့ၣ်ဖုဒ့ၣ်ဘီန့ၣ်ဒုး ပှၤအူတၢ်လိၣ်တၢ်သ့နာ်က့န့ၣ် ဒ်သိးလၢမ့ၢ်ဘၣ်တဲအစိကမီၤန့ၣ် ဆူၣ်ဆံးန့ၢ်ဒံးဝဲဒၣ်လၢတံၤခိၣ်ဖၢၣ်နီၤ. တံၤခိၣ်ဖၢၣ်န့ၣ် အညါဘီးန့ၢ်အီၤနာ်က့သ့ၣ်န့ၣ် တဲဝဲဒၣ်တၢ်လၢတံၤခိၣ်ဖၢၣ်န့ၣ်နီၤ, ပှၤမ့ၢ်ပှၤလၢအဖျဲးဒ်သိးလၢတၢ်အူတၢ်ပီတကပၤန့ၣ် တပျး တမၤကြီပှၤညီဘၣ်နီၤ. အဝဲန့ၣ်ဟးခိးဖီၣ်ပှၤညီ ခိးဖီၣ်ဆၢပှၤညီန့ၣ် ဘၣ်ပြးပြးလီၤနီၤ. အဃိန့ၣ် စးထီၣ်ဖဲလီၤတံၤခိၣ်ဖၢၣ်န့ၣ် လိၣ်ကၣ်ဂဲၤကၣ်လူၤကၣ်ဝဲဒၣ်ဖုဒ့ၣ်ဘီန့ၣ် တုၤလၢတုၤဒၣ်လၢဖုဒ့ၣ်ဘီန့ၣ် အိၣ်လၢအသဝီတကဲလၢၤဘၣ် တူၢ်တၢ်ဆူးတၢ်ဆါတကဲလၢၤဘၣ်န့ၣ် ဘၣ်ဟဲလီၤနီၤ တဲဝဲဒၣ်. ဘၣ်လၢမုၢ်နၤဒီးဟဲလၢမုၢ်နၤ ဘၣ်လၢမုၢ်ဆါဒီးဟဲလၢမုၢ်ဆါနီၤ တံၤခိၣ်ဖၢၣ်လၤအီၤန့ၣ်. ဖဲလီၤန့ၣ် ဖုဒ့ၣ်ဘီန့ၣ် ဟဲယၤ မုၢ်ခံးလံန့ၣ် ပိာ်ထီၣ်ကျဲန့ၣ် ကိးထီၣ်ဒီးအဖိအလံၤ ကိးဒီးပှၤဒူဖိသဝီဖိန့ၣ် မၢပှၤဒူဖိသဝီဖိဟဲပိာ်အခံနၤ တဲဝဲဒၣ်. လီၤပှၤဟဲလီၤနီၤ, ပှၤဟဲ ဟဲ မ့ၢ်ဘၣ်တဲလၢအဖုၣ်န့ၣ် ဖုဒ့ၣ်ဘီန့ၣ် ဟဲတုၤဒၣ်ဒီးလၢတံၤခိၣ်ဖၢၣ်အဒၢးခီၣ်ထံးဖြါနီၤ. ဖဲန့ၣ်ဘျီန့ၣ် တံၤခိၣ်ဖၢၣ်တဲဝဲဒၣ် နၤအံၤလီၤမၢ် နၤအံၤလီၤမၢ်နီၤ, ပှၤလၢဟးဂဲၤဟးအူဟးလိၣ်ဟးမၤသံပှၤကူပှၤကညီ, ပှၤဟးမၤအီၣ်ကျိၣ် ပှၤဟးမၤအီၣ်စ့, ဒီးပှၤဒူဖိသဝီဖိန့ၣ်နီၤ ဖံးတၢ်မၤတၢ်မ့ၢ်ဂ့ၤထီၣ်ဝါထီၣ်ကီတစဲးတမှဲး, မ့ၢ်ဘၣ်အီၣ် မ့ၢ်အီၣ်ဘၣ်အီဘၣ်ကီတစဲးတမှဲး, ဖံးအီၣ်မၤအီၣ်မ့ၢ်လဲၤထီၣ်လဲၤထီကီတစဲးန့ၣ်နီၤ နအူသံလိၣ်သံပှၤကူပှၤကညီနၤအံၤဒီး နတၢ်အိၣ်မူဒီးနကစၢ်ဒီးတဘျီညါဒီးနၤလီၤမၢ်နီၤ. နၤဝဲဒုးတညီလၢၤဘၣ်. နၤအံၤဒုးနအိၣ်မူဟီၣ်ခိၣ်ချၢတဘ့ၣ်နာ်က့ တမ့ၢ်လၢနအိၣ်မူမၤဂ့ၤတၢ်ဘၣ်နီၤ. အဃိန့ၣ်ဒုး နတၢ်လၢပှၤကညီန့ၣ်အိၣ်ဒီးအဆိလီၤနီၤ. နဆိ နဒူဒီးနဒါဒူလီၤဝဲဒၣ်န့ၣ် အခီပညီန့ၣ် နၤအံၤဒုးန့ၣ် အကတၢၢ်တနံၤလၢနဟဲဒီး နဟဲလီၣ်ဖျါထီၣ်က့ၤနသးခီဖျိလၢနမ့ၢ်ပှၤဒ်လဲၣ်တဂၤန့ၣ်လီၤနီၤ. ပှၢ်ဖုဒ့ၣ်ဘီဒုးကိးပသူညါနီၤ တဘျီန့ၣ် ကိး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 လီၤန့ၣ် ဖုဒ့ၣ်ဘီန့ၣ်သံလီၤနီၤ. ဖုဒ့ၣ်ဘီလၢအသံဒၣ်န့ၣ် အဟုးဖၢန့ၣ် တဲဝဲဒၣ်အဟုးဖၢန့ၣ်သဲၣ်ဖးန့ၣ် လၢဖုဒ့ၣ်ဘီအဟုးဖၢသဲၣ်ဖးန့ၣ် နကွၢ်မး တဲဝဲဒၣ်ထိးကျိးဧါ မတၤကျိးဧါ တဲဝဲဒၣ်နကွၢ်ဘၣ်ညါန့ၣ် တဲဝဲဒၣ်ထွံၣ်ဆၣ်ထိးဆၣ်န့ၣ် ဟဲပၢၢ်ထီၣ်ကလဲာ် လၢထိးကျိးလၢအဟုးဖၢပူၤန့ၣ်နီၤ. ပှၢ်တဲဝဲဒၣ်တမီၣ်န့ၣ်ညါနီၤ ဖုဒ့ၣ်ဘီန့ၣ်သံကွံာ်ဝဲဒၣ်ဖဲန့ၣ်လီၤနီၤ. လီၢ်ခံဘျီန့ၣ်ယါ တဲဝဲဒၣ် ပှၤမံၤလၢနီၣ်ထိၣ်ပှၢ်ပၢ်တဂၤန့ၣ်နီၤ တဘျီန့ၣ်ဒုး အဝဲဘၣ်ဆိးဘၣ်ဆါထီၣ်က့ၤနၤဧၢ, ဘၣ်ဆိးဘၣ်ဆါထီၣ်က့ၤဘျီဒုးန့ၣ် ပှၢ်အဝဲန့ၣ်နီၤ မ့ၢ်ဘၣ်တဲန့ၣ် အသရၣ်လၢဖုဒ့ၣ်ဘီတဂၤန့ၣ် သံကွံာ်လံနီၤ. ဖဲနီၣ်ထိၣ်ပှၢ်ပၢ်န့ၣ် လီၢ်ခံန့ၣ် အဝဲန့ၣ် သ့ၣ်ညါပီၢ်ယၢ်လီၤက့ၤအသးက့နီၤ. တုၤလၢအဖိမုၣ်တအိၣ်လၢၤဘၣ်ဘျီန့ၣ် သ့ၣ်ညါပီၢ်ယၢ်လီၤက့ၤသးဘျီဒီး အဝဲဒၣ်န့ၣ် ဟဲက့ၤ ဟဲလူၤ ဟဲမၤဘျါဝဲဒၣ်တၢ်ဒ်သိးတၢ်ဆူးတၢ်ဆါသ့ၣ်တဖၣ်န့ၣ်ဆူ တဲဝဲဒၣ် တံၤခိၣ်ဖၢၣ်အအိၣ်န့ၣ်လီၤနီၤ. ဖဲလီၤနီၣ်ထိၣ်ပှၢ်ပၢ်န့ၣ် ဟဲဝဲဒၣ်လၢ အဝဲဒၣ်တံၤခိၣ်ဖၢၣ်သဝီန့ၣ် ဟဲစးသံကွၢ်ဝဲဒၣ်ဘၣ်ဃးလၢကၠီလူၤန့ၢ်န့ၣ် အဂ့ၢ်အကျိၤဘျီန့ၣ် နီၣ်ထိၣ်ပှၢ်ပၢ်န့ၣ်နီၤ ဟဲဃ့ဝံသးစူၤနီၤ, ဟဲသကွံၢ်ကညး ဟဲဃ့ဝံသးစူၤဝဲဒၣ်ကၠီလူၤန့ၢ်ဖဲန့ၣ်ဝံၤဘျီဒီး မ့ၢ်ဘၣ်တဲကၠီလူၤန့ၢ်ဒုး မ့ၢ်ပှၤသူၣ်က့ၤသးဝါအံၤလီၤနီၤ. ဒီးတဲဝဲဒၣ် တဘၣ်နီတမံၤဘၣ် တၢ်ပူၤကွံာ်ဒီးပူၤကွံာ်ဒၣ်ဝဲနီၤ. အဃိန့ၣ်ဒီး ဘၣ်ဆၣ်နာ်က့ဒီး နတၢ်အိၣ်မူခါဆူညါန့ၣ် နကဘၣ်မၤဂ့ၤထီၣ်က့ၤနသးနီၤ. တံၤခိၣ်ဖၢၣ်တဲလီၤဒီးလံနီၤ. အါ နီၣ်ထိၣ်ပှၢ်ပၢ်ဧၢ နဲဒၣ်န့ၣ်ဒုး နမ့ၢ်အိၣ်မူဂ့ၤထီၣ်က့ၤဒုး တဘၣ်နီတမံၤဘၣ်နီၤ. နမ့ၢ်အိၣ်မူအၢဒ်သိးလၢညါကနဟးတဲပှၤကူပှၤကညီ ပှၤလဲၤဟးအိၣ်ကိးနဖိဒီး နတဲညီပှၤညီကန့ၣ် ခဲလၢာ်ခဲဆ့ဒုး လၢနဖိဒံးတဂၤခံဂၤန့ၣ်ဒုး ခဲကၢကမၤသံလီၤသးဒ်သိးအနီၢ်အသိးန့ၣ်လီၤ. စးထီၣ်ဖဲန့ၣ်လီၢ်ခံဝံၤန့ၣ်န့ၣ် တဲဝဲနီၣ်ထိၣ်ပှၢ်ပၢ်နီၤ က့ၤလၢအဟံၣ်လၢက့ၤလၢအဃီတဘျီန့ၣ်ယါနီၤ တပိၢ်အါတတဲအဖိအလံၤနီတစဲးလၢၤဘၣ် အဲၣ်အဖိအလံၤနီၤ. ပှၤတဟဲလၢအဟံၣ်ဘၣ်န့ၣ် ကိးန့ၢ်ဆူၣ်ပှၤညီနီၤ တဲဝဲဒၣ် ဟဲတဘျီညါ ဟဲဟးအိၣ်ကိးက့ၤယၤက့နီၤ ဟဲဟးအိၣ်ကိးကီယၤ ဒီးတကးဒံးဘၣ်နာ်က့ ယဖိမုၣ်အိၣ်ဒံးတဂၤဒီး ယဖိခွါအိၣ်ဒံးတဂၤနီၤ. စးထီၣ်ဖဲလီၤန့ၣ် နီၣ်ထိၣ်ပှၢ်ပၢ်တဂၤန့ၣ်အီၤ ပှၤအဲၣ်တူတံၢ်တူတမှံၤနီၤ တူၢ်လိာ်ပှၤကူပှၤကညီ ပှၤဖိၣ်ဃဲဧါ ပှၤမုၣ်ကမဲဧါ ပှၤအီၣ်တအိၣ်အီတအိၣ်ဧါ ပှၤထိးတီ ပှၤတထိးတီနီၤ အဝဲတူၢ်လိာ်ခဲလၢာ်လီၤနီၤ. တဘျီညါန့ၣ် စးထီၣ်ဖဲန့ၣ်ဘျီန့ၣ် နီၣ်ထိၣ်ပှၢ်ပၢ်န့ၣ် အတၢ်အိၣ်မူန့ၣ်နီၤ ပီၢ်ယၢ်လီၤက့ၤသးန့ၣ်လီၤနီၤ. မ့မ့ၢ်လၢ တဲဝဲဒၣ်မိၤဆိဖးဒိၣ်တံၤခိၣ်ဖၢၣ်န့ၣ်ယါနီၤ အဝဲဖဲန့ၣ်ဝံၤလီၢ်ခံန့ၣ်နီၤ ပှၤဒူဖိသဝီဖိဖဲသဝီဖဲန့ၣ် လွံၢ်ဖျၢၣ်ယဲၢ်ဖျၢၣ်ဃုဖျၢၣ် သဝီဖဲမ့ၢ်ဘၣ်တဲဟီၣ်ကဝီၤဖဲ မ့ၢ်ဘၣ်တဲကရူၢ်ဖဲန့ၣ် တကရူၢ်တီၢ်ပူၤန့ၣ် တကရူၢ်အပူၤန့ၣ်နီၤ အလၤ ဘၣ်ဃးလၢတံၤခိၣ်ဖၢၣ်တၢ်န့ၣ် ပှၤကၠီၣ်ထံဝဲနၤဧၢ ပှၤပိာ်သကိးတဲသကိးအဂ့ၢ်ပှီၤပှီၤန့ၣ် ပှၤတဲသကိးဒ်လဲၣ်နီၤ ပှၤတဂၤန့ၣ်ဒၣ်လၢညါကၢတဒၣ် ပှၤဆိကမိၣ်ဆံးအီၤလီၤဒီး အါ အမၤသးကစုကစု အိၣ်ကယီကယီ မၤသးခုၣ်မှဲခုၣ်မှဲ နံၤမိၢ်လံၤမိၢ်လံၤ အမၤသးအီပီပီလီၤဒီး ပှၤတဂၤန့ၣ်မၤသး ပနၢ်ဟူအဂ့ၢ်အကျိၤသ့ၣ် တမ့ၢ်ပှၤယိယိဖိမုၢ် ပှၤတဲ ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တနီၤနီၤန့ၣ်နီၤ အဝဲသ့ၣ်အဖိအလံၤမ့ၢ်ဆိးက့ဆါဘီန့ၣ် လဲၤဝဲဒၣ်လၢတံၤခိၣ်ဖၢၣ်တၢ်န့ၣ်အိၣ်လီၤနီၤ. ပှၤမ့ၢ်ဘၣ်ဃးလၢကသံၣ်သရၣ်လၢအဂုၤအဂၤန့ၣ် ပှၤတလဲၤကြီကြီလၢၤဘၣ်နီၤ. အါတက့ၢ်လၢပှၤဖိမုၣ်လိၤမုၣ်ကိၢ် ပှၤဖိမုၣ်ဆှီ ပှၤမၤမ့ၢ်တဘၣ်လၢၤန့ၣ် ပှၤလဲၤဝဲဒၣ်လၢတံၤခိၣ်ဖၢၣ်အိၣ်နီၤ. တံၤခိၣ်ဖၢၣ်န့ၣ် ဟ့ၣ်ဝဲဒၣ်ပှၤဖိသၣ်ကသံၣ်ကသီနီၤ. မၤန့ၢ်ဝဲဒၣ်သိအူသ့ၣ်တဖၣ်နီၤ, သိအူ သိနၢမူ သိဒ်သိးလၢ ပှၤဖိသၣ်မ့ၢ်လိၤကိၢ်ဖဲလိၤကိၢ်န့ၣ် ဖှူလီၤဝဲဒၣ်သိအူရၢၢ်န့ၣ်နီၤ, တဲဝဲဒၣ်သိရၢၢ်န့ၣ် မ့ၢ်ဘၣ်ပှၤဖိဒံဖိသၣ်ခိၣ်န့ၣ် ပှၤဖိသၣ်န့ၣ် လိၤကိၢ်လိၤခုၣ်လီၤတဘျီဃီပြးပြးလီၤနီၤ. အဃိန့ၣ် ပှၤအါဒံအါဂၤန့ၣ် ပှၢ်မုၢ်လၢ်ဆၢသၢအီၣ်ဘၣ်ဝဲဒၣ်တံၤခိၣ်ဖၢၣ်ရၤန့ၣ်န့ၣ်လီၤနီၤ. လၢလီၢ်ခံဘျီန့ၣ် တံၤခိၣ်ဖၢၣ်န့ၣ်နီၤ အဝဲညါပှၢ်ထီၣ်ကယီကယီလံနၤဧၢ တဘျီညါအံၤ, တုၤလၢညါပှၢ်ထီၣ်ကယီကယီဘျီန့ၣ်နီၤ ဘၣ်ဃးလၢပှၤဒူဖိသဝီဖိသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲဖဲန့ၣ်န့ၣ် ပှၤမၤလၤကပီၤဝဲဒၣ် အဝဲဒၣ်တံၤခိၣ်ဖၢၣ်ရၤန့ၣ်နီၤ, တကးဒံးဘၣ်သဝီတဘျုးဖျၢၣ်ညါနီၤ, အဝဲသဝီတဘျုးဖျၢၣ်န့ၣ် ဟဲယူးယီၣ်ပာ်ကဲဒီးဟဲမၤလၤကပီၤဝဲဒၣ် အဝဲဒ်သိး ဟဲမၤခုၣ်ဟဲမၤကဘၣ် ဟဲမၤလၤကပီၤဝဲဒၣ်တံၤခိၣ်ဖၢၣ်ဒီးအမါန့ၣ်နီၤ. စးထီၣ်ဖဲန့ၣ်ဘျီဒီး တံၤခိၣ်ဖၢၣ်နာ်က့န့ၣ်နီၤ အဝဲန့ၣ်အိၣ်လၢမှံၤတုၤပှၢ်တီၤသူၣ်ပှၢ်သးပှၢ်ကတီၢ်န့ၣ်နီၤ, အိၣ်က့ၤနီၤ, ဒီးတကးဒံးဘၣ်ပှၤဒူဖိသဝီဖိအါဒံအါဂၤန့ၣ်နီၤ အဲၣ်ဘၣ်အီၤနီၤ ယူးယီၣ်ပာ်ကဲအီၤနီၤ. ဒီးစးထီၣ်ဖဲန့ၣ် တံၤခိၣ်ဖၢၣ်န့ၣ် ဖံးအီၣ်မၤတၢ်န့ၣ်တဲတဂ့ၤ ပှၤဟဲကၠီန့ၢ်အီၤတၢ်အီၣ်တၢ်အီတၢ်နုၢ်ထံသၣ်ဆၢတကးဒံးဘၣ် ပှၤဟဲကၠီန့ၢ်ဒီးဘုဘ့ၣ်ဟုသးန့ၣ်မးမးလီၤနီၤ, ပှၤအဲၣ်အီၤပှၤကွံအီၤပှၤယူးယီၣ်ပာ်ကဲအီၤဒိၣ်မးန့ၣ်လီၤနီၤ. ဒီးမ့ၢ်တဲန့ၣ်နီၤ ဘၣ်ဃးလၢတံၤခိၣ်ဖၢၣ် မိၤဆိဖးဒိၣ်တံၤခိၣ်ဖၢၣ်ရၤန့ၣ် အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးမ့ၢ်ဘၣ်တဲတံၤခိၣ်ဖၢၣ်ဒီး အဂ့ၢ်အကျိၤကတၢၢ်ဒ်မ့ၢ် ဘၣ်ဆၣ်သနာ်က့န့ၣ် ဘၣ်ဃးလၢတံၤလၢအတဲယၤတၢ်လၢပျၢၤတဂၤအံၤန့ၣ်နီၤ အတဲဝဲဒၣ်န့ၣ် တံၤခိၣ်ဖၢၣ်န့ၣ် အိၣ်ဒံးဒီးအပျဲၢ်ဖိတဂၤနီၤ. တချုးလၢအသံဒံးဘၣ်န့ၣ် အဟ့ၣ်လီၤဝဲဒၣ်အပျဲၢ်ဖိ အဟ့ၣ်လီၤဝဲဒၣ်အပျဲၢ်ဖိလၢဒ်သိးအတၢ်သ့တၢ်ဘၣ်တၢ်ပျံၤတၢ်ကျၢၤ တၢ်အူတၢ်သမူအကသံၣ်န့ၣ်နီၤ. ဘၣ်ဃးလၢတၢ်ရၢၢ်န့ၣ် တဲဝဲဒၣ် တံၤလၢအတဲယၤတၢ်လၢပျၢၤတဂၤအံၤနီၤ အတဲယၤအိၣ်စ့ၢ်ကီးဒီးအပျဲၢ်ဖိတဂၤဒံးနီၤ. အဃိန့ၣ် အဝဲကက့ၤဃုသ့ၣ်ညါဝဲဒၣ်အပျဲၢ်ဖိတဂၤန့ၣ် အဃုသ့ၣ်ညါဝဲဒၣ်အပျဲၢ်ဖိတဂၤန့ၣ် အဂ့ၢ်အကျိၤမ့ၢ်ဝံၤန့ၣ် ကဟဲတဲယၤနီၤ. တဲဝဲဒၣ်တုၤလၢသးမ့ၢ်တဲယၤန့ၣ် အပျဲၢ်ဖိတဂၤန့ၣ် အဂ့ၢ်အကျိၤနာ်က့ဒီး အအဲၣ်ဒိးလၢယကဘၣ်တဲဆဲးဒံးမး တဲဝဲဒၣ်. အဃိန့ၣ်ဒုးယတဲအီၤန့ၣ်လီၤ. ဘၣ်ဆၣ်နာ်က့မ့မ့ၢ်လၢတံၤခိၣ်ဖၢၣ်အဂ့ၢ်အကျိၤန့ၣ်ဒုး အကစၢ်ဖဲအတၢ်အိၣ်မူတစိၤဒၣ်ဝဲန့ၣ်နီၤ အဂ့ၢ်အကျိၤကတၢၢ်ဝဲဒၣ်ဖဲလီၤနီၤ. ဒီးတုၤမ့ၢ်လၢဖါတံၢ်တဂၤန့ၣ်နီၤ အဝဲဖါတံၢ်လၢအတဲယၤတၢ်လၢပျၢၤတဂၤ တုၤမ့ၢ်လၢအဝဲန့ၣ်နီၤ က့ၤဃုစၢၤယၤလၢ အဝဲမိၤဆိဖးဒိၣ်တံၤခိၣ်ဖၢၣ်အဂ့ၢ် အပျဲၢ်ဖိလၢ အပျဲၢ်ဖိဟ့ၣ်လီၤဝဲဒၣ်အပျဲၢ်ဖိကသံၣ်ကသီတဂၤန့ၣ် အဂ့ၢ်အကျိၤတဂၤန့ၣ် မ့ၢ်ဘၣ်ဟီဒုးဒီး ယကတဲဆဲးယၤက့ၤဒီပုၢ်ဒီဝဲၢ်နီၤ. ဃုဝဲမ့ၢ်တဘၣ်လၢၤဘၣ်ဟီဒုးဒီး မၤတဘၣ်ဘၣ်နီၤ. ဒီးတနံၤညါဒုး တၢ်လၢပျၢၤဒုးကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖါတံၢ် တံၤဖိသကိးဖိဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဂၤဒဲးနီၤ လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်နီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်ဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.